တဟါဒုး ဖုဖုမံၤလၤကဟဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ဖုမံၤလၤကဟဲတဲလီၤမတၤလၢပျၢၤလဲၣ်, နီၣ်ထိၣ်လွံၢ်ထူဒၢ, အဝဲဒၣ်နီၣ်ထိၣ်လွံၢ်ထူ, အဝဲဒၣ်ကၠီဒ့တနၢ်, နဖုမံၤလၤကဟဲတဲနီၣ်ထိၣ်လွံၢ်ထူဒီးကၠီဒ့တနၢ်လီၤ. အိၣ်ခိးကနၣ်ဝဲကိးဒံကိးဂၤဒဲး, ဖိသ့ၣ်လံၤသ့ၣ်ဧၢ, အံၤ ဖုမံၤလၤကဟဲတဲဝဲဒၣ်နီၣ်ထိၣ်လွံၢ်ထူဒီးကၠီဒ့တနၢ်, ခိးကနၣ်ဝဲကိးဂၤဒဲး ကၠီဒ့တနၢ်န့ၣ် အိၣ်ဝဲဒၣ်လၢသဝီတဖျၢၣ်က့ၤ, နီၣ်ထိၣ်လွံၢ်ထူန့ၣ်ဒုး အိၣ်ဝဲဒၣ်လၢသဝီတဖျၢၣ်က့ၤ, နတထံၣ်န့ၣ် ဒ်သိးလၢ အဝဲဒၣ် ကၠီဒ့တနၢ်န့ၣ်ဒုး မၤသးလၢ တၢ်တအိၣ်တယၢၤက့ၤဘၣ်, နတထံၣ်န့ၣ်ဒုးတဲပျးဝဲဒၣ် နီၣ်ထိၣ်လွံၢ်ထူဃီန့ၣ် မ့ၢ်လၢပှၤတၢ်အိၣ်တၢ်ယၢၤဖိလီၤ. ကၠီဒ့တနၢ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ကၠီဒ့တနၢ်န့ၣ် တဲဝဲဒၣ်အမိၢ်ပၢ်န့ၣ်, နတဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, အံၤဒုး သးဝဲဒၣ်ဒုး သးအိၣ်ဒီးသုဒုးအိၣ်နၤအံၤဒုး ဘၣ်မၤဒ်လဲၣ် တၢ်တယာ်တဘၣ်လၢၤဘၣ်. နတဲဒၣ်အမိၢ်ပၢ်တဲအီၤ ဖိခွါဧၢ, ဒီးတၢ်နအိၣ်တဂၤလဲၣ် နလဲၤဖဲးအီၣ်သံဖဲးအီၣ်ဃုာ်နၤ ပှၤတဲဝဲဒၣ် မိၢ်ပၢ်ဧၢ, တၢ်ကၢၣ်သးဒိၣ်မးနၤလၢဖဲးသံဖဲးဃုာ်ဒုး ဘၣ်သးဟးယိးထီၣ်လၢကျိ ဘၣ်သးလဲၤဃုအီၣ်ဃာ်န့ၣ် ကၠီဒ့တနၢ်န့ၣ် အါ ဒီးနကလဲၤဃုအီၣ်ဃာ်အီၣ်တၢ်ဖုလဲၣ် နအါ တဲဝဲဒၣ် အိၣ်ဝဲဒၣ်လၢတၢ်ပှၢ်မုၢ်သီထိပူၤ ပဘၣ်လဲၤဃုလဲၤဃာ်ဝဲတၢ်န့ၣ် နထံၣ်ဒုး အါ သ့ၣ်ညါယဲလဲၣ်နၤ မ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်သးဝဲဒၣ်ဒုး ဘၣ်ဒီးသးကဃုအီၣ်ဃာ်အီၣ်တၢ်လီၤ သးမိၢ်သးပၢ်ဒုး ဘၣ်ကိၢ်ဘၣ်ဂီၤဘၣ် နထံၣ်န့ၣ်ဒုး မ့ၢ်ကၢ်သိးလၢကၠီဒ့တနၢ်န့ၣ် တထံၣ်န့ၣ်ဒုး ဝဲအိၣ်ဝဲဒၣ်လၢဟံၣ်လၢဃီန့ၣ် လဲၤဖဲးန့ၢ်အမိၢ်ပၢ်ဃုာ်တလီၢ်ယ့ၣ် နတဲပျးဒၣ် လဲၤဖဲးန့ၢ်ဝဲမိၢ်ပၢ်ဃုာ်ဝံၤလံ နထံၣ်န့ၣ်ဒုး ဖဲးဝဲဝံၤဘျီဒုး တဲဝဲဒၣ် မိၢ်သ့ၣ်ပၢ်သ့ၣ်ဧၢ သးဖဲးန့ၢ်သုဃုာ်ဝံၤလံ အံၤဒုးသးကဟးထီၣ်ယ့ၣ်လီၤ ယိးထီၣ်ဝဲဒီး အပၢ်ကျိတခိၣ်ယ့ၣ် နတထံၣ်န့ၣ်ဒုး ယံာ်ဒုးဝဲလဲၤဝဲလၢပှၢ်ပူၤနထံၣ်န့ၣ်ဒုး ပှၤလဲၤလၢပှၢ်ပူၤလံ တဂၤလီၤ နကၠီဒ့တနၢ်န့ၣ် ပှၤဟးဃုခးဝဲဒၣ်တၢ်ဖိတၢ်လံၤ ခးဝဲတပှၢ် နတထံၣ်န့ၣ်ဒုး ခးသၣ်ဃံဝဲဒၣ်ဝံၤ ကနၤ နတထံၣ်န့ၣ်ဒုး ခးသၣ်ဃံဝဲမူးမူးနီၢ်နီၢ်ဘျီဒုး ပှၤဟးက့ၤကၠီၤပျးကွၢ်လၢဟံၣ်လၢဃီယ့ၣ် နတဲဝဲဒၣ်တၢ်မ့ၢ်ပှၤကပှ့ၤအီၤယၤ ပှၤဟးက့ၤကၠီၤပှၤပှ့ၤတၢ်လၢာ်ကၠီ ဖံးကလ့နတထံၣ်အါ တဲဝဲဒၣ်တၢ်ထံၣ်ဒုး ဘၣ်ဒီးအိၣ်ဝဲဒၣ်တယံာ်တမီၢ်ဘၣ် ထံၣ်န့ၣ်ဒုး အမိၢ်န့ၣ်ဒုး ဒွဲၣ်ဃုာ်လံ နထံၣ်ဒုး ဖိခွါဧၢ တဲဝဲဒၣ် နလဲၤဃုအီၣ်ဃာ်အီၣ်တၢ်ဒုးတသ့လီၤအါ သ့ၣ်ညါယ့ၣ်လဲၣ် တဲဝဲဒၣ်အမိၢ် ပှၢ်အမိၢ်န့ၣ် ဒွဲၣ်ဃုာ်ဘျီဒုး တၢ်အူလံ နထံၣ်န့ၣ်ဒုး ပှၢ်ကၠီဒ့တနၢ်ဒုး ပှၢ်တၢ်ဒုး ကဘၣ်မၤစၢၤပှၤဃုာ်တသီခံသီနၤ ထံၣ်ဒုး နတမူတကိးအိၣ်တဂၤက့ၤ နထံၣ်န့ၣ်ဒုး တမူတကိးအိၣ်ဝဲလၢ သဝီပူၤန့ၣ် ဝဲန့ၣ်အိၣ်လၢပှၢ်ပူၤလီၤ ကၠီဒ့တနၢ်န့ၣ် အိၣ်ဝဲလၢပှၢ်ပူၤဃီပူၤလံ တထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ပှၤတဲဝဲဒၣ်သးဆံးတဂ့ၤ မိၢ်သ့ၣ်ပၢ်သ့ၣ်ဧၢ တဲဝဲဒၣ် သုဒွဲၣ်သံၣ်ဒွဲၣ်ဃုာ်ဝံၤလံဒီး အံၤဒီးသုကထိၣ်လီၤက့ၤ သးကလဲၤထိၣ်န့ၢ်က့ၤနၤတထံၣ် မ့ၢ်တထံၣ်န့ၣ်ဒုး ဝဲကိးထီၣ်ဒီးအတကိးဖဲန့ၣ်တဂၤက့ၤ နထံၣ်န့ၣ်ဒုး ကိးထီၣ်ဒၣ်တကိးလံ တထံၣ်န့ၣ်ဒုး ကိးထီၣ်ဝဲဒၣ်ဝံၤမူးမူးနီၢ်နီၢ် နတထံၣ်န့ၣ်ဒုး ကိးထီၣ်ဒၣ်ကၠးကၠးနးနး ထံၣ်န့ၣ်ဒုး လဲၤထိၣ်န့ၢ်ဝဲဒၣ်အမိၢ်အပၢ်ဃုာ်န့ၣ်ဒုး ပှၢ်ထံၣ်န့ၣ် အမိၢ်ဒီးအပၢ်ဂီၢ်ထိၣ်ပၢ်ဒီးတကိးန့ၣ်ဒုး တပျုာ်ထိၣ်ပျုာ်ထိၣ်ဝဲဒုးတၢ်ဝံၤ ညီယ့ၤနၤ တၢ်ကလီၤခံနၤဘျဲၣ်နၤ ထိၣ်ဝဲဒၣ်ဝံၤလံ ခံနၤတဘိဒုး အတၢ်လီၤန့ၢ်အီၤလံ နတဲဝဲဒၣ်မိၢ်ဒီးပၢ်ဧၢ အံၤဒုးသုတၢ်ဒုးခံနၤတဘိလီၤ သုကျီနီၣ်ဒုးယၢၤဃာ်လီၤ သးဝဲဒၣ်ဒုး သးကဃုအီၣ်ဃာ်အီၣ်ယ့ၤ နတဲဝဲဒၣ် ဒ်သိးလၢကၠီဒ့တနၢ်န့ၣ်ဒုး ဃုအီၣ်ဃာ်အီၣ်လံ က့ၤတထံၣ်န့ၣ်ဒုး ဃုအီၣ်လဲၤဝဲဒီး လၢပှၢ်ပူၤနၤတထံၣ်န့ၣ် လဲၤဝဲတထံၣ်န့ၣ်ဒုး ပှၤ ဃုခးဝဲဒၣ်ထိၣ်ဖိလံၣ်ဖိဒုးတခးဘၣ် ခးလၢတၢ်ဒိၣ်လီၤနၤ တထံၣ်န့ၣ်ဒုး ပှၤမ့ၢ်တထံၣ်န့ၢ်ဝဲဒၣ်လၢ တၢ်ဟိ လၢတၢ်ဃီနၤတထံၣ်န့ၣ်ဒုး ပှၤဒုး ဝဲအိၣ်လၢသးမး သးကကဲထီၣ်က့ၤလၢမူးဆိလီၤ ဘၣ်ဒီးကၠီဒ့တနၢ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်လံ, နတထံၣ်န့ၣ်ဒုး ပှၤဝဲလဲၤခးတၢ်ဝံၤဘျီဒုး ဝဲဟးကွၢ်တၢ်ဟးကွၢ်တၢ်ဒ်န့ၣ်, ပှၤဝဲထံၣ်ဝဲဒၣ်လၢမီတဖျၢၣ်ယဲနၤကၠီန့ၣ်, ပုၢ်တမီတဖျၢၣ်ဒုး, တၢ်ဒုးတၢ်ဖိတၢ်လံၤဒုး ဘၣ်ဒီးတၢ်ကအီၣ်နၤတထံၣ်ဒုး, ဝဲထံၣ်ဃီမီတဖျၢၣ်ဒုး မီဝဲဒုး မုၢ်ဟါလီၤလံ, တထံၣ်န့ၣ်ဒုး, ကၠီဒ့တနၢ်န့ၣ်ဒုး လဲၤခိးမီလံ, နတထံၣ်န့ၣ်ဒုး လဲၤခိးဝဲဒၣ်မီန့ၣ်ဒုး ပှၤဝဲကွၢ်တၢ်ဖိတၢ်လံၤဒုး ပှၤဝဲဟဲလီၤဖးဒိၣ်ဖးထီနၤ, ပိာ်တၢ်ဒုးမ့ၢ်ကခးဘၣ်ဖုလဲၣ်, နတထံၣ်ဒုးနၤ ကၠီဒ့တနၢ်န့ၣ်ဒုး ပှၤတထံၣ်န့ၣ်ဒုးအိၣ်ခိးဝဲဒၣ်ခိးခိးအီၣ်ဝဲကွၢ်တၢ်ဒုး အိၣ်တၢ်ဃီဖးဒိၣ်ဒုးဟဲလီၤလံ, နတထံၣ်န့ၣ်ဝဲခးညီတထံၣ်တၢ်အုးဝဲလီၤ, ပှၤတၢ်ဘၣ်ဘျီတၢ်ရံးကွံာ်ဝဲန့ၣ်တၢ်သံညီနၤတထံၣ်န့ၣ်ဒုး, ပှၤသံလံ, တၢ်လီၢ်တၢ်ကျဲဝဲဒုး, အကိၢ်ဘၣ်ဂီၤဘၣ်, မ့ၢ်တထံၣ်န့ၣ်ဟးက့ၤ ကါလီၤဖဲန့ၣ်, နတၢ်အိၣ်တၢ်ဃီ ကါလီၤဝဲဖဲန့ၣ်ဒုး ကၠၢ်ကၠၢ်နးနး, နတထံၣ်ဒုး ကါလီၤဝဲဒၣ်ဝံၤလၢာ်လံ, ကၠီဒ့တနၢ်န့ၣ်ဒုး, ကါလီၤဝဲဝံၤလၢာ်ဘျီဒုး ဟးက့ၤယိးဃီၤက့ၤဝဲဒၣ်လၢမ့ၢ်လၢခိၣ်န့ၣ်န့ၣ်, ဟးက့ၤတုၤဃီၤဝဲတခါဝံၤတခါ, တခါဝံၤတခါနတထံၣ်န့ၣ်ဒုး, ပှၤဟးက့ၤတုၤတထံၣ်ဃီဒုး ပှၤယိးဝဲဒၣ်ဒီးဘ့ၣ်ဒီးကုဒီး လၢာ်ပျီညီက့ၤနၤတထံၣ်န့ၣ်ဒုး ယိးဝဲဒၣ်ခဲလၢာ်ပျီတ့ၢ်, တထံၣ်န့ၣ်ကၠီဒ့တနၢ်န့ၣ်, ယိးဝဲဒၣ်လၢာ်ကၠီတထံၣ်န့ၣ် ပှၤ ဟးက့ၤတုၤလၢအတၢ်လီၢ် ဟးက့ၤတုၤလၢအတၢ်ကျဲနၤဧၢ, မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ်, မ့ၢ်တထံၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲဘျီဒုး ပှၤ သးဃ့ထီၣ်တၢ်လံ, နတထံၣ်ဒုး သးဃ့ထီၣ်ဝဲဒၣ်ဃုန့ၢ်သ့ၣ်မုၢ်ဃိဝါ တဂၤလီၤနၤတထံၣ်န့ၣ်ဒုး ပှၤတၢ်မ့ၢ်ကွဲဒီးသးတကိးဒုး ကိးအံၤဒီးဝံကလၢာ်ဝဲလဲၣ်, နတထံၣ်န့ၣ် တၢ်တၢ်ဃီဒီတဒုညါဒီးပှၤကညီတဂၤ, တထံၣ်န့ၣ်ဒုး ကၠီဒ့တနၢ်သးဃ့ထီၣ်လံ, တထံၣ်န့ၣ်ဒုးသးဃ့ထီၣ်ဝဲဃဲ, ဃဲ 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 ဃဲဘျီဒုး ပှၤတၢ်ဃ့လံ, တထံၣ်ဒုး ဃ့ဘျီဒုးဝံထီၣ်ဝဲဒၣ်လံ, နတထံၣ်န့ၣ် ဝံထီၣ်ဝဲဟးက့ၤထီၣ်ယိးဒီးအကျိဝံၤဘျီ ဟးက့ၤဝဲလၢဟံၣ် ဟးက့ၤဝဲလၢအဃီန့ၣ်, နတထံၣ်န့ၣ် ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ်, ဟးက့ၤ ဟးက့ၤတုၤဘျီဒီး ပာ်လီၤတဲဝဲဒၣ်မိၢ်ပၢ်ဧၢ, တဲဝဲဒၣ်လဲၤဝံစၢၤက့ၤသးတၢ်ဒ်, ပှၤ အပၢ်ဝဲဒုးလဲၤဝံစၢၤဝဲဒၣ် မုၢ်မုၢ်နီၢ်နီၢ်, နဒီဖိပၢ်ခံဂၤန့ၣ် ဝံဝဲဒၣ်ကၠၢ်ကၠၢ်နးနး, နတထံၣ်န့ၣ်ဒုး ဝံဝဲဒၣ်ဝံၤလံ, တထံၣ်န့ၣ်ဒုး ဝံဝဲဝံၤဘျီဒုး ပှၤဟးက့ၤတုၤအပၢ်ဖီအီၣ်တ့ၤအီၣ်အုး ကၠၢ်နး, ဘၣ်ကိၢ်ဘၣ်ဂီၤဘၣ် ပှၤတဲဝဲဒၣ်ပၢ်ဧၢ တၢ်လီၢ်လၢန့ၣ်မး, နတဲဝဲဒၣ်မီတဖျၢၣ်န့ၣ်အပူၤဒုး တၢ်အီၣ်တၢ်အီရၤမး, နတဲဝဲဒၣ် ဖိခွါဧၢ လဲၤခီ, ပၢ်အိၣ်လၢလီၢ်ခံဒီး ပၢ်ကကျီနီၣ်ကျီမံၤယါန့ၣ်, ပှၤတထံၣ်န့ၣ်ဒုး အပၢ် ဖိခွါဟးက့ၤကၠီတၢ်ဃီဒီး ဒုးနဖီအီၣ်ဝဲလၢအစုလိၤဃံအခီၣ်လိၤဃံဘျီဒုး ပှၤ အဝဲဟးဆါဝဲလံ, နတထံၣ်န့ၣ် ထိၣ်နဝဲညၣ်န့ၣ် ဟးဆါဝဲဒၣ်လံ, တထံၣ်န့ၣ်ဒုး ဟးဆါ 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 ဟးဆါဝဲဒၣ် ပှၤလၢာ်ထီၣ်လံ, တထံၣ်န့ၣ် တဲဝဲဖိခွါဧၢ တဲဝဲဒၣ်လၢာ်ထီၣ်လံ တဲဝဲဒၣ်အံၤဒုး, တဲဝဲဒၣ်ပှၤန့ၢ်ထီၣ်ကျိၣ်န့ၢ်ထီၣ်စ့လံယဲ လၢဟးဆါအီၤလဲၤပှ့ၤန့ၢ်ဖျါအ့ၣ်ပှၤသးယၣ်သၢ တဲပျးတၢ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲအိၣ်လီၤနတထံၣ်န့ၣ် အိၣ်ဝဲဒၣ်ဝံၤဘျီဒုး ပှၤ တထံၣ်န့ၣ်ဒုး ပှၤတဲဝဲဒၣ်အံၤဒုးပၢ်ဧၢ တဲဝဲဒၣ် သးမ့ၢ်လဲၤဒီးတဝီဒုး ဘၣ်ဒီးမ့ၢ်ကယံာ်ဧါ မ့ၢ်ကမီၣ်ဒုး ကျီနီၣ်ကျီမ့ၢ်ဆူၣ်ဧါ, ဖိခွါဧၢ တဘၣ်ကိၢ်ဘၣ်ဂီၤဘၣ်, ပၢ်န့ၣ်ဘၣ်ဒီးကပာ်အီၣ်ဝဲဒၣ်, သးလဲၤရှါဘၣ်ကွၢ်မး တဲဝဲဒၣ် ဖိခွါဧၢ, ကွၢ်လၢနမၤလိထီၣ်န့ၣ်, ပှၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး လဲၤဒီးလံ, နတထံၣ်န့ၣ်ဒုး လဲၤ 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 လဲၤဝဲတုၤလၢ ပှၤဖးဒိၣ်တဘ့ၣ်အပူၤနတထံၣ်န့ၣ်ဒုး ဟးကွၢ်ဝဲဒၣ်ဝး ဝးဝးနၤ ကၠီဒ့တနၢ်န့ၣ် ဟးကွၢ်ဝဲကၠၢ်ကၠၢ်နးနး တထံၣ်န့ၣ်ဒုး ဟးပှၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၢ်ဒုး ပှၤ တထံၣ်န့ၣ်ဒုး ပှၤလဲၤတုၤဝဲလၢတၢ်လီၢ်တၢ်ကျဲ လၢတၢ်လီၢ်ဖးဒိၣ်န့ၣ် နတထံၣ်န့ၣ် ပာ်လီၤအီၣ်ပာ်လီၤအီဝဲဒၣ်တၢ်မုၢ်မုၢ်နီၢ်နီၢ် နမ့ၢ်တထံၣ်န့ၣ်ဒုး ပာ်လီၤဝဲဒၣ်ဝံၤဘျီဒုး ပှၤကဘှီဃာ်တၢ်လီၢ်တၢ်ကျဲဘျီဒုး ဆ့ၣ်နီၤအိၣ် နထံၣ်န့ၣ်ဒုး ဆ့ၣ်နီၤအိၣ်လံ, မ့ၢ်တထံၣ်န့ၣ်ဘၣ်သးဆံးအလီၢ်တအိၣ်ဘၣ်, ကၠီဒ့တနၣ်န့ၣ်ဒုး ဆ့ၣ်နီၤအိၣ်ဝဲလံ, တထံၣ်ဒုးကထီၣ်က့ၤမူၤဆိလီၤ, နမ့ၢ်တထံၣ်ဒုး ပှၤ ဝဲဟးဃု ဟးကွၢ်ဝဲဒၣ်ဝးဝးဝးန့ၣ် မုၢ်ဟါန့ၢ်အီၤဖဲန့ၣ်ဒီးတၢ် မ့ၢ်အိၣ်ဖဲတၢ်လိၣ်န့ၣ် မုၢ်ဟါန့ၢ်အီၤလံ, ထံၣ်န့ၣ်ဒုး ပှၤဒ်သိးလၢကၠီဒ့တနၣ်န့ၣ်ဒုး မၤကဲထီၣ်ဝဲမ့ၣ်အူဖးဆါဖီတ့ၢ်အီၣ်ဝဲယဲနၤ ထံၣ်န့ၣ်ဒုး အိၣ်ဝဲတဂၤလီၤနၤ ထံၣ်န့ၣ်ဒုး ပှၤ ဟးဃုကွၢ်ဝဲတၢ်လၢအံၤ ဟးဃုကွၢ်ဝဲတၢ်လၢဘါနၤ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်အိၣ်အတဂၤလီၤ ဟးကွၢ်ဒၣ်ဝဲတၢ် ဃဲဃဲနၤ တထံၣ်န့ၣ် ဟးကွၢ်ဝဲဒၣ်လၢအံၤလၢဘၣ်ဘျီဒုး အါ တၢ်လီၢ်တလီၢ်ဒုး ကဘၣ်ဆှၣ်လံ, တထံၣ်န့ၣ်ဒုး မုၢ်ဟါန့ၢ်အီၤဖဲန့ၣ်နၤ, မုၢ်ဟါန့ၢ်ကၠီဒ့တနၣ်လံ, တထံၣ်န့ၣ်ဒုး မုၢ်ဟါအံၤဘျီဒုး မုၢ်ဆ့ၣ်ထီၣ်ဂီၤနီၢ်ကုၤဘျီဒုး ဖီဝဲမ့ၤဖိထံဖိန့ၣ် အမိၢ်ပၢ်လၢလီၢ်ခံဃီဒုး ကျီသံၣ်ကျီဃုာ်မၤတပှၢ်နၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်အိၣ်နီတမံၤဧါ, တထံၣ်န့ၣ်ဒုး ကၠီဒ့တနၣ်အိၣ်ဝဲဒၣ်မံမံမံမုၢ်ဝါ, တထံၣ်န့ၣ် မုၢ်ဝါလံ, တထံၣ်န့ၣ်ဒုး ကၠီဒ့တနၣ်ဒုး အီၣ်ဖီအီၣ်တ့ၤအီၣ်ဝဲတဂၤလီၤ လၢပှၢ်ပူၤ, ပှၤမ့ၢ်တထံၣ်န့ၣ်ဒုး ဖီအီၣ်တ့ၤအီၣ်ဝဲဒၣ်ဝံၤလၢာ်လံ, အီၣ်ဝဲတဂၤဃဲ ကဲပာ်လီၤဒီးမ့ၤခိၣ်မ့ၤနၢ် ကၠၢ်ကၠၢ်နးနး, နဒ်သိးလၢကၠီဒ့တနၣ်န့ၣ်ဒုး ပှၤပာ်ထီၣ်ဝဲဒၣ်မ့ၤခိၣ်ထံခိၣ်ဝံၤဘျီဒုး အီၣ်ဝဲဝံၤလံ, တထံၣ်န့ၣ်ဒုး ကၠီဒ့တနၣ်ဒုး အီၣ်ဝဲဝံၤဘျီဒုး အီၣ်ထီၣ်မိၤအီထီၣ်ခွါ ဘျီဒုးကဟးလီၤ, နတထံၣ်န့ၣ်ဒုး ယိးထီၣ်ဒီးအကျိဖးဒိၣ်တခိၣ်လံ, နတထံၣ်ဒုး ယိးထီၣ်ဝဲဒီးအကျိတခိၣ်န့ၣ်ဒုး ပှၤဟးကွၢ်ဝဲတၢ်လၢအံၤ လၢဘၣ်က့ၤ, နပှၤတထံၣ်တၢ်လီၢ်တၢ်ကျဲနီတမံၤဘၣ် နကၠီဒ့တနၣ် ဟးကွၢ်ဝဲဒၣ်တၢ်လၢအံၤလၢဘၣ်ဘျီဒုး ပှၤဝဲလဲၤလဲၤလဲၤ ပှၤတထံၣ်တၢ်နီတမံၤဘၣ်ယံၤ, ဝဲဟးက့ၤမုၢ်ဟါဝဲတထံၣ်ဘၣ်နၤ ဝဲထံၣ်ပှၤခီလီၤဖျါလၢန့ၣ်တဂၤ, န့ၣ်မတဂၤလဲၣ်ဒုး ဝဲတသ့ၣ်ညါဝဲက့ၤဘၣ်, မ့ၢ်တထံၣ်န့ၣ်ဒုး ယံာ်ဘျီဒုး ဖါပျဲၢ်အိၣ်လီၤတထံၣ်န့ၣ်ဒုး, ဖါပျဲၢ်အိၣ်လံ, မ့ၢ်တထံၣ်န့ၣ်ဒုး ဘၣ်သးဆံးတၢ်လီၢ်တအိၣ်ဘၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်ဝံၤဘျီဒုး, ပှၤဟးဃုဟးဃးတၢ်ဘျီဒုး တဘၣ်လၢၤဘၣ် ဝဲက့ၤအိၣ်လံ, ဝဲက့ၤအိၣ်ဝဲလၢ အတၢ်လီၢ်တၢ်ကျဲဒုး အတၢ်လီၢ်လိၣ်ဒုး, ဘၣ်ဒီးဟးဃု ဟးဃးတၢ်တဘၣ်ဘၣ်နၤအံၤဒုး ကဘၣ်လဲၤဃုအီၣ်ဃးအီၣ်ဒီးလၢအဂၤတလိၤလီၤနၤတထံၣ်န့ၣ်ဒုး, ယံာ်ဘျီဒုး ဝဲအိၣ်လီၤတထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဝဲအိၣ်ဝဲမုၢ်မုၢ်နီၢ်နီၢ်, ဒ်သိးလၢကၠီဒ့တနၣ်န့ၣ် အိၣ်ဝဲဒၣ်ဝံၤဘျီဒုး ဖီအီၣ်တ့ၤအီၣ်ဘျီဒုး ပှၤဝဲကွၢ်ဒၣ် လံာ်ဘီဒုးဟဲကိးလၢခိၣ်ဒီန့ၣ်ဘျီဒီး ဝဲခးဝဲဘျီဒီး တၢ်လီၤတဲာ်ဖဲန့ၣ်ဘျီဒီး အတၢ်သံနၤတထံၣ်န့ၣ်ဒုး လံာ်ဘီဒုးသံလံ, တထံၣ်န့ၣ်ဒုး ပှၤလံာ်ဘီသံဘျီဒုး ဝဲအိၣ်ဖဲန့ၣ်ဝံၤဘျီဒုး အိၣ်ဝဲဒၣ်မုၢ်ဟါ, မုၢ်ဟါဘျီဒီး ဃိကးထီၣ်ဝဲဒၣ်လံာ်ဘီဒုးန့ၣ် ဖဲန့ၣ်, ဖဲန့ၣ်လံ, ဝဲဒၣ် မ့ၢ်တထံၣ်န့ၣ်ဒုး ကၠီဒ့တနၣ်န့ၣ်ဒုး အိၣ်ဝဲဖဲန့ၣ်, နဘၣ်သးဆံးတၢ်လီၢ် အိၣ်ဝဲဝံၤဘျီဒုး ပှၤမုၢ်ဆ့ၣ်ထီၣ်ဂီၤထီၣ်လံ, ယံာ်ဘျီဒုး ဖီမ့ၤဘျီဒုး ပုၢ်ထီၣ်ဒီးအတၢ်ဖိတၢ်လံၤဘျီဒုး လဲၤဒီးဆူညါတကိးနၤတထံၣ်န့ၣ်ဒုး ဝဲလဲၤဆူညါတကိးလံ, တထံၣ်န့ၣ်ဒုး ဝဲလဲၤလၢညါတကိးဘျီဒုး ပှၤဝဲလဲၤဒီး လၢတၢ်လီၢ်တလီၢ်န့ၣ်ဒုး ပှၤတၢ်လီၢ်လိၣ်ဒုး တၢ်မုာ်တၢ်ပၢၢ်ယဲၢ်နၤ ကၠီဒ့ ပၢၢ်ဝဲဟးကွၢ်ဒၣ်ဝးဝး တၢ်လီၢ်လိၣ်ဒုး တၢ်ဖးမုာ်တၢ်ဖးပၢၢ်ညါန့ၣ် ပၢၢ်မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ကၢ်တၢ်နီတမံၤဘၣ် နၤတထံၣ်ဒုး တၢ်လီၢ်လိၣ်ဒုး တၢ်ပၢၤမးတဘၢဘၢန့ၣ်ဒုး ပှၤ သးဆံးဒုးတအိၣ်လၢၤဘၣ်, တထံၣ်ဒုးဝဲအိၣ်ဖဲန့ၣ်ဝံၤဘျီဒုး ဝဲထီလီၤဝဲဒၣ် တၢ်လီၢ်တၢ်ကျဲ ဘျီဒုးဝဲအိၣ်ဝဲဖဲန့ၣ်, အိၣ်ဝဲဝံၤဘျီဒုး ပှၤမုၢ်မၤလဲၤအိၣ်တၢ်လီၢ်န့ၣ် လဲၤလၢပှၢ်လဲၣ်န့ၣ်တဘ့ၣ်ဒုး အဝဲ မုၢ်တဘၣ်တဝၢ်ဘၣ်နၤ ဝဲ ယံာ်ဘျီဒုး ဝဲဆ့ၣ်နီၤဟးဃုစံၣ်လီၤလဲၤဘုးအီၣ်ဝဲဒၣ် ဒ့ၣ်ဘုညၣ်လံၣ်က့ၤ နၤတထံၣ်န့ၣ်ဒုး လဲၤဃုအီၣ်ဃးအီၣ်ဝဲဒၣ်ဒ့ၣ်ဘုညၣ်လံၣ်လၢ အဝဲဒၣ်ထံကျိပူၤဒီး ပိၢ်ဒ့ၣ်ဘုညၣ်လံၣ် မၤအါလံ တၢ်လီၤလိၣ်အံၤဒုး ပှၤဒ်သိးလၢကၠီဒ့တနၢ်န့ၣ်ဒုး ဟးဃုဝဲဒ့ၣ်ဘုညၣ်လံၣ်ဘျီဒုး ပှၤနံၤအီၣ်တကပၤတကပၤက့ၤနၤတထံၣ်ဒုး နံၤအီၣ်ဝဲဒၣ်ဝံၤဘျီဒုး ဒ်သိးလၢကၠီဒ့တနၢ်န့ၣ်ဒုး ပှၤတထံၣ်ဒုး ဝါက့ၤတုၤဘျီဒုး ဝဲဖီထီၣ်ဝဲအီၣ်ဝဲတဂၤဒီးအလံၣ်ဒုး အီၣ်ဝဲကၠၢ်ကၠၢ်န့ၣ် ဖီထီၣ်ဝဲဘျီဒုး ပှၤအမိၢ်ဒီးအပၢ်ဒုးအိၣ်ခိးအီၤလံ ဖိခွါဂၤဒုး လဲၤဃုအီၣ်ဃုအီတၢ်ဒီးလီၤမၢ် ပှၤသ့ၣ်ညါကဲလဲၣ်နၤဖဲန့ၣ်ဒုး ပှၤအမါဟီဒုး ဖဲကလဲၤဝဲဖဲကတုၤန့ၣ်ယၤဒီး မ့ၢ်တထံၣ်န့ၣ်ဒုး အဝဲသးတဆံးဘၣ် ကၠီဒ့တနၢ်န့ၣ် ဝဲလဲၤတုၤလၢန့ၣ် မုၢ်က့ၤဝါထီၣ်တုၤဝံၤဘျီ အီၣ်ဝံၤဘျီဒုး မုၢ်ဝါထီၣ်လံ အီၣ်ဝဲဝံၤဘျီဒုး ဟးဃုတၢ်လံ နၤတထံၣ်န့ၣ် ဟး ဟး ဟးတၢ်န့ၣ်ဒုး ပှၤ ဖးယံာ်ညီယံၤနၤ ပၢၢ်ဝဲဒီးတၢ်လီၢ်ဒီးတထံၣ်ယံၤဘျီဒီး ဝဲဘျံးခိၣ်ဟးက့ၤညီနၤတထံၣ်န့ၣ်ဒုး ဒီးလၢကၠီဒ့တနၢ်န့ၣ် ဟးက့ၤလံ နၤတထံၣ်န့ၣ်ဒုး ဟးက့ၤ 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 ပၢၢ်ဝဲကွၢ်တၤဃီဒီမိၢ်ဖါခံဒုဒုး တပြံဂီၤနၤ အါ တၢ်ဒုးကဘၣ်ခးန့ၣ် အဝဲကခးဝဲဒီးခးဝဲဒီးတချုးတဝၢ်နၤ တၢ်စံၣ်ဂၤတၢ်ဖုလီၤဘျီ တၢ်လဲၤဝဲလီၤမၢ်ပုၢ် နၤမ့ၢ်တထံၣ်န့ၣ် တၢ်လဲၤဝဲလၢလၢဘၣ်ဘျီ တၢ်လီၤမၢ်လံ နၤအ့ ပၢၢ်ဒီးမုၢ်ကဟါလီၤဒီး ဝဲပိာ်ပၠးဝဲခီၣ်လီၢ်တကုာ်ယံၤ နၤတထံၣ်န့ၣ်ဒုး တၢ်ဃီဒီးတၢ်က့ၤကီးဖဲန့ၣ် တၢ်စံၣ်လီၤမၢ်ဖဲန့ၣ် ဝဲပိာ်ဝဲတၢ်စုလီၢ်ခီၣ်လီၢ်တကုာ်ဖိလံ နၤမ့ၢ်တထံၣ်န့ၣ်ဒုး ပၠးထီၣ်ဝဲဒၣ်စုလီၢ်ခီၣ်လီၢ်ဘျီဒုး ဖဲဂီၤမး ဟးက့ၤတုၤဘျီဒီးလဲၤဃုအီၣ်ဝဲဒၣ်ဒ့ၣ်ဘုညၣ်လံၣ်ဒီးအီၣ်ဝဲကၠၢ်ကၠၢ်န့ၣ် နၤတထံၣ်န့ၣ် မ့ၢ်တထံၣ်န့ၣ်ဒုး အီၣ်ဝဲဒ်ဝံၤလံ မုၢ်ဟါန့ၣ်အီၤဖဲန့ၣ် ဝဲမံနီၤတၢ် ဒုးတဲ တၢ်တကိးတအိၣ်တဂၤလီၤဒီးကွၢ်ဝဲဒၣ်တၢ်ဝးဝး ဝးဝးလၢလၢဘၣ်န့ၣ် တထံၣ်န့ၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး ပှၤဝဲဃၣ်ညီဝဲကွၢ်ကၠိညီတၢ်လူၤန့ၣ် ခါဒီးမ့ၣ်အူကပီၤညီကီကလးဒီးအံၤ မ့ၢ်မတၤဒုလဲၣ် နၤတထံၣ်ဒုး ဒ်သိးလၢကၠီဒ့တနၢ်ခဲဂီၤကလဲၤကွၢ်ယွၤဒီး ဒ်ဘျီဝဲလဲၤဃီၤတကုာ်နၤတထံၣ်န့ၣ်ဒုး ဝဲလဲၤဃီၤတကုာ်လံ နၤတထံၣ်န့ၣ် ကၠီဒ့တနၢ်န့ၣ် ဝဲလဲၤဃီၤဝဲတကုာ်ဘျီဒီး ပှၤမုၢ်ဟါတၢ်အံၤဒုး ခဲဂီၤတၢ်ကပီၤ နၤဒုးတကပီၤဖျါကၠိဝဲမျးမျး မျးမျးနၤတထံၣ်န့ၣ်ဒုး ဝဲမ့ၢ်မတၤဒုလဲၣ် တၢ်လီၤလိၣ်ဒုး ပှၤယံာ်ဘျီဒုး ဝဲဟးက့ၤဝဲမံတီၢ်လီၤဘျီဒုး ဝဲတီၢ်လီၤမံဝဲဃဲ ဃဲဃဲလီၤတထံၣ်န့ၣ်ဒုး ဝဲတီၢ်လီၤဝဲမံဘျီဒုး ဝဲအိၣ် မံလံ ထံၣ်န့ၣ်ဒုး မံ မံမုၢ်ဆ့ၣ်ထီၣ်ဂီၤကလဲၤကွၢ်ဝဲထံၣ်နၤ မ့ၣ်အူကပီၤတလိၣ်မတၤဒုမံအိၣ်လဲၣ် နၤတထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး ဝဲမံမုၢ်ဆ့ၣ်ထီၣ်ဂီၤဘျီဒုး ဖီအီၣ်တ့ၤအီၣ်ဝဲဒၣ်ဝံၤလံ အီၣ်ဝဲဝံၤဘျီဒုး ကလဲၤကွၢ်ကွၢ်ထံၣ် မ့ၢ်မတၤဒုလီၢ်မတၤဒုကျဲလဲၣ် နၤမ့ၢ်ထံၣ်ဒုး ဒ်သိးလၢကၠီဒ့တနၢ်န့ၣ်ဒုး အီၣ်ဝဲဝံၤဘျီဒုး လဲၤဝဲလံ နၤမ့ၢ်တထံၣ်န့ၣ် လဲၤ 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 လဲၤဝဲဒၣ်တုၤလၢ အဝဲဒၣ်မ့ၣ်အူကပီၤဒီး ဖျါကၠိဖဲအံၤဒီးဟးဃုကွၢ် အဝဲဒၣ်တၢ် ဝးဝး ဝးဝးန့ၣ် နၤတထံၣ်န့ၣ် ဟးဃုကွၢ်ဃုကွၢ်ဝဲဒၣ် တထံၣ်ပှၤကညီနီတဂၤ ယံာ်ဘျီဒီးတၢ်ခီၣ်လီၤဒီးတထံၣ်လၢနၤ မ့ၢ်မတၤဒုမံအိၣ်လဲၣ် နၤတသ့ၣ်ညါယဘၣ် ပှၤယံာ်ဘျီဒုး ကၠီဒ့တနၢ်န့ၣ်ဒုး ဝဲလဲၤဃီၤဒီးတကုာ်ဖိဘျီဒုး ဝဲတိၤလၢ အဝဲဒၣ် ပှၤဒၢးဖျၢၣ်လံ နၤအိၣ်ဝဲတဖျၢၣ်ကျဲလီၤ အိၣ်ဝဲဒၣ်တဂၤလီၤဒၣ် အမံၤဝဲလၢ နီၢ်ကယိၣ်ဖီနၤ တၢ်ပိာ်မုၣ်ဂၤန့ၣ်ဒုး ပှၤဒိၣ်ပိာ်မုၣ်ဒုးဂ့ၤမး နီၢ်ကယိၣ်ဖီန့ၣ် အိၣ်ဝဲဒၣ်လၢပှၢ်ပူၤန့ၣ်တဂၤလီၤတထံၣ်န့ၣ်ဒုး အမိၢ်တအိၣ်ပၢ်တအိၣ်မ့ၢ်တဝီအိၣ်ဖုလဲၣ်ဒုး တကျၢၤဘၣ် မ့ၢ်တထံၣ်န့ၣ်ဒုး ဝဲမံၤလၢနီၢ်ကယိၣ်ဖီဒုး ယံာ်ဘျီဒုးဝဲလဲၤ အဝဲလၢဟံၣ်န့ၣ် နၤတထံၣ်န့ၣ် လဲၤဝဲတုၤလၢနီၢ်ကယိၣ်ဖီဟံၣ်နၤတထံၣ်ဒုး လဲၤတုၤဝဲနီၢ်ကယိၣ်ဖီဒီးတ့ဝဲဒၣ်ဒီးအဒဲဖိတကဲး မၤအီၣ်သံ မၤအီၣ်ဃုာ်လီၤဖဲန့ၣ်တဂၤလီၤ. နီၢ်ကယိၣ်ဖီန့ၣ် အိၣ်ဝဲလၢအနီၢ်ဆံးဆံး အမိၢ်သံအပၢ်သံတၢ်ဟုၣ်အီၤန့ၣ် ကစၢ်မၤအီၣ်မၤအီက့ၤဝဲန့ၣ်ဒီး မသ့ထီၣ်က့ၤဝဲဒၣ်ထံၣ် နီၢ်ကယိၣ်ဖီယံာ်ဘျီဒုး အဝဲလဲၤလံ နၤမ့ၢ်တထံၣ်န့ၣ်ဒုး အဝဲလဲၤတုၤလၢနီၢ်ကယိၤဖီအိၣ်နၤ, ကၠီဒ့တနၢ်န့ၣ်ထံၣ်န့ၣ်လဲၤတုၤဝဲလၢ အဝဲနီၢ်ကယိၤဖီအိၣ်န့ၣ် လဲၤဟးဝဲတုၤဒီဒုးကးဝဲတဲဝဲဒၣ် ဒ့မုၣ်ဧၢ တဲဝဲဒၣ်အံၤဒုး မ့ၢ်နဟဲအိၣ်ယဲၢ်ပှဲၤဂၤလဲၣ်, ပှၤအံၤ ကၠီဧၢ သးအိၣ်တၢ်လၢ သးနီၢ်ဆံးဆံးအိၣ်တုၤလၢသးမုၣ်ကနီၤဒၣ်အံၤ, သးအိၣ်တၢ်ဒုးတဂၤလီၤ တဲဝဲဒၣ်. အ့ နမ့ၢ်အိၣ်တဂၤကါန့ၣ်ဒုး ပတဲဝဲဒၣ် လၢနအိၣ်တၢ်ဘူးယအါ, တဲဝဲဒၣ်သးမိၢ်သးပၢ်န့ၣ်မး သးမိၢ်သွါခိၣ်ဖဲန့ၣ် သးပၢ်သွါခိၣ်ဖဲန့ၣ်, နဲၣ်ဃီၤဝဲဒၣ် အကၠီန့ၣ် နထံၣ်န့ၣ် နဲၣ်ဃီၤကၠီဒ့တနၢ်န့ၣ် တဲဝဲဒၣ်သးမိၢ်သးပၢ်သံလၢာ်လံ, တဲဝဲဒၣ်သးအိၣ်ဝဲယၤတဂၤ, တဲဝဲဒၣ် အ့ မ့ၢ်တထံၣ်န့ၣ်ဒုး ပှၢ်ဒ်သိးလၢ နီၢ်ကယိၣ်ဖီဃီဒုး ထံၣ်ဒ်သိးလၢနီၢ်ကယိၣ်ဖီဃီန့ၣ် အိၣ်ဝဲဒၣ်ဖဲန့ၣ်, မ့ၢ်ခံဂၤန့ၣ်ဒုး လဲၤတိၢ်နီၣ်လိာ်သးလံ, နထံၣ်န့ၣ်ဒုး တိၢ်နီၣ်တဲတကိးဝဲတၢ်န့ၣ်, ကးဝဲဒၣ် ပကၠီဧၢ တဲဝဲဒၣ်သးအိၣ်ဝဲဒုးဖးယံာ်ဖးထီလံ, လၢသးနီၢ်ဆံးဆံးသးမိၢ်ဒီးသံသးပၢ်ဒီးသံဖဲအံၤလီၤ, တဲဝဲဒၣ် သးအိၣ်က့ၤဝဲဖဲန့ၣ် နီၢ်ကယိၣ်ဖီန့ၣ်ဒုး အိၣ်ဝဲဖဲန့ၣ်လီၤ, ထံၣ်န့ၣ်ဒုး ပှၢ် တဲဝဲဒၣ်နအိၣ်ဒၣ်ဒုးဖးယံာ်ဖးထီ, နဒုးအိၣ်နတဝီဖုလဲၣ်, နထံၣ်န့ၣ်ဒုး အဝဲကးဝဲလံ, ထံၣ်န့ၣ်ဒုး ဝဲဆ့ၣ်နီၤကးဝဲဒၣ်ဝံၤလံ, ကးဝဲဒၣ်ဒုး သးဒူသးတဝီဒုးသ့ၣ်ညါဘၣ်, တဲဝဲဒၣ် သးမိၢ်သးပၢ်ဟဲထီၣ်အိၣ်လၢသးနီၢ်ဆံးဆံးလံ, တၢ်လီၢ်ဖဲတၢ်လိၣ်ဒုး သးတယာ်ဘၣ်ဒုး ပှၤအံၤ တဲဝဲဒၣ်သးထံၣ်ဝဲပှၤကူ ထံၣ်ဝဲပှၤကညီနီတဂၤဘၣ်န့ၣ် တဲဝဲဒၣ်သးတိၢ်နီၣ်သးသူၣ်ခုသးခုမးလီၤ, တဲဝဲဒၣ်အံၤ တဲဝဲဒၣ် အအံၤဒုးမ့ၢ်နကက့ၤပျၢ်ယခံယၤ, တဲဝဲဒၣ်အါ ဒီးသ့ၣ်ညါလဲၣ်, တဲဝဲဒၣ်နမ့ၢ်က့ၤပိာ်သးခံဒုး သ့မး, တထံၣ်န့ၣ် နီၢ်ကယိၣ်ဖီန့ၣ်ဒုး ယမ့ၢ်က့ၤပိာ်နခံဒုး က့ၤအိၣ်ဒၣ်ဝဲဒီးနၤ, နတဲဝဲဒၣ်ကၠီ ဘၣ်ဃးလၢသးအိၣ်ဖဲအံၤဒုး သးမိၢ်သးပၢ်သံလၢာ်သူတဝီဖုလဲၣ်, မၤသးသ့ၣ်ညါဘၣ်တိၢ်နီၣ်နၤဒုး သးမၤအီၣ်ဝဲဒၣ်ယၤအါ, တဲဝဲဒၣ်သ့ၣ်ညါက့လဲၣ်, ဒူတဝီဖုလဲၣ်အါ, တဲဝဲဒၣ် သးက့ၤလီၤအိၣ်ဒီးနၤလၢတဝီပူၤက့ၤ, နတဲဝဲဒၣ် သးဃုဟးအီၣ်မ့ၢ် မးသးဟဲကွဲနၤ တထံၣ်န့ၣ်ဒုး ယံာ်ဘျီဒုး အကၠီန့ၣ် က့ၤဟံးန့ၢ်ဝဲဒၣ်ထၢၣ် က့ၤဟံးန့ၢ်ဝဲဒၣ်မိၢ်န့ၣ်, နတဲပာ်ဝဲလၢ အဒ့မုၣ်ဒဲလံ, နတထံၣ်န့ၣ် ပာ်လၢနီၢ်ကယိၣ်ဖီဒဲလံ, တထံၣ်န့ၣ်ဒုး ဝဲဟးဃုလံ, တထံၣ်န့ၣ်ဒုး ဟးဃုဝဲဒၣ်တၢ်ဖိတၢ်လံၤ တဲဝဲဒၣ်ဒ့မုၣ်သးဆံးတဂ့ၤ, မ့ၢ်က့ၤလီၤအိၣ်ဒီးကၠီန့ၣ် ဘၣ်ခိၣ်ဘၣ်ဂီၤဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး နီၢ်ကယိၣ်ဖီဃီအိၣ်ဝဲလၢဒဲန့ၣ် ဝဲဝဲဟးဃုခးတၢ်လၢလၢဘၣ်နၤ, ခးဝဲဒီးန့ၢ်က့ၤန့ၢ်ဖိဆံးထီၣ်ဒီးက့ၤ ကၠီအီၣ်ဝဲဖဲန့ၣ်, ဒီးတဲဝဲဒၣ်ကၠီဧၢ, အီၣ်ဘၣ်တၢ်လၢနတလၢ်ကါဒုး ပကအိၣ်ဒၣ်ဝဲဒီးနၤတုၤလၢ ဝဲဒၣ်ပသးပှၢ်သံလီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး တဲတကိးဝဲဒၣ်န့ၣ် နမုၢ်ဟါလီၤထီၣ်ဒီးတဝီဒီး တဲတကိးဝဲဒၣ်လၢနဟံၣ်န့ၣ် နအိၣ်ယဲၢ်ဝဲ သးအိၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤလီၤ သးဝဲဒၣ်အံၤဒုးဘၣ်ဒီး သးကဟးကဲထီၣ်မူဆိလီၤ အံၤဒုးဆူမဲာ်ညါဒုး ပှၢ် မ့ၢ်တထံၣ်န့ၣ်ဒုး ပှၢ် ထံၣ်န့ၣ်ဒုး ဝဲအိၣ်ဝဲဖဲနီၢ်ကယိၣ်ဖီဒဲန့ၣ် နထံၣ်န့ၣ်ဒုး ဝဲဟးဖိပၢ ထံၣ်န့ၣ်ဒုးတၢ်ဖိတၢ်လံၤ ပှၢ် တထံၣ်န့ၣ်ဒုး ဒီဒူၣ်ဒီထၢနၤ ဝဲခးတၢ်ပလုာ်ဃီဝဲ တဒုခံဒုယံာ် နတထံၣ်န့ၣ်ဒုး ခးဝဲတထံၣ်ဃီဒုး အတၢ်သံ နတဒုဝံၤတဒု တဒုလဲၤဝဲဒုး ပှၢ်တဲဝဲဒၣ်ဒ့မုၣ် တဲဝဲဒၣ် သးခးဝဲဒၣ်တၢ်ဃီတဒုဒီးတၢ်ဟိအံၤခံဒု ဒုးဘၣ်လံပှဲၤဒုး ဟးက့ၤဖဲ ဟးက့ၤဝံသးဃ့ထီၣ်ဝဲဖဲအဒ့မုၣ်ဒဲန့ၣ် နက့ၤဒ့မုၣ်ဒဲဃီဒုး ဘၣ်ဒီးသ့ၣ်ဒိးဝါလၢ် အတၢ်ဒုးအိၣ်ယဲၢ် ကစၢ်မၤန့ၢ်ဝဲဒၣ်မုၣ်ကနီၤထီၣ်လံ, နမ့ၢ်တထံၣ်န့ၣ်ဘျီဒုး ဝဲသးဃ့ထီၣ်တၢ်ညၣ်လံ, ဖဲအမုၢ်ဂၤဒဲး ဖိဒိၣ်အဒ့မုၣ်ဒဲးန့ၣ်ဒုး သးဃ့ထီၣ်ဝဲတၢ်ဖံးတၢ်ညၣ် ကၢ်ကၢ်နးနး နတထံၣ်န့ၣ်ဒုး ပှၢ်သးဃ့ထီၣ်ဝဲမူးမူးနီၢ်နီၢ် ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ်, တထံၣ်န့ၣ် ပှၢ်သးဃ့ ထီၣ်ဝဲဝံၤ အတၢ်ဃ့လံ တဲဝဲဒၣ်ဒ့မုၣ်ဧၢ တဲဝဲဒၣ်အံၤဒုး တမ့ၢ်က့ၤဒုးမ့ၢ်နကက့ၤ ပိာ်သးခံယၤဒီးက့ၤဝဲယၤဒီးကၠီ သးအိၣ်ဂ့ၤတဂၤ သးအိၣ်တမုာ်လၢၤယဲ တဲဝဲဒၣ် ယက့ၤအိၣ်ဒီးသးမိၢ်သးပၢ်သးဝဲဒၣ်ဒုး ဘၣ်ဒီးသးကဘၣ်ဟးတၢ်အံၤလီၤ နတဲဝဲဒၣ် အံၤဘျီဒုး ပှၤ သးညၣ်ဃ့န့ၣ်ဒုးဃ့ထီၣ်လံ နတထံၣ်န့ၣ်ဒုးဃ့ထီၣ်ဘျီဒုး တဲဝဲဒ့မုၣ် တဲဝဲဒၣ် ပိာ်ထီၣ်ကၠီခံ နမ့ၢ်တထံၣ်ဒုး ဒ့မုၣ်ဘှံးထီၣ်န့ၢ်ဝဲဒီးအကျိဒီးအဝၣ်ဝဲဝံၤထ့ထီၣ်ရီၣ်ထ့ထီၣ်မတၤတဂၤန့ၣ်ဒုးဝံၤလၢာ်လံ ထံၣ်န့ၣ် ထ့ထီၣ်ဝဲဝံၤဘျီဒုးသံးလီၤဝဲတၢ်ဖိတၢ်လံၤတၢ်ဖံးတၢ်ညၣ်စိပြး လၢအပူၤန့ၣ် နထံၣ်န့ၣ်ဒုး မၤဝဲကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် မ့ၢ်တထံၣ်န့ၣ်ဒုး ဖးပျဲၢ်တပျုၤမၤ တပျုၤမၤဝဲဒၣ်ဝံၤလံ နမ့ၢ်တထံၣ်န့ၣ်ဒုး ပှၤ မၤဝဲဒၣ်ဝဲကၠၢ်ကၠၢ်နးနးမူးမူးနီၢ်နီၢ်နၤ မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်ဒုး ပှၤ တဲဝဲဒၣ်ဒ့မုၣ် ခဲဂီၤဒုးက့ၤလီၤ ပသံးလီၤပာ်တၢ်ဝံၤလံဧၢ ကဘၣ်ဟဲဝံန့ၢ်ဖဲဒံး တဲဝဲဒၣ်တဘျုးဝံၤညါဘၣ်ကွဲဒီးနတံၤ ယၤဒီး ယံာ်ဘျီဒုး အဝဲဟးက့ၤလီၤနၤတထံၣ်န့ၣ်ဒုး အဝဲဟးက့ၤဘျီဒုး အဝဲတၢ်ပိာ်မုၣ်ပိာ်ထီၣ်အခံလံ နနီၢ်ကယိၣ်ဖီန့ၣ်ပျးထီၣ် ပျးထီၣ်ဝဲအခံလံ ထံၣ်န့ၣ်ဒုးဟးက့ၤ ဟးက့ၤ ဟးက့ၤဝဲ တုၤလၢတၢ်လီၢ်လံ နထံၣ်ဟးက့ၤတုၤဘျီဒုး ဟးက့ၤတုၤဝဲလၢ အမိၢ်အပၢ်အိၣ်န့ၣ် ဟးက့ၤတုၤဘျီဒုး တဲဝဲဒၣ်ပၢ်ဧၢ ဘၣ်လဲၤဝံက့ၤတၢ်ဒုးဖးအါဖးဂီၤ နထံၣ်သးခးဝဲဒၣ် တၢ်ဟိခံဒုဒီးတၢ်ဃီၤတဒုအံၤ ဒီးပၢ်ဟီဒုးလဲၤလၢဒ့မုၣ်ဂၤဒဲး ဒ့မုၣ်ဒုး ခါက့ၤအိၣ်က့ၤဒီးပှၤက့ၤ တဲဝဲဒၣ်အံၤ တဘၣ်ပူၤဒီး နဟးဆူၣ်ဆူၣ် နဟးချ့ချ့ကၠၢ်ကၠၢ်အံၤဒီး ဒ့မုၣ်ဒီးဟးက့ၤအိၣ်က့ၤဒၣ်ဝဲဒီးပှၤအံၤသၢ နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ် အိၣ်လၢထံၣ်န့ၣ် ဟးက့ၤဝံဝဲလဲၤဝံကဲတၢ်ဖံးတၢ်ညၣ်ဘျီဒုး ဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ်ဒုး ပှၤလဲၤဝံစၢၤဒီးအဒ့မုၣ်ဘုဒီးလံ နထံၣ်န့ၣ်ဒုး ပှၤလဲၤဝံစၢၤမူးမူးနီၢ်နီၢ်ဘျီဒီး ဟးက့ၤဝံဝဲဒၣ်လၢအဟံၣ်အဃီဒုးကၢ်နၤ နတထံၣ်န့ၣ်ဒုး ပှၤအိၣ်ဝဲဒၣ်တတီၤဖိဘျီဒုး ကျီမိၢ်ဒီးပၢ်ကျီနီၣ်ကျီမံၤ ဒီးဒ့မုၣ်န့ၣ်ဒုး ကျီစၢၤမိၢ်ပၢ်နီၣ်န့ၣ် နတထံၣ်ဒုး အဒ့မုၣ်လၢန့ၣ်ဃီဒီးမၤဝဲဃုာ်တဘ့ၣ်က့ၤ တထံၣ်န့ၣ်ဒုး မၢဝဲဒၣ်ကၠီလဲၤထီၣ်ကူးခဲကိာ်န့ၣ် ပှၤမ့ၢ်တထံၣ်ဒုး အကၠီဒုး ဟးက့ၤအမိၢ်ပၢ်ဆါတၢ်ဖံးတၢ်ညၣ်လံ နမ့ၢ်တထံၣ်ဒုး ပှၤ အဒ့မုၣ်ဘုဖိဟုဖိလၢအိၣ်တီရဲၣ်န့ၣ် က့ၤလီၤဝံက့ၤလီၤစိၤဝဲဒၣ်တၢ်ဖိတၢ်လံၤလၢာ်ကၠီ က့ၤကလံၤအိၣ်တီၢ်ဝဲလၢဃုာ်တဘ့ၣ်န့ၣ် တဲဝဲဒၣ်ကၠီဧၢ ခဲကိာ်နမ့ၢ်လဲၤနဘၣ်ကူးက့ၤ နကလီၤညီလၢတနၤဘျဲၣ်က့ၤ ယၤဒီးကျီဝဲနီၢ်ကၠီတ့ၢ် ပှၤ အိၣ်ဝဲဒၣ်တတီၤဖိဒုး အကၠီန့ၣ်ဒုး လဲၤထီၣ်ဝဲလၢအဒ့မုၣ်ဒဲန့ၣ် နတထံၣ်ဒုး လဲၤထီၣ်တုၤဝဲလၢန့ၣ်ဘျီဒုး လဲၤကူးစၢၤက့ၤဝဲဒၣ်ဘုဖိဟုဖိဝံၤလၢာ်လံ မ့ၢ်တထံၣ်ဒုး ဟးက့ၤဝံဝဲဒၣ် ဘုန့ၣ် နတထံၣ်န့ၣ် အကၠီဒုး အမိၢ်ကူးအပၢ်ကူးဝဲဒၣ်ဘုဖိဟုဖိလၢာ်လံက့ၤ တထံၣ်န့ၣ်ဒုး ပှၤ မ့ၢ်တထံၣ်ဒုး ဟးက့ၤမၤဖိမၤ န့ၢ်ဝဲဒၣ်ဒုး တၢ်န့ၢ်အီၤတဘျုး ညါတဲဝဲဒၣ်ဖိခွါဧၢ န့ၢ်အီၤတဘျုးဒုး န့ၢ်အီၤမးတဘျုး မၤဆ့လီၤ အံၤဒုးခဲညါပကဘၣ်ဖဲးလဲၢ်ထီၣ်က့ၤ နတဲဝဲဒၣ် ယၤဒီး ဖိခွါဒီးကွၢ်လၢသုန့ၣ်လီၤ ကူးဝဲဒၣ်ဘုဖိဖိလဲၤကူးစၢၤက့ၤဝဲဒၣ်ဒ့မုၣ်ဘုဝံၤဘျီဒုး ဝံထီၣ်က့ၤဝဲဝံၤဘျီဒုး ဟးက့ၤလီၤဝဲလၢအဟံၣ် ဒီးအဃီန့ၣ် နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး အဒ့မုၣ်ဒုးတၢ်အိၣ်ကဝဲဒီးန့ၣ် နထံၣ်န့ၣ်ဒုး အိၣ်ဒီးလံ မ့ၢ်တထံၣ်န့ၣ် ဝဲဟးလီၤတထံၣ်ဒုး ကၠီဒုးကလဲၤလီၤ တထံၣ်ဒုးကၠီဒုး ပှၤတထံၣ်န့ၣ်ဒုး ကွဲထီၣ်ဝဲဒၣ်တကိးန့ၣ်သၢဂၤနၤ တထံၣ်န့ၣ် ပှၤတဲဝဲဒၣ်ခွါန့ၣ်လဲၤတၢ်လၢန့ၣ်မ့ၢ်တၢ်အီၣ်ဘၣ်အိၣ်အိၣ်နၤတဲ ပှၤဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တဲဝဲဒၣ်လၢန့ၣ်ဒုး ပှၤသးကလဲၤပိာ်ခံယဲနၤ ပှၤဒီးလဲၤလဲၤ ယထံၣ်န့ၣ် တကိးန့ၣ်ဒုးသၢဂၤလံ နထံၣ်န့ၣ် ကွဲထီၣ်သးလီၤ တဲဝဲဒၣ်ပအိၣ်လၢဟံၣ်လၢဃီ ပတဖံးအီၣ်မၤအီၣ် ဝဲဒၣ်ပမၤဒၣ်ကအံၤ ဒီးယဲယမိၢ်ယပၢ်မၤ သၢဂၤန့ၣ်ဒုး ပျးလိာ်ခံလံ အတဲဝဲဒၣ်နဲဒၣ် နကဘၣ်ကဲသရၣ်နၤ ယၤဒီး ဒ်သိးလၢအဝဲဒၣ် ကၠီတဂၤန့ၣ်ဒုးကဲသရၣ်လံနၤ, ကၠီဒ့တနၢ်ဒုးကဲထီၣ်သရၣ်လံ, ဘၣ်ကိၢ်ဘၣ်ဂီၤလၢၤဘၣ်. ဒ်န့ၣ်ဒုးပှၤ ဒ်သိးလၢကၠီဒ့တနၢ်န့ၣ်ဒုး မၤဝဲတပှၢ်တၢၢ်နၤ ဒ်န့ၣ်ဒုး ပှၤတဲလိာ်သးန့ၣ် ဖဲလဲၤတုၤလံနၤ, လဲၤတုၤဘျီဒုး သုဝဲလဲၤအိၣ်ဝဲလၢ အဝဲဒၣ် ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် သၢဂၤန့ၣ်ဒုးပှၤ လဲၤအိၣ်ဝဲလံနၤ, တထံၣ်န့ၣ်ဒုး အိၣ်တကိးသၢဂၤဒီးအီၤတဂၤလွံၢ်ဂၤဝဲန့ၣ်, ပှၤတထံၣ်န့ၣ်ဒုး ပှၤဟးဝဲဒၣ်ဂၤပျိ ဂၤပျိ ဂၤပျိနၤ တထံၣ်န့ၣ်ဒုး ပှၤနဲဒၣ်ဒုးနီၢ်ဒိၣ်တၢၢ်လီၤ အံၤဒုးပပာ်နၤဧၢ ပှၤတထံၣ်န့ၣ်ဒုး လဲၤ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 အတကိးပၢ်န့ၣ် ခးန့ၢ်ညီထိးတဂၤတဒု, မ့ၢ်ယံာ်ဘျီခးန့ၢ်ညီတၢ်တဂၤတမံၤ တဂၤတမံၤနၤ, ပှၤယဝဲခးညီတၢ်ဃီဒုးတွဲပူနၤ တထံၣ်န့ၣ် အဝဲကဲသရၣ်ဒီး အဝဲကဘၣ်ခးတၢ်လၢအဒိဒီး ပှၤဟးက့ၤတုၤဘျီလံနၤ တထံၣ်န့ၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲဘျီဒုး ပှၤတဂၤစံးသးခးဘၣ်လၢန့ၣ် ပှၤခံဂၤစံးသးခးဘၣ်လဲၤဝံဆှၢလိာ်သးတၢ်န့ၣ် န့ၣ်ထိးက့ၤ န့ၣ်တၢ်ဟိက့ၤ ပှၤၡိပြါနၤ တထံၣ်န့ၣ် န့ၣ်တၢ်ဃီက့ၤ နမ့ၢ်တံၢ် ဘၣ်ကိၢ်ဘၣ်ဂီၤလီၢ်အိၣ်ဘၣ် တထံၣ်န့ၣ်ဒုး ဟးဃုခးဝဲတပှၢ်တၢၢ်လီၤနၤ တထံၣ်န့ၣ်ဒုး ခးဝဲလၢလၢဘၣ်ပှၤန့ၢ်အီၣ်န့ၢ်အီကမးနၤ တထံၣ်န့ၣ်ဒုး ပှၤတထံၣ်န့ၣ်ဝဲလဲၤ ဒီးတထံၣ်န့ၣ်လဲၤတဲဝဲဒၣ် ပကလဲၤကွၢ်ဝဲတၢ်လၢ သးမီထံၣ် တဲဝဲဒၣ်အၢ ပှၤသၢဂၤလွံၢ်ဂၤန့ၣ်ဒုး ပိာ်ထီၣ်လိာ်ခံလံ နၤ တၢ်တနံၤန့ၣ်ဒုး သးဃ့ထီၣ်ဝဲတၢ်ဝံၤလံ, သးဃ့ထီၣ်ဝဲဒၣ်တဂၤဝံၤတဂၤ တဂၤဝံၤတဂၤ သးဃ့ထီၣ်ဝဲ ပာ်ဝဲကနၤ, ယံာ်ဘျီဝဲလဲၤကွၢ်ဝဲဒၣ်လၢ အမီပူၤနၤ ပုၢ်ဒီးတဲဝဲဒၣ်မီလိၣ်ဒုး တၢ်အီၣ်တၢ်အီရၤလံ နၤတထံၣ်န့ၣ်, ပှၤတဲဝဲဒၣ်တၢ်အီၣ် နၤဒိၣ်ခွါသ့ၣ်ဧၢ, ကါဝဲဒၣ်သးဟဲဝဲလီၤအါတထံၣ်န့ၣ်ဒုး ပှၤ ဒ်သိးလၢ အဝဲဒၣ် အဝဲပာ်ဝဲဒၣ်လၢမူၤဆိယဲလီၤ, ဒ်သိးလၢကၠီဒ့တနၢ်ဒုး ပှၤပာ်လၢခိၣ်လံ, နၤတထံၣ်န့ၣ်ဒုး အဂုၤအဂၤဖးဒုးပာ်လၢခိၣ်လံ, အံၤဒုးနဘၣ်ကဲသရၣ်နၤဧၢ, အတထံၣ်န့ၣ်ဒုး ဝဲလဲၤလီၤကွၢ်တၢ်လၢမီပူၤ တဲဟးထီၣ်ဟးလီၤ, ပှၤပျဲၢ်ကၠီဒုး ဘၣ်ပာ်နၤလၢသရၣ်လီၤ နၤတထံၣ်န့ၣ်ဒုး ဝဲအိၣ်လံနၤတထံၣ်န့ၣ် ဟးက့ၤဝဲတုၤလၢအတၢ်လီၢ်တၢ်ကျဲဘျီဒုး မုၢ်ဟါဒီး မ့ၢ်ခးတၢ်ဖိတၢ်လံၤဒုး ကသံဒံးတၢ်အံၤ, အဝဲတခးလၢၤက့ဘၣ် နၤမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်န့ၣ် နၤတထံၣ်န့ၣ်ဒုး အိၣ်ဝဲကကနၤနၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး ဝဲအိၣ်ဝဲဒၣ်မုၢ်နီၢ်နီၢ်, တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ဖးပျဲၢ်အိၣ်လီၤ တထံၣ်န့ၣ်ဒုး အိၣ်ဝဲကကနၤနၤ မုၢ်မုၢ်နီၢ်နီၢ်, တထံၣ်န့ၣ်ဒုး ပှၤဟးက့ၤအီၣ်မ့ၤအီထံလၢ တၢ်လီၢ်န့ၣ် တဲသကိးဝဲဒၣ်, ပှၤတဲဝဲဒၣ်အံၤဒုး နၤဒုး ဘၣ်ဒီးပကဘၣ်ပာ်လၢသရၣ်လီၤအံၤဒုး ပှၤတဲဝဲဒၣ်ဟဲလူၤတၢ်အံၤ ဟးဃုတၢ်အံၤ တၢ်ဒိၣ်ခိၣ်နၢအုၣ်ဒုးတထံၣ်ဘၣ်, အံၤဘျီဒုး တထံၣ်န့ၣ်ဒုး အသုဝဲစံၣ်လီၤဒိးလံ, နမုၢ်ဝါဒီးတုၤအီၣ်မ့ၤအီထံဝံၤဘျီဒုး စံၣ်လီၤဘျီဒုး ပှၤတိၢ်နီၣ်ညီတၢ်ဒိၣ်ခိၣ်နၢအုၣ်လီၢ်လံ, တထံၣ်န့ၣ်ဒုး ပှၤ ပၢ မ့ၢ်ဒီး တထံၣ်န့ၣ်ဒုး ပှၤလဲၤပိာ်ဝဲဒၣ်တၢ်ဒိၣ်ခိၣ်နၢအုၣ်ဒုး မၤခိၣ်နၢအုၣ်ဧါ မၤတနၢအုၣ်ဧါဒုး တဲဝဲဒၣ်ပတသ့ၣ်ညါဘၣ် နတဲဝဲဒၣ်တၢ်လီၤလိၣ်ဒုး အါ သ့ၣ်ညါဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ပှၤ တဲဝဲဒၣ်ပကပိာ်တၢ်လီၤလိၣ်အံၤ နပိာ်တၢ်ဒိၣ်ခိၣ်နၢအုၣ်ဒုး ပှၤ မ့ၢ်တထံၣ်န့ၣ်ဒုး သုဝဲဒၣ်သၢဂၤဒီး အဝဲအသုး အသရၣ်န့ၣ်ဒုး ပာ်ဝဲဒၣ်လၢပှၤခးတၢ်သ့လီၤ. တထံၣ်န့ၣ်ဒုး ပှၤ ပျးထီၣ်တၢ်ဒိၣ်ခိၣ်နၢအုၣ်လီၢ်လံ, နထံၣ်န့ၣ်ဒုး သၢဂၤလွံၢ်ဂၤန့ၣ် ပိာ် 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 ပိာ်ဝဲဒၣ်ပှၤမုၢ်ဟါညီတဘ့ၣ်နၤ ပၢ တဲဝဲဒၣ် ပိာ်တၢ်ဒိၣ်ခိၣ်နၢအုၣ်လီၢ်ဒုး မုၢ်ဟါညီဒီး တဲဝဲဒၣ်အံၤဒုး ဘၣ်မၤဒ်လဲၣ် အါ တဲဝဲဒၣ် ဘၣ်ဟးက့ၤဧါ တဲဝဲဒၣ် အိၣ်လၢဟးက့ၤလၢတၢ်လီၢ်တၢ်ကျဲဒီး ဟးက့ၤအိၣ်ဘှံးအိၣ်သါ ကွၢ် ယံာ်ဘျီဒုး သုဝဲဟးက့ၤအိၣ်ဘှံးအိၣ်သါဝဲန့ၣ် နထံၣ်ဟးက့ၤအိၣ်ဘှံးအိၣ်သါဝဲလၢအတၢ်လီၢ်တၢ်ကျဲဘျီဒုး ပှၤမုၢ်ဟါညီနၤ တၢ်ဒိၣ်ခိၣ်နၢအုၣ်ဒုး တၢ်ကလဲၤလိန့ၢ်ပာ်န့ၣ် နတဲဝဲဒၣ် အိၣ်ယၤဒီး တၢ်လဲၤလိၤလၢန့ၣ်တပၤနၤ မ့ၢ်တထံၣ်န့ၣ်ဒုး ပှၤမ့ၢ်ထံၣ်သူဝဲဒုး ဟးက့ၤတဲသကိးဝဲဒၣ်လၢ မ့ၢ်လၢဂီၤထံးန့ၣ် ဃဲ ဃဲဃဲနၤထံၣ်န့ၣ်ဒုး တဲသကိးဝဲဒၣ်ကနၤထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤ နီတမံၤဘၣ်. မ့ၢ်တထံၣ်န့ၣ်ဒုး ပှၤသူဝဲအပျဲၢ်ယံာ်ဘျီဒုး မုၢ်ဆါခီလံ နၤတဲသးအံၤဒုး ပကဘၣ်လဲၤဟးပၠးကွၢ် မ့ၢ်တၢ်ဒိၣ်ခိၣ်နအုၣ်န့ၣ် မ့ၢ်အၢ ထံၣ်န့ၣ် မုၢ်ဝါထီၣ်တုၤအီၣ်မ့ၤအီထံဘျီဒုး ပှၤ ထံၣ်န့ၣ်ဒုး ပိာ်ထီၣ်လိာ်ခံဒိၣ်လံ ထံၣ်န့ၣ်ဒုး ပျး ပျးပျးထီၣ်ဒုး ပှၤတိဒီးအခီၣ်လီၤလံ နၤထံၣ်ဒုး ပတၢ်ဒိၣ်ခိၣ်နအုၣ်ဒုး တဲဝဲဒၣ် အတၢ်အိၣ်တယံၤဘၣ် တဲဝဲဒၣ်အံၤဒုး ပမ့ၢ်န့ၢ်ဒုး ပအီၣ်တလၢာ်အီၣ်တကၠီဘၣ် တဲဝဲဒၣ်အံၤဒုး အါ မ့ၢ်တထံၣ်န့ၣ်ဒုး အသုဝဲပျးထီၣ်လံ နၤထံၣ်န့ၣ်ဒုး ပိာ်ထီၣ်တၢ်ဒိၣ်ခိၣ်နအုၣ်လီၤလံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤနီတမံၤ ပိာ်ပိာ်ပိာ်ယံၤခးဒၣ်န့ၣ် ဂၤမံၤဂၤမံၤ အၢမုၢ်ဟါ တဲဝဲဒၣ်မ့ၢ်ပိာ် တၢ်အံၤဒုး ပိာ်လဲၤသံနၤ တဲဝဲဒၣ်အံၤဒုး ပိာ်တၢ်ပိာ်လဲၤလူလၢတတိမိၢ်ပှၢ်န့ၣ် တိမးတၢ်ဖိတၢ်လံၤလၢအအူလၢအဂၤန့ၣ် မ့ၢ်မတၤဒုလဲၣ်နၤအံၤဒုး ပှၤထံၣ်န့ၣ်ဒုး ပှၤဝံထီၣ်ဝဲတထံၣ်ဒီးတၢ်ဖိတၢ်လံၤအီၣ်ဝဲဒၣ်လီၤစှၤထီၣ်လံဘၣ်ဒီး ဖဲဝံဝဲဒၣ်သီလွံၢ်ဂၤန့ၣ်လၢာ်ဘျီဒုး ထံၣ်န့ၣ်ဒုး ပျၢ်လီၤထံၣ်န့ၣ်ဒုး ပိာ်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 ဝဲတုၤလၢ ကစၢၢ်ဖးဒိၣ်ဘျဲၣ်အခီၣ်ထံးလံ နၤထံၣ်န့ၣ် ပိာ်ဝဲတုၤဖဲန့ၣ်ဘျီဒုး ပှၤ ထံၣ်န့ၣ်ဒုး မုၢ်ဟါ အညီနၤပိာ် ပိာ်ဝဲတုၤဖဲန့ၣ်ဘျီဒုး မုၢ်ဟါလံ ထံၣ်န့ၣ်ဒုး မုၢ်ဟါလီၤဘျီဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် မ့ၢ်တထံၣ်န့ၣ် ပိာ်ဝဲဒၣ်မုၢ်ဟါတၢ်က့ၤထီၣ်ဘျီဒုး အိၣ်ဝဲဒၣ်လံ နၤထံၣ်န့ၣ်ဒုး ပိာ်ဝဲဒၣ်မုၢ်ဟါလီၤထီၣ်ဘျီဒုး ပှၤထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤလၢၤဘၣ် မ့ၢ်ထံၣ်န့ၣ်ဝဲအိၣ်ဝဲဒၣ်န့ၣ် တထံၣ်ဒုး အိၣ်ဝဲဒၣ်လံ ထံၣ်န့ၣ်ဒုး ပှၤသးဆံးလီၢ်တအိၣ်ဘၣ်ထံၣ်န့ၣ် ဖီအီၣ်တ့ၤအီၣ်တဲလိာ်သးဒုး ပကလူၤမးမးလီၤ တၢ်ဒိၣ်ခိၣ်နအုၣ် က့ၤလၢာ်လၢဟံၣ်လၢဃီတဂ့ၤ တဲဝဲဒၣ် လူၤမ့ၢ်န့ၢ်ဒုး ပှၤကဘၣ်ကဲထီၣ်ကၠီၤလိၣ် ဘၣ်ကဲထီၣ်ကၠီၤပၤ ဘၣ်ကဲထီၣ်တထံ ဘၣ်ကဲထီၣ်ကံကၠွဲ မ့ၢ်ဧါမ့ၢ် ပှၤမ့ၢ်တထံၣ်န့ၣ်ဒုး သုဝဲဒၣ်လူၤဝဲလံ နၤမ့ၢ်တထံၣ်ဒုး လူၤဝဲဒၣ်မံဖဲန့ၣ်တသီဘျီဒုး ပှၤမုၢ်ဆ့ၣ်ထီၣ်ဝါထီၣ်ဘျီဒုး ပိာ်ဒီးလီၢ်ဒီးလီၤ ထံၣ်န့ၣ် တၢ်ဒိၣ်ဒုးမ့ၢ်အခိၣ်နအုၣ်ဧါ မ့ၢ်တနအုၣ်ဧါဒုး သ့ၣ်ညါတၢ်ဒိၣ်ခံဒုဒုး ပှၤ ပျး ပျး ပျးလီၤကွၢ်လီၤဝဲဒၣ်လၢအိၣ်လၢတၢ်ကၠိခိၣ်န့ၣ်နၤ သုဝဲလွံၢ်ဂၤ ကွၢ်လီၤဒုးအီၤတၢ်ဘျၢၣ်ဝဲဒၣ်သ့ၣ်ထူၣ်န့ၣ်အံၤ တၢ်ဒိၣ်ခိၣ်နအုၣ်ခိၣ်ပှၤကနးခိၣ်န့ၣ်ဒုး ထူဖိစ့ဖိ နုာ်လီၤပှၤတဲအီၤ အါ မ့ၢ်ပျးလဲၣ် အါမ့ၢ် တထံၣ်န့ၣ်ဒုး သုဝဲပိာ်ထီၣ်လံ ဒီးလံ ပျး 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 တၢ်လီၤဒီးကစၢၢ် လီၤဒီးကစၢၢ်လံ နၤတထံၣ်ဒုး ပှၤ လီၤ လီၤ လီၤတုၤလီၤလၢန့ၣ်ဒုး ပှၤ တထံၣ်န့ၣ်ဒုး အ့ ဒီးတဲလိာ်သးဒီး တၢ်အံၤတမုၢ်ဒုးကဟးန့ၢ်ပှၤဧဲ တၢ်အံၤဒုးအါ ဒီးသ့ၣ်ညါက့ၤလဲၣ် ပျးပျးလီၤတုၤလၢထံကျိမး ကျီနီၣ်ဝဲဒီးသ့ၣ်ခီခီ ခီခီနၤ ပိာ်ဒၣ်န့ၣ် ဘၣ်ကျီနီၣ်ပှၤ ယံာ်ဘျီဒုး ပျး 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 ပျးဒီး ပှၤထီၣ်လၢကစၢၢ်တလူၢ်ဒီး ကွၢ်ကၠိအီၤပှၤသဝီဖျါလၢ န့ၣ်ဖျၢၣ်ပုၢ်သဝီဖျၢၣ်ဒုး ဖးဒိၣ်ဖးထီညီနၤတထံၣ်ဒုး ပှၤ တထံၣ်န့ၣ်ဒုး တၢ်ဒိၣ်ဒုးဘျံးဃီၤခိၣ်ဒီးလံ တထံၣ်ဒုး တၢ်ဒိၣ်န့ၣ်ဘျံးကၢၢ်ကဒါခိၣ်ဘျီဒုး ဟးက့ၤဒီးလံ နၤတထံၣ်န့ၣ်ဒုး ပှၤ သုဝဲမုၢ်ဘၣ်နုာ်ဖဲပှၤသဝီဖျၢၣ်အဂီၤထံး တၢ်ဒိၣ်က့ၤတုၤညီလၢ ပှၤသဝီဖျၢၣ်အဂီၤထံးဒီး ပှၤ အ့ ဒီးတဲဝဲဒၣ် ဘၣ်လၢစီၤပၤဖိမုၣ်တဒါန့ၣ် ဟဲလီၤဃုအီၣ်တၢ်က့ၤ နၤတထံၣ်န့ၣ် ပှၤတဲဝဲဒၣ် ဘၣ်ဝဲလၢ နီၢ်ထိၣ်လွံၢ်ထူဒါပျဲၢ်ဘီၣ်ဟဲညီအံၤ ဟဲဃုအီၣ်ဃုအီၣ်တၢ်လၢပှၢ်ပူၤန့ၣ်ဒီး ပှၤတိလိာ်သးဝဲဒီး ဝဲဒၣ် က့ၤနၤ တထံၣ်န့ၣ်တိလိာ်သးဒီး ပှၤတဘျုးဂၤညါ တဲသုကလဲၤသုအါ တဲဝဲဒၣ်ပဟဲလူၤတၢ်ဒိၣ် အါ တဲဝဲဒၣ်ဒီးသုဟဲလူၤတၢ်ဒိၣ်ဘျီဒုး သုတၢ်ဒုးန့ၢ်အီၣ်မ့ၢ် တဲဝဲဒၣ်ခွါမုၣ်ဧၢ တဲဝဲဒၣ် ဘၣ်လဲၤပိာ်ဝဲဒီးအလီၢ်တကုာ်ဒီး တဲဝဲတၢ်လီၢ်ဟဲမ့ၢ်ဖဲအံၤ တဲဝဲဒၣ် ပှၤတၢ်ပိာ်မုၣ်နီၢ်ထိၣ်လွံၢ်ထူအီၤဒုး တဲတကိးဒၣ်ဒီး အဝဲဒၣ် ကၠီဒ့တနၢ်ဝံၤလံ တဲတကိးဒၣ်ဝံၤဘျီ နီၢ်ထိၣ်လွံၢ်ထူန့ၣ်က့ၤဝဲလၢသဝီ တ ကၠီဒ့တနၢ်ဟီအိၣ်ဟးက့ၤလူၤပျၢ်ဒီး တၢ်ဒိၣ်ခိၣ်နၢအုၣ်လီၤနၤ ပှၤတၢ်ဟးက့ၤဒီးလံနၤ ပှၤ ဟးက့ၤဘျီဒုးသုဝဲဟးက့ၤဒီးတကဒါတကုာ်ဖိဘျီဒီးမုၢ်ဟါ တၢ်ခံးန့ၢ်ဒိးဝဲအီၤန့ၣ် နမ့ၢ်တထံၣ်န့ၣ်ဒုးတၢ်ခံးန့ၢ်ဒိးအီၤလံ ပှၤတဲဝဲဒၣ်တၢ်ခံးဘၣ်မံဖဲလီၤနၤဒုး တထံၣ်န့ၣ်ဒုးသုဝဲတီၢ်လီၤမံဝဲဖဲထံကျိပူၤန့ၣ် နတထံၣ်န့ၣ်ဒုး အိၣ်ဒီးထံဖိကျိတဘိယ့ၣ် သုဝဲတီၢ်လီၤမံန့ၣ်ဃုဘုအီၣ်ဝဲဒၣ်ဒ့ၣ်ဘုညၣ်လံ မၤဝဲကန့ၣ်နၤ တထံၣ်န့ၣ်ဒုး အဝဲအိၣ်ဝဲဖဲန့ၣ်လံ နမ့ၢ်တထံၣ်န့ၣ်ဒုး ပှၤဒ်သိးလၢ နီၣ်ထိၣ်လွံၢ်ဘုဃီဒုး ပိာ်က့ၤထီၣ်တဲဝဲဒၣ်ဒုး ပိာ်တၢ်ပိာ်ခွါတဂၤဒုး ဟဲလူၤဃုအီၣ်ဒၣ်ဒုး ပှၤဒိၣ်ပိာ်ခွါကနၤ နတဲဝဲပျဲၢ်ဘီၣ်အါ တမ့ၢ်ပသ့ၣ်ညါက့လဲၣ် ခီမုၢ် နကွၢ်ဒိၣ်ကနၤဒီးကနၤဝဲန့ၣ် ကိးတၢ်တဲအါမးဒီးသးဖးယံာ်ညါလၢ ပှၤတထံၣ်န့ၣ်ဒုး ကၠီဒ့တနၢ်ဒုး လူၤလံ က့ၤလီၤကဒါကီးဒုး ပာ်အီၣ်မ့ၤအီထံဝံၤ မုၢ်ဘှါထီၣ်ဘျီဒုး ပျၢ် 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 တၢ်ဒိၣ်လီၢ်န့ၣ်ဒုး ပှၤတထံၣ်န့ၣ်ဒုး ပိာ် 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 ပိာ်ဝဲဒၣ် မုၢ်ဟါတဘ့ၣ်နၤတထံၣ်ဒုး ပျၢ်ဝဲဒၣ်မုၢ်ဟါလံ တထံၣ်ဒုး ပိာ်ဝဲဒၣ်ကၠီဒ့ ကၠီဒ့တနၢ်ဃု ဃု ဃုတဘၣ်လၢၤဘၣ် တဲဝဲဒၣ်မုၢ်ဟါလံ ခွါသ့ၣ်ဧၢ အံၤဒုးဘၣ်ဒီးပကဘၣ်မံဖဲတၢ်တဖၣ်အံၤလီၤဘၣ်ဒီး ပှၤဟ့ၣ်ဃုကခီလီၤပျၢ်တဘၣ်လၢၤ သုဝဲဟးဃုဝဲထံဖိနိဖိဘျီဒုး တိဝဲက့ၤနၤတထံၣ်န့ၣ်ဒုး တိဝဲဒၣ်ထံဖိနိဖိလံ တထံၣ်န့ၣ်ဒုး သးဆံးဝဲလီၢ်တဝီယံာ်ဘျီဒုး ဖီဝဲမ့ၤ သီလွံၢ်ဂၤဒုး ပှၤတထံၣ်န့ၣ်ဒုး လူၤ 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 လူၤဝဲဒၣ်ဒုး ပှၤ ဖီမ့ၤဖီထံဝဲလံ မ့ၢ်တထံၣ်ဒုး ဖီအီၣ်မ့ၤဖီအီထံအီၣ်ဝဲဝံၤဘျီဒုး ဆ့ၣ်နီၤတဲကိးဝဲဒၣ်န့ၣ်နၤ တဲကိးဝဲဒၣ်ဝၤ ဝၤဝၤလၢပှၤကျါန့ၣ် တထံၣ်န့ၣ် ဆ့ၣ်နီၤတဲဝဲတၢ်လၢ လၢဘၣ်ပှၤ တဲဝဲဒၣ်ပလူၤတၢ်ဒုး တချုးဘၣ်မ့ၢ်အကလဲၤအိၣ်ဝဲလၢအါ သ့ၣ်ညါလဲၣ်နၤ ပှၤယံာ်ဒီးဟုသးကလၢနၤ တဲဝဲဒၣ် ပှၤသ့ၣ်ညါက့လဲၣ်နၤ တထံၣ်ဒုး ယံာ်ဘျီဒုး တထံၣ်န့ၣ်ဒုး ဟုသးဒုးဘူးထီၣ်လံနၤ တဲဝဲဒၣ်အံၤဒုး တၢ်အီၣ်တၢ်အီဒီး တၢ်အီၣ်ဒုးအီၣ်ဘၣ်လံ တဲဝဲဒၣ် လၢဟုသးဂီၢ်တအိၣ်လၢၤဘၣ်အံၤန့ၣ် ပှၤသ့ၣ်ညါက့လဲၣ် တဲတကိးဝဲဒၣ်လၢ လၢကပီၤကျါန့ၣ် လွံၢ်ဂၤယဲၢ်ဂၤ တဲတကိးဒၣ်လံ နၤတထံၣ်န့ၣ်ဒုး တဲတကိးဒၣ်ဘျီဒုး ဖးက့ၤဒုး ပမ့ၢ်တိဒီးတိလီၤနၤ တဲဝဲဒၣ် ပမ့ၢ်တတိဘၣ်ဒုး ပကဘၣ်ဟးက့ၤလိာ်ဘၣ်ဒီး ပဟုသးဒုးလီၤစှၤထီၣ်လံ အံၤဒုး အိၣ်တီၢ်က့ၤတဂၤမးတကပၤ ဒီးကၢ်န့ၣ် လဲၤဒၣ်ဒၣ်အံၤဒုး အါ မ့မ့ၢ်ကၢ်န့ၣ်ဒုး ပခါက့ၤ အါ အၢ ယၤဒီး မ့ၢ်တထံၣ်န့ၣ်ဒုး သုဝဲအိၣ်မုၢ်ဝါထီၣ်လံ နၤဒုးမုၢ်ဝါထီၣ်တ့ၢ်အီၣ်ဖီအီၣ်ဝဲဒၣ်တၢ်ကၢ်ကၢ်နးနး ဘၣ်ကိၢ်ဘၣ်ဂီၤ အလီၢ်အိၣ်ဧါ ဖီဝဲဒၣ်မူးမူးနီၢ်နီၢ် ဖီတၢ်ဝံၤဘျီဒုး ပှၤပျၢ်ထီၣ်ဒီးတၢ်ဒိၣ်ခိၣ်နၢအုၣ်လီၢ်လံ နၤတထံၣ်န့ၣ်ဒုး ပိာ်ထီၣ်ဒီးတၢ်ဒိၣ်ခိၣ်နၢအုၣ်လီၢ်ဘျီဒုး ပိာ် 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 ပိာ်ဝဲဒၣ် ပိာ် တၢ်ဟးက့ၤမးဟးက့ၤ ဟးက့ၤ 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 တုၤဒီးလၢ အလီၢ်ဒီးလံ နၤတထံၣ်န့ၣ်ဒုး တၢ်စံၣ်ဖျ့ဖျိန့ၢ်ဖဲန့ၣ် ယဲၢ်ဘျီဒုး ဝဲအခါတဒုနၤဒုး ဝဲအခါညီတၢ်အုၣ်ကျါဒီး ဖးပျဲၢ်ခါညီဒုးသံ တပြံဘၣ် ပကွၢ်တၢ်လၢ တဲဝဲဒၣ်တၢ်တဒုဒုးပ့ၢ်ဘၣ် တဲဝဲဒၣ်အခိၣ်တကပီၤဘၣ် တဲဝဲဒၣ်အမိၢ်ဝဲ ပတထံၣ်န့ၣ်ဒုးန့ၢ်ဘၣ် တဲဝဲဒၣ်တထံၣ်န့ၣ်သုဝဲကါလီၤဝဲဒၣ်ဝံၤ သးဃ့ဝဲဒၣ်တၢ်ဒိၣ်လံ နၤတထံၣ်န့ၣ်ဒုးဘၣ်လိၣ်ဘၣ် သးဆံးလီၢ်အိၣ်လၢၤဘၣ် တထံၣ်သးဃ့ဒီးတၢ်ဒိၣ်ဘျီဒုး သးဃ့ထီၣ်ဝဲကၢ်ကၢ်နးနး တထံၣ်န့ၣ်ဒုးတၢ်ဒိၣ်ဘၣ်ကိၢ်ဘၣ်ဂီၤ သးဃ့ထီၣ်ဝဲဝံၤ မူးမူးနီၢ်နီၢ်လံ ယံာ်ဘျီဒုးတဲဝဲဒၣ်ဒုး ပှၤခွါဧၢ တဲဝဲဒၣ်ဒုးဖဲလူၤတၢ်ဒိၣ်ဒုး ခါဒုးန့ၣ် မ့ၢ်တဲဝဲဒၣ်န့ၣ်လၢအမိၢ်ခိၣ် ဟးဒိးတၢ်သ့ဘၣ် သ့ဧါ တဲဝဲဒၣ်အမိၢ် ပှၤတထံၣ်ဒုးသုဝဲဟးက့ၤလီၤန့ၣ် ဝံၤလီၤဝဲဒၣ် တဂၤတဝံၤမးတလၢာ်ဘၣ်နၤ ပှၤလဲၤတၢ်န့ၣ် သီဆံခံဆံသၢဆံဝဲန့ၣ် ဟးက့ၤလံ တဂၤတဝံၤဘၣ် က့ၤတုၤဝဲလၢ အတၢ်လီၢ်တၢ်ကျဲလံ ပှၤဝဲပှၤက့ၤထီၣ်လၢဒဝီပူၤဝဲကအိၣ်ဝဲတဝီဃၢၤန့ၣ် ဒီးပုၢ်ဒီးဝဲၢ်တ့ထီၣ်အတီၤဒဲလံ ကၢ်ကၢ်နးနးလံ နၤဒုး ပှၤ ဖိခွါဟဲက့ၤတုၤဒီးလံ နၤဒ် ပှၢ်ဒ်မုၢ်လၢန့ၣ်ခီဒုး ဖံးအီၣ်မၤအီၣ်ဝဲတၢ်န့ၣ် နၤတဲဝဲဒၣ် အအံၤဒုး နကဘၣ်လဲၤဖဲးသံၣ်ဖဲးဃုာ် အဲ ဖိခွါကလဲၤတၢ်ဒုးဘၣ်မၤဒ်လဲၣ် ဒ်နသ့ၣ်ညါလဲၣ် တဲဝဲဒၣ် ကွၢ်လၢနကသုကလဲၤဖဲးသံၣ်ဖဲးဃုာ်န့ၣ်လီၤ. မ့ၢ်တထံၣ်န့ၣ်ဒုး ထံၣ်န့ၣ်သုဝဲဒၣ်ဒုး အိၣ်ဟးက့ၤဝဲလၢဟံၣ်လၢဃီ မူမူနီၢ်နီၢ် နၤထံၣ်န့ၣ်ဟးက့ၤဝဲလၢဟံၣ်လၢဃီ ကၢ်ကၢ်နးနး ထံၣ်န့ၣ်ဒုး တဲတကိးဝဲဒၣ်န့ၣ် ဒီးအမိၢ်ဒုးသးလဲၤလူၤဒုးလူၤ သးခးအိၣ်တ့ၢ်ဂ့ၤ အဖးလီၤနၤတၢ်ဒိၣ်ကိၢ်နၢအုၣ် ဒီးတထံၣ်န့ၣ်ဒုးဝဲအိၣ်ဝဲဒၣ်လံ ထံၣ်န့ၣ်ဒုး ဟဲက့ၤအိၣ်ဝဲဒၣ်ဒီးအပၢ်န့ၣ် နၤထံၣ်န့ၣ်ဒုးတၢ်ဒ်မုၢ်တဂၤ တၢ်အိၣ်ဝဲဖဲအမိၢ်အပၢ်အိၣ်န့ၣ်လီၤ. နၤတထံၣ်န့ၣ်ဒုး ကၠီဒ်တနၤဒုး ဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ပှၤတဲဝဲဒၣ် ဒ်မုၢ်ဧၢ တဲဝဲဒၣ်အံၤဒုး သုအိၣ်လၢလီၢ်ခံဒုး နဘၣ်မၤအီၣ်မၤအီတၢ်မူမူနီၢ်နီၢ် တဲဝဲဒၣ် ကၠီဝဲဒုး ကၠီကဟးဃု တၢ်လီၤနၤအံၤဒုး ယၤဒီးဒ်မုၢ်ခီအိၣ်ဝဲဒၣ်ဒီးအမိၢ်ပၢ်လဲၤထံၣ်န့ၢ်ဝဲဒၣ်လၢပှၢ်ပူၤ လၢမတၤဒုးပူၤန့ၣ် နၤမ့ၢ်တထံၣ်န့ၣ် ပှၤက့ၤအိၣ်ဝဲဒီးအမိၢ်န့ၣ် ဒီးဒ်မုၢ်န့ၣ်ဒုး အိၣ်ဝဲဖဲန့ၣ်ဒုး သ့ၣ်ညါထီၣ်ဝဲဒၣ်ပှၤကညီဒီဒူၣ် သ့ၣ်ညါပှၤကညီဒီထၢက့ၤ တထံၣ်န့ၣ်ဒုး ဒ်သိးလၢအကၠီဒုး အကၠီန့ၣ်ဒုး တဲဝဲဒၣ်အိၣ်ဒီးကမၤဘူၣ်ဝဲတၢ်တထံၣ်ဧဲ တဲဝဲဒၣ်အံၤဒုး မ့ၢ်တမၤဘူၣ်တၢ်ဒုးဘၣ်ဒီးဟးဃုဟးဃးအီၣ်တၢ်တဘၣ်ဘၣ် နဘၣ်မၤဘူၣ်မၤဘါဒၣ်အကၠီန့ၣ်ဒုး ဒ်သိးလၢကကဲထီၣ်ဘၣ်သးလၢ အဝဲဒၣ် ပှၤခးကျိခးဘှၣ် ပှၤခးတၢ်လၢအသ့ၣ်လၢအဘၣ်တဂၤက့ၤ နၤတ့ၢ်ဒုး နအိၣ်ဒီးသးမိၢ်ဒိၣ် ပှၤဒ်သိးလၢတၢ်ပိာ်မုၣ်လၢ အဝဲဒၣ် အဝဲလဲၤဟးအိၣ်တကိး ဝဲလဲၤဘၣ်ဝဲဒၣ်တဂၤန့ၣ်က့ၤ နဝဲထံၣ်ဝဲဒၣ် ပှၤတဲဝဲဒၣ်တၢ်မုၣ်တဂၤဒုး ဒိၣ်ပိာ်မုၣ်ဂ့ၤ နၤတ့ၢ်န့ၣ်ဒုး အဝဲလဲၤထံၣ်ဝဲဒၣ် တၢ်မုၣ်တဂၤန့ၣ် နၤတထံၣ်န့ၣ်ဒုး အဝဲလဲၤထံၣ်ဝဲဒၣ်နီၢ်ထူလွံၢ်ထူလၢ န့ၣ်ဒုး ပှၤဝဲက့ၤလူၤက့ၤဝဲဒၣ် ကၠီဝဲဒုးဒုး ဃုဝဲတဘၣ်လၢၤဘၣ် တ့ၢ်န့ၣ်ဒုး ဝဲက့ၤလၢဟံၣ် ဟးက့ၤဝဲလၢအဃီန့ၣ် တဲဝဲဒၣ်မိၢ်အံၤဒုးဘၣ်ဒီးသးကဘၣ်မၤဘူၣ်မၤဘါတၢ်တကဲတမှဲ တထံၣ်န့ၣ်ဒုး အမိၢ်တဲအီၤ ဖိခွါဧၢ သ့ၣ်ညါလဲၣ် နကလဲၤဃုအီၣ်ဃးအီၣ်တၢ်ဒုး ဟးက့ၤဒုးဝံအီၣ်ကၠီအီၣ်မုၢ် တဲဝဲဒၣ်ဒီးနဘၣ်မၤဘူၣ်တၢ်ဒီးမၤဘူၣ် နၤတထံၣ်န့ၣ်ဒုး ဒ်သိးလၢအဝဲဒၣ်မၤဘူၣ်တၢ်လံ နၤတထံၣ်န့ၣ်ဒုး ပှၤဝဲတဲဝဲဒၣ်ဒ်မုၢ် တဲဝဲဒၣ်အံၤဒုး ကၠီဒုးကၠီကမၤဘူၣ်တၢ်လီၤ အံၤဒုး တထံၣ်န့ၣ်ဒုး မၤဘူၣ်မၤဘါဝဲဒၣ် မူမူနီၢ်နီၢ် နၤတထံၣ်န့ၣ်ဒုး မၤဘူၣ်ဝဲကၢ်ကၢ်နးနး လီၤနၤတထံၣ်န့ၣ်ဒုး မၤဘူၣ်ဝဲဒၣ်နွံသီပှဲၤထီၣ်လံ နၤတထံၣ်န့ၣ်ဒုး မၤဘူၣ်ဝဲဒၣ်နွံသီပှဲၤထီၣ်ဘျီဒုး ပှၤတဲဝဲဒၣ်ပှၤကညီကလဲၤတၢ်န့ၣ်ဒုး မ့ၢ်ကလဲၤပှဲၤဂၤလဲၣ် နၤတထံၣ်ဒုး ပှၤ တဲဒ်မုၢ်တဲအီၤသ့ၣ်ညါဘၣ် မ့ၢ်တၢ်ကလဲၤပှဲၤဂၤလဲၣ်ဒုး ပတယာ်ဘၣ်ဘၣ် ကၠီဒ်တနၢ်န့ၣ် ကၠီဒ်တနၢ်ဟီဒုး ပှၤသးကလဲၤဒုး ကလဲၤဘၣ်သးတဂၤ ဒ်ပှၤသ့ၣ်ညါမ့ၢ်တမူတကိးဒီးမ့ၢ်ကလဲၤဘၣ်တဂၤယါ ပှၤန့ၣ်ဒုး လဲၤဟးဃုခးတၢ်ခးအီၣ်တၢ်ခးအီတၢ်ဒုး ကၠီဒ်တနၢ်ဒုး ပှၤ မၤတၢ်ဒုးခးကိးမံၤ လီၤနၤတထံၣ်ဒုး ဝဲကကဲထီၣ်မူဆိဖးဒိၣ်လံ နၤတထံၣ်ဒုးကဲထီၣ်မူဆိဘျီဒုး ပှၤသးကဘၣ်လဲၤဃုဟးအီၣ်လီၤ နၤတဲဝဲဒၣ် တထံၣ်န့ၣ်ဒုးဝဲ တကွဲလၢအတကိးလွံၢ်ဂၤလၢၤဘၣ် အတကိးသၢဂၤလၢၤဘၣ် နၤတထံၣ်န့ၣ်ဒုး ဝဲယူၤလီၤခီၣ်ဝဲလဲၤ လီၤတထံၣ်န့ၣ် အတကိးအိၣ်လီၢ်ခံ သၢဂၤဟဲဒီး ကၠီဒ်တနၢ်မၤအါ ပှၤတဲအီၤလဲၤတၢ်န့ၣ်လံ ပှၤတဲအီၤသုဘၣ်လဲၤပှၤ သုဝဲသၢဂၤန့ၣ်ဒုး ဟူးထီၣ်လၢလီၢ်ခံခီဒုး လဲၤဝဲဒၣ်က့ၤ နၤကၠီဒ်တနၢ်ဟီလဲၤတဂၤ ဝံထီၣ်ဝဲဒီးဘုဘ့ၣ်ဒီးခါသးကၢ်ကၢ်နးနး နၤကၠီဒ်တနၢ်န့ၣ် လဲၤ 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 လဲၤဝဲတုၤလၢ အဝဲဒၣ်တၢ်လီၢ်တလိၣ်ယနၤကိးပယၤ လဲၤတုၤဝဲလၢတၢ်လီၢ်တလိၣ်ဒုးကွၢ်လီၤတၢ်ခီၣ်လီၢ်ဒုး ရှ့တထံၣ်တၢ်နီတမံၤအံၤဘျီဒုး ဝဲဝံထီၣ်ဝဲဒၣ်တၢ်ဖိတၢ်လံၤ အဝဲလဲၤဒီးဆူညါလီၤနၤတထံၣ်န့ၣ်ဒုး ဝဲလဲၤဒီးဆူညါလံ တထံၣ်န့ၣ်ဒုး ဝဲလဲၤဒီးဆူညါန့ၣ် လဲၤ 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 လဲၤဒၣ်န့ၣ် ပှၤထံၣ်ဒီးတၢ်ခီၣ်လီၢ်တဆူခံဆူလံ နၤတထံၣ်န့ၣ်ဒုး တၢ်လီၢ်လိၣ်ဒုး ဘၣ်ဃုတၢ်လီၢ်လီၤ နၤတထံၣ်န့ၣ်ဒုး ဝဲဟးဃုဝဲ ဒီးအလီၢ်မံလၢအကဂဲၤဝဲန့ၣ်တထံၣ်န့ၣ်ဒုး, ဝဲဟးဃုအလီၢ်မံလံ တထံၣ်န့ၣ်ဒုး ကၠီဒ့တနၤဒုး ဟးဃုအလီၢ်မံဘျီဒုး ဟးဃုဝဲဒၣ်လၢယံၤလၢဘၣ်ဘျီဒုး ပှၤတထံၣ်န့ၣ်ဒုး ထံၣ်အလီၢ်မံကျီဃိကျီပျီထီၣ်ဝဲဝံၤမုၢ်နီၢ်ဘျီဒုး အိၣ်ဝဲတဂၤ, တထံၣ်န့ၣ်ဒုး ပာ်လီၤဝဲဒီးအလၢၢ်ဆီဒီးဘျီလၢ ထံကျိနံၣ်ထံၣ်န့ၣ်နၤ, အိၣ်ဝဲတဂၤန့ၣ် တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဝဲအိၣ်ပှၤဝဲပှၤလဲၤ တထံၣ်န့ၣ်ဒုး ပှၤ မုၢ်ဟါန့ၢ်အီၤဖဲန့ၣ်နၤ တထံၣ်န့ၣ်ဒုး ဝဲဖီအီၣ်တ့ၤအီၣ်ဝံၤ ဟးဃုခးအီၣ်တၢ်ဒီးကန့ၢ်အီၤ ယတစဲးတမှဲ တဲပၠးဒၣ်ဒုး တၢ်ဝဲကဲထီၣ် ပှၤခးကျိခးဝၣ်လၢနၢၤထီၣ်ကျိလံ, နမ့ၢ်တထံၣ်န့ၣ် ကဲထီၣ်လၢမူၤဝဲလံနၤဒ်န့ၣ် ပှၤ မ့ၢ်တထံၣ်န့ၣ်ဒုး ဒ်သိးလၢကၠီဒ့တနၤဒုး ကဲထီၣ်မူၤဆိလံ, နတထံၣ်န့ၣ် ပှၤ ဒုးဝဲက့ၤလီၤ ဝဲမံဝဲန့ၣ်မုၢ်ဝါထီၣ်ဝံၤဘျီဒုး ဝဲဟးလီၤလံ, နတထံၣ်န့ၣ်ဒုး ဝဲဟးလီၤဘျီဒုး အီၣ်မ့ၤအီထံဟးလီၤ, ဟးကွၢ်ဝဲဒၣ်ဝၤ, ဝၤကၠီဒ့တနၤန့ၣ် ဟးကွၢ် ဟးကွၢ် ဟးကွၢ်ဝဲဒၣ်တၢ်ပၢ တၢ်လီၢ်လၢန့ၣ်တလိၣ် ပှၤလဲၤကွၢ်, ကွၢ်ဝဲတၢ်ဝၤဝၤ, ဝၤဝၤဒ်န့ၣ်, ဟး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 ဝဲဒၣ်သ့တနံၤကလၢာ်န့ၣ်ဒုး, တဲဒၣ်မုၢ်ဟါ, မုၢ်ဘၣ်ထီၣ်ဘျီဒုး ဝဲဟးက့ၤဃီၤလၢ တၢ်ဃၢၤဝဲထံၣ်ညီဝဲဒၣ် တၢ်ဖိညီဖိတဒုဒီး ဝဲခးညီဝဲသံညီတၢ်ဖိညီ ပှၤ တၢ်လီၢ်တလိၣ်ဒုး တၢ်တအိၣ်ဘၣ်, နတထံၣ်ဒုး ဝဲဟးဃုတၢ်န့ၣ်, ဟးဃုတဘၣ်ဘၣ်, အါ, တၢ်ဒုးဘၣ်လဲၤဒီးဆူညါလီၤ. ယံာ်ဘျီဒုး ဝဲက့ၤဃိဝဲဒၣ်တၢ်ဖိညီဝဲဝံၤဘျီဒုး ဃိဝဲဝံၤဖီထီၣ်ဝဲဒၣ်တဂၤအီၣ်ဝဲတဂၤန့ၣ်, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, အီၣ်ဝဲတဂၤဝံၤဘျီဒုး အီၣ်ဝဲဝံၤလံ, ဘျီဒုးဝဲမံလီၤ နတထံၣ်န့ၣ်ဒုး ဝဲတီၢ်လီၤဝဲမံဘျီလံ, န့ၣ်ဒုး ဝဲမံလံ, နတထံၣ်န့ၣ် ဝဲတီၢ်လီၤဝဲမံလီၤ တထံၣ်န့ၣ်ဒုး ပှၤ မံမံတုၤလၢ ဖးဖီမုၢ်လံနၤ, ဝဲနၢ်ဟူဝဲဒၣ်ဆီမံၤအိၣ်ထီၣ်လံ, ကီၢ်ခ့ခရၣ်ကုာ်လၢန့ၣ်တဘ့ၣ်လၢန့ၣ်တဘ့ၣ်ဒုး ပှၤ တဲဝဲဒၣ်တဂၤက့လီၤ နတထံၣ်န့ၣ်ဒုး ပှၤမုၢ်ဒုးဘၣ်ဒီးကဝါထီၣ်လီၤ နတထံၣ်န့ၣ် ဝဲအိၣ်ထီၣ်လၢသူၣ်ကိၢ်သးပူၤလံ, တဂၤန့ၣ်ဒုး ပှၤမုၢ်ဒုးကဝါထီၣ်လီၤ, ယံာ်ဝဲအိၣ်ဝဲတပျၢ် ခံပျၢ်ဘျီဒုး အီၣ်ဝဲဒၣ်မိၢ်ဖိခွါဖိကၠါကၠါနၤနၤ, အီၣ်ဒီးမိၢ်ဖိခွါဖိဝံၤဘျီဒုး ပှၤ မ့ၢ်တထံၣ်န့ၣ်ဒုး မုၢ်ဝါထီၣ်လံ, ယံာ်ဘျီဒုး ဝဲသ့ကံထီၣ်မ့ၤလံ, နတထံၣ်ဒုးသ့ကံထီၣ်မ့ၤဒုး ကဘၣ်လဲၤဆူညါလီၤ, တၢ်လီၢ်တလိၣ်ဒုး တၢ်တအိၣ်တၢ်တယၢၤနီတမံၤဘၣ် ဟးဒီးနံၤကျၢၤမးတိၢ်ဝဲဒၣ်တၢ်ဖိညီဖိတဒုဒီးခးတသံ မၤဝဲကၠါကၠါန့ၣ် ယံာ်ဘျီဒုး အီၣ်မ့ၤအီထံဘျီဒုး ပုၢ်ထီၣ်ဒီးတၢ်ဖိတၢ်လံၤလံ, နတထံၣ်န့ၣ် ပုၢ်ထီၣ်ဒီးဝဲဒၣ်ထၢၣ်အမိၢ်သဲးဒီးတၢ်ညၣ်ဘျီဒုးလဲၤ, တထံၣ်န့ၣ်ဒုး ဟးကွၢ်ဝဲဒၣ်တလိၣ်ဝံၤတလိၣ်, တလိၣ်ဝံၤတလိၣ်, တကျါဝံၤတကျါနၤ, တထံၣ်န့ၣ်ဒုး ဟးကွၢ် ဟးကွၢ်ကွၢ်ဒၣ်န့ၣ်ဒုး ပှၤ တၢ်ဒုးတုၤညီလၢ အဝဲဒၣ်ထံလီၢ်တလိၣ်ပၢ တၢ်လီၢ်လိၣ်မ့ၢ်တၢ်မုာ်တၢ်မံဒုး တၢ်ဖိတၢ်လံၤ ဟဲလီၤအီထံက့ၤ နတၢ်လိၣ်ဒုးအါ ကဘၣ်အိၣ်ဖဲအံၤလီၤ နတထံၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် တၢ်တဂၤခီန့ၣ် အိၣ်ဝဲဖဲန့ၣ် နတထံၣ်န့ၣ်ဒုး အိၣ်ဝဲလံ ထံၣ်န့ၣ်ဒုး အိၣ်ဝဲဖဲန့ၣ်ဘျီဒုး တဘၣ်သးဆံးအလီၢ်တအိၣ်ဘၣ်, တထံၣ်န့ၣ်ဒုး ဝဲအိၣ်ဖဲန့ၣ်ဘျီဒုး ဝဲတဲဝဲဒၣ်ဒုးတဂၤ ပှၤလီၤလၢခီအံၤဒုးအိၣ်တဂၤဒီး ဝါ တထံၣ်ဃီန့ၣ်ဒုး ဝဲအိၣ်ဝဲတဂၤန့ၣ်ဒုး ပှၤ ဖံးခးဘၣ်ထီၣ်လၢ ဘၣ်မံထီၣ်လံ, ယံာ်ဘျီဒုး ဝဲမံလီၤ နတထံၣ်န့ၣ်ဒုး ဝဲမံလံ, ထံၣ်န့ၣ် ဝဲတီၢ်လီၤဝဲမံ, ဝဲမံဝဲဂ့ၤဝံၤဘျီဒုး မုၢ်ဝါထီၣ်လံ, ကဲကဲဒိးလံ ဝဲဂဲၤထၢၣ်ဒိးလံ, နတထံၣ်န့ၣ်ဒုး ဝဲဂဲၤထၢၣ်တၢ်တဂီၤညါဒုး ကဘၣ်ဃုအီၣ်ဃးအီၣ်တၢ်ဖဲအံၤလီၤ, နတထံၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢ ကၠီဒ့တနၢ်န့ၣ်ဒုး အိၣ်ဝဲဖဲန့ၣ်ဒုး ဖီအီၣ်မ့ၤဖီအီထံဝံၤဒုး ကဟးပၠးကွၢ်တထံၣ် တၢ်လီၢ်တလိၣ်ဒုး တၢ်လီၢ်ဖးဂ့ၤညါနၤဒ်န့ၣ် ကၠီဒ့တနၢ်န့ၣ်ဒုး ဟးထီၣ်လံ, နအီၣ်မ့ၤအီထံဝံၤဘျီဒုး ဟးကွၢ်ဝဲဒၣ်တၢ်လီၢ်လၢန့ၣ်တလဲၤလဲၤ လဲၤလဲၤကွၢ်ဒီးတကျိၤဝံၤတကျိၤ, တကျိၤတကျိၤနၤအါ, တၢ်လီၢ်ဒုးအိၣ်အါဒၣ်ခီလၢ မုၢ်အထီၣ်ပာ်ဃီနၤ, ကဘၣ်ထီၣ်လၢန့ၣ်လီၤနၤ တထံၣ်န့ၣ်ဒုး ပှၤမုၢ်ဘၣ်န့ၣ်အီၤယံာ်ဘျီဒုး ဝဲဟးက့ၤလံ ကၠီဒ့တနၢ်န့ၣ်, ဟးက့ၤတုၤဝဲလၢတၢ်လီၢ်တၢ်ကျဲဒီး ဟးက့ၤဃုခးအီၣ်ဝဲဒၣ်တန့ၢ်တၢ်လၢအဒိၣ်အဒၢးအၢဝဲ တၢ်ခ ခီၣ်လီၢ်တခါအံၤဒုး တဒ်သိးလၢ တၢ်တခါန့ၣ်လဲၣ် နၤတထံၣ်န့ၣ်ပှၤ အဝဲတဃုအဝဲတဘၣ်လၢၤဘၣ်နၤ တၢ်ခီၣ်လီၢ်ခါန့ၣ်ဒုး ဝဲဟးဃုဝဲဒၣ် တၢ်ဒိၣ်ခိၣ်နၢအုၣ်တဒုန့ၣ်လီၤ. တထံၣ်န့ၣ်ဒုး ဝဲဃုခးအီၣ်ဖၠါဒီးတၢ်ဝဲဟးဃုဝဲဒၣ်တဘၣ်ထီၣ်ထီဘၣ် နၤတထံၣ်န့ၣ်ဒုး ဃုဝဲဒၣ်တၢ်ဒိၣ်ခိၣ်နၢအုၣ်န့ၣ်ဒုး ပှၤတဲဝဲမးတၢ်လီၢ်လဲၤဖုလဲၣ် တဂၤလီၤနၤလၢပှၢ်ပူၤန့ၣ်ဒုး ဟးဃုလၢအံၤလၢဘၣ်ဃုဝဲတဘၣ်ဘၣ် နၤတထံၣ်ဒုး ဃုဃုဃုယံာ်မုၢ်ဟါညီတဘ့ၣ်နၤ အဝဲမးတၢ်လဲၤလိာ်ကျဲလိာ်ဖုလဲၣ်နၤ တၢ်ဒိၣ်ခိၣ်နၢအုၣ်တဒုဒုး ပှၤတထံၣ်န့ၣ်ဒုး ဝဲဟးက့ၤခီၣ်လီၤညီလၢ အဝဲဒၣ် ဒ်သိးညီလၢထံဖိတိၤထီၣ်ညီတဘိဒီး ဝဲကွၢ်လီၤအံၤ တၢ်တခါဒုးမ့ၢ်တၢ်ဒိၣ်ခီၣ်လီၢ်ဒီးမုၢ်ဟါဒီး တုၤထံၣ်တုၤသ့တၢ်လၢမုၢ်ဟါတၢ်ခံးညီဒီးအံၤဒုး ကွၢ်က့ၤတဘၣ်ဘျီဒုး ဝဲဆဲးနီၣ်လီၤဝဲဒၣ်ဖဲန့ၣ်လံ နၤတထံၣ်န့ၣ်ဒုး ဆဲးနီၣ်လီၤဝဲဒၣ်ဒီး ဝၣ်ခီတခီ ဆဲးနီၣ်ဖဲအစူၤလၢဘျီဒုး ယံာ်ဘျီဒုး ဝဲဘျံးခိၣ်ဝဲဟးက့ၤလီၤတထံၣ်န့ၣ် ဟးက့ၤ ဟးက့ၤတုၤဝဲလၢတၢ်လီၢ် တုၤလၢတၢ်လီၢ်တၢ်ကျဲလံ ဟးက့ၤတုၤဘျီဒုး ဖီမ့ၤဖီထံဝဲတဂၤ တၢ်မုၢ်ဟါတၢ်ခံးဒီးဟးက့ၤတၢ်ဟးန့ၣ်ဒုး မုၢ်တအိၣ်လၢၤဘၣ် တထံၣ်န့ၣ် ဟးက့ၤတုၤဖီဝဲမ့ၤဖီထံဝံၤ အီၣ်မ့ၤအီထံဝံၤလံ တထံၣ်န့ၣ်အီၣ်ဘျီဒုး အဝဲအိၣ်လီၤတထံၣ်န့ၣ်ဒုး အိၣ်ဘျီဒုး ကွၢ်တၢ်လၢ မုၢ်ဝါထီၣ်ကွၢ်တၢ် ခဲခဲကွၢ်လီၤလၢမုၢ်တခါ ဝံၤတခါ တခါဝံၤတခါနၤ တဲပျးတၢ်န့ၣ်ဒုး ပှၤကွၢ်ဒၣ်ဝါ ဝါဝါပၢ ယံာ်ဘျီကွၢ်ကွၢ်ယံာ်ဘျီဒုး ဝဲတီလီၤဝဲမံ တထံၣ်န့ၣ်ဒုး ဝဲမံဘၣ်သးလံ တထံၣ်န့ၣ်ဒုး မံဘၣ်ဝဲသးဝံၤတပျၢ်ခံပျၢ်ဘျီဒုး အိၣ်ဝဲဒၣ် မုၢ်ဝါထီၣ်ညီက့ၤနၤ တထံၣ်န့ၣ်ဒုး မုၢ်ဝါထီၣ်လံ တထံၣ်န့ၣ်ဒုး မုၢ်ဝါထီၣ်ဘျီဒုး ဝဲသ့ၣ်ဃၢၤထီၣ်တပၢခိၣ်ပၢပူၤဝံၤဘျီဒုး အဝဲဖီထီၣ်မ့ၤလံ နၤတထံၣ်ဒုး ဘၣ်ဒီးကမ့ၢ် အမ့ၢ်ကမ့ၢ်တၢ်ဒိၣ်ခိၣ်နၢအုၣ်ခီၣ်လီၢ် တထံၣ်န့ၣ် ပှၤမ့ၢ်တထံၣ်န့ၣ်ဒုး ဝဲဖီထီၣ်မ့ၤဒီးသူၣ်ဖှံဒီးသးညီညီက့ၤနၤ တထံၣ်န့ၣ် ဝဲဖီထီၣ်မ့ၤကကနၤနၤ ဖီဒၣ်မ့ၤ မံလံ တထံၣ်န့ၣ်ဒုး တိၢ်လီၤမိၢ်ဂ့ၤသးအီၣ်ဝဲဒီးတၢ်ညၣ်ဃ့န့ၣ်နၤ တဲပျးတၢ်န့ၣ်ဒုး အီၣ်ဝဲထီၣ်ဒီးတၢ်ညၣ်ဃ့မူးမူးနီၢ်နီၢ် တထံၣ်န့ၣ် အီၣ်ဝဲဝံၤဘျီဒုး ပှၤဘၣ်သးဆံးလီၤတဝဲ ယိးထီၣ်ဒီးအကျိဒုးလံ နၤတထံၣ်န့ၣ် ယိးထီၣ်ဒီးအကျိဘိသ့ၣ်နၤဘျီဒုး လဲၤ လဲၤလဲၤလဲၤတုၤဝဲလၢ အဝဲဒၣ် အဆဲးနီၣ်လီၤတၢ်တလိၣ်န့ၣ် တၢ်တလီၢ်တလိၣ်ဒုး တၢ်လီၢ်မ့ၢ်ဝဲနၤဧၢ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲထုးဝဲတၢ်ဆဲးနီၣ်လံ တထံၣ်န့ၣ်ဒုး ဝဲပျၢ်လံ နၤတထံၣ်န့ၣ်ဒုး ဝဲပိာ် ပိာ် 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 ပိာ်ဝဲဒၣ်တၢ်လီၢ်လၢထံကျါ ထီၣ်ထံထံနၤ ပှၤ ဒီးတၢ်တဒုဒုး ပျၢ်ခီၣ်လီၢ်တဘၢဘၢဒုး မ့ၢ်အလဲၤအိၣ်လိၤဝဲလဲၣ်နၤ ပှၤ တၢ်စံၣ်လီၤလၢထံကျါထံထံ တၢ်ထီၣ်လၢကစၢၢ်ပာ်လိၤထံထံနၤ တထံၣ်န့ၣ်ဒုး သရၣ်ပျၢ် ပျၢ်ဝဲအလီၢ်န့ၣ် နၤတထံၣ်န့ၣ်ဒုး ပိာ် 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 ပိာ်ဝံၤဘျီဒုး ပှၤ တၢ်အံၤဒုး တဲဝဲတဂၤ ယလီၤဝဲဆၢထၢၣ် ပှၤတၢ်ဒုး ဟးတၢ်ဒုးတဂၤ ထံၣ်တမူထံၣ်တကိး ပိာ်တၢ်တဒုအခီၣ်လီၢ်ဒုးနၤ တၢ်ဟးက့ၤလီၤဖဲဘျီဒုးဒီးမုၢ်ဘၣ် ဘၣ်က့ၤဖီဝဲမ့ၤဘၣ်က့ၤဖီတ့ၢ် ပှၤ မ့ၢ်တထံၣ်န့ၣ် တၢ်တဒုန့ၣ် က့ၤမံဝဲဖဲအဂီၤထံး တလဲၤလဲၤလီၤနၤ တၢ်ဒိၣ်ခိၣ်နၢအုၣ်ဒုန့ၣ်ဒုး က့ၤမံဝဲဖဲအဂီၤထံးန့ၣ် နၤတထံၣ်န့ၣ် မံဝဲဖဲန့ၣ်ဝံၤဘျီဒုး တၢ်မုၢ်ဝါထီၣ်ဘျီဒုး အတၢ်ဟးထီၣ်က့ၤလီၤနၤတထံၣ်န့ၣ်ဒုး အတၢ်ဟးထီၣ်လံ တၢ်ဒိၣ်ခိၣ်နၢအုၣ်န့ၣ်ဒုး ဟးထီၣ်ဘျီဒုး ကွၢ်ဝဲဖီကရီထီၣ်ဝဲဒၣ်မ့ၤဖိထံဖိဝဲဖုသ့ၣ်နီၣ် ဖီထီၣ်မ့ၤဖိထံဖိကနၤ နၤတထံၣ်န့ၣ်ဒုး ဖီထီၣ်ဝဲဝံၤမူးမူးနီၢ်နီၢ်လံ တထံၣ်န့ၣ်ဒုး ပှၤ ဖီထီၣ်ဝဲမ့ၤအီၣ်ဝဲဒၣ်တံၤတံၤဝံၤဘျီဒုး ပှၤ ဖုလီၤလူၤဝဲဒၣ်တၢ်ဒိၣ်ခိၣ်နၢအုၣ်လီၤဒ်န့ၣ် ဖုလီၤလူၤဘျီဒုး ပှၤကွၢ်ဝဲဒၣ်ခီၣ်လီၢ်ဖဲအံၤလီၤ မုၢ်ပၢၢ်ဒီးတၢ်ဒိၣ်ဟးက့ၤတၢ်တဘူၣ်ထွဲတပှၤဃီဒီး ပှၤ မ့ၢ်တထံၣ်န့ၣ်ဒုး နသရၣ်လူၤလံ နတဂၤ လူၤ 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 တၢ်စံၣ်ထီၣ်ကစၢၢ်ခိၣ်နၤ ပှၤ န့ၣ်ဒုး တၢ်စံၣ်ထီၣ်ကစၢၢ်ခိၣ် ပှၤ နသရၣ်လူၤ လူၤ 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 တိၢ်လၢ အဝဲဒၣ်ဖံသးပှၢ်တဂၤန့ၣ်နၤ သးပှၢ်လံ ပှၤ ဒီးတလံၤဖိ ဒီးနကလဲၤလူၤနၤ တဲဝဲဒၣ်ဖံဧၢ သးလဲၤလူၤဝဲဒၣ် တၢ်ဒိၣ်ခိၣ်နၢအုၣ်ဒုး လံၤဧၢ မၤလၢဒ်ဖံခီန့ၣ် ဖံတၢ်နါဒီတဂၤညါကဲဒီး ပှၤ တဲဝဲဒၣ် ဟဲလၢဖံအိၣ်ဧါ လဲၤချုးဘၣ် တဲဝဲဒၣ်ဖံအိၣ် ဘၣ်လူၤဒၣ်ဧါ, ပှၤ မ့ၢ်တထံၣ်န့ၣ်ဒုး ပှၤ ဖံမၤကမၣ်ကျဲလံနၤထံၣ်န့ၣ်ဒုး ဝဲပိာ်တၢ်ပၢတၢ်ကမၣ်ကျဲနာ်က့ ပဝဲလူၤလီၤထံၣ်န့ၣ်ဒုး လူၤ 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 ပှၤ တထံၣ်န့ၣ်ဒုး တထံၣ်လၢၤဘၣ်တထံၣ်ဒုး လူၤ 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 ပှၤမုၢ်ဟါ ညီနၤတထံၣ်မုၢ်ဟါဒုး တထံၣ်န့ၣ်ဒုး ဘၣ်ဟးက့ၤလၢတၢ်လီၢ်လီၤ တထံၣ်န့ၣ် ဝဲဟးက့ၤဝဲလၢအတၢ်လီၢ်နၤတထံၣ်န့ၣ်ဒုး ဟးက့ၤဝဲလၢအတၢ်လီၢ်တၢ်ကျဲဒုး ဆဲးနီၣ်လီၤလံ ဖဲန့ၣ်ဒုး တၢ်ဝဲဒုးအခိၣ်လၢထူနၤတထံၣ်ဒုး ဆဲးနီၣ်လီၤဝဲကကနၤနၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤ ဆဲးနီၣ်လီၤဝံၤဒုး ကလူၤတီၤန့ၣ်တမံၤဒီး ပှၤ မ့ၢ်တထံၣ်န့ၣ် ဟးက့ၤတုၤဖီမ့ၤဘျီဒုး လဲၤဝံထီၣ်ဒီးအတၢ်ပံလံဖိလိၣ်ဝံဘူးထီၣ်ဝဲဒၣ် တစဲးဖိဒီးယ့ၤ နၤထံၣ်န့ၣ်ဒုး ဝံထီၣ်ဝဲဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ဝဲလဲၤဖီဝဲမ့ၤဖီထံဝဲလၢန့ၣ်နၤထံၣ်န့ၣ် ပှၤဖီမ့ၤဖီထံဝံၤဘျီဒုး ပှၤဒ်သိးလၢ ပှၤဖိသၣ်အိၣ်ခံဂၤက့ၤ နၤတထံၣ်န့ၣ်ဒုး ပှၤဖိသၣ်ခံဂၤဒီးဟးဖျိးညီဒီး မတၤတဂၤဒ်မတၤတဂၤဖိလဲၣ် နမုၢ်ဟါ ယံာ်ယံာ်ဒုးတၢ်ဟဲဟဲဘူးထီၣ်လၢအိၣ်ဒီး ဒီးတဲဝဲဒၣ်ဖိဒိၣ်သ့ၣ်ဧၢ ဒီးမ့ၢ်သုလဲၤသုဂ့ၤ တံၤဧၢ တဲဝဲဒၣ် ပဟးဖျိးတၢ်ဒုးန့ၢ်ဖးယံၤသီလံ နၤတထံၣ်ဒုး တဲဝဲဒၣ် သုဟးဖျိးတၢ်အံၤဒုး သုအိၣ်ဒူအိၣ်သဝီဖဲလဲၣ် အိၣ်သဝီန့ၣ် တနၢ်ဟူဘၣ်နီတဘျီဘၣ် တဲဝဲဒၣ်နအိၣ်သဝီဖျၢၣ်ဒုး ပှၤ ဒီးအီၣ်ဘၣ်မ့ၤအီၣ်ဘၣ်ထံဘၣ် အီၣ်မ့ၤဘၣ်အီၣ်ဒီးတံၤဖဲအံၤ နၤတထံၣ်ဒုး ပဝဲန့ၣ် တမ့ၢ်မးလၢအဝဲဒၣ် ပမိၢ်ဒိၣ်ပၢ်ဒိၣ်လၢၤဘၣ် ပဟးပဟးကါဒီးပဟးဖျိးယၤမိၢ်ဒိၣ်ပၢ်ဒိၣ် တဲဝဲဒၣ်အိၣ်ဖဲအံၤ တထံၣ်န့ၣ်ဒုး ပှၤဖိသၣ်ခံဂၤန့ၣ် နုာ်လီၤလၢအဆံပူၤန့ၣ် အမုၣ်တဂၤခွါတဂၤ နုာ်လီၤလၢအဆံပူၤလံ တဲဝဲဒၣ်ခဲဂီၤမးတုၤလၢ တဲဝဲဒၣ်သးမ့ၢ်ဟးထီၣ်မးသုမ့ၢ်ဟးထီၣ်ဒီးဟးထီၣ် ပှၤ မ့ၢ်တထံၣ်န့ၣ်ဒုး မုၢ် မံ မံ မံဝဲဒၣ်မုၢ်ဝါထီၣ်လံ နၤတထံၣ်ဒုး မုၢ်ဝါထီၣ်ဘျီဒုး ဖီအီၣ်တ့ၤအီၣ်အံၤ တဲဝဲဒၣ်အီၣ်မ့ၤဖဲအံၤ တဲဝဲဒၣ် ဝဲခံဂၤဃီဒီး ပှၤမၢအီၣ်မ့ၤဖဲန့ၣ်အီၣ်ဝဲဖဲန့ၣ်က့ၤ နၤတထံၣ်န့ၣ် အီၣ်ဝဲလံ အီၣ်ဝဲဝံၤဘျီဒုး သုကလဲၤဧါ သုက့ၤဧါ သုက့ၤဘျီဃီဒီးသးဃီဧါ ဒီးသ့ၣ်ညါက့ၤလဲၣ် တဲဝဲဒၣ်ပအိၣ်လၢပဟံၣ်အီၤဒီး မိၢ်တအိၣ်ပၢ်တအိၣ်ဘၣ် ဟးကြီကါ တဲဝဲဒၣ်တလိၣ်ဘၣ် က့ၤအိၣ်က့ၤဒီးသးမိၢ်န့ၣ် ဒီးသးဒ့မုၣ်အိၣ်တဂၤက့ၤ တဲဝဲဒၣ် ဒ့မုၣ်တဂၤလဲၤထံၣ်န့ၢ်ဝဲက့ၤလီၤ မၤန့ၢ်ဝဲတၢ်လီၢ်တၢ်ကျဲကနၤက့ၤ တထံၣ်န့ၣ်ဒုး ပှၤဝဲန့ၣ်ဒုး ကဲထီၣ်မူဆိလီၤ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ပှၤ သုဝဲလူၤလူၤ လူၤလူၤတၢ်န့ၣ်ဒုး ပှၤ တချုးလၢၤဘၣ် နထံၣ်ဒုး တၢ်စံၣ်လီၤလၢန့ၣ်ထံထံ စံၣ်ထီၣ်ထံထံ စံၣ်လီၤလၢန့ၣ်ထံထံ စံၣ်ထီၣ်ထံနၤ ပူၤ တဲဝဲဒၣ်တၢ်လီၢ်တလီၢ်ဒုး တၢ်ဖးကၠီဒုးနၤယံာ်ဘျီဒုး တဲဝဲဒၣ်ပုၢ်ဒ့သ့ၣ်ဒီး တဲဝဲဒၣ်လဲၤဝံဘိးဃီဒီးတၢ်ဖိတၢ်လံၤဒီး ပှၤလဲၤဝံဘိးထီၣ်ဒီးဝဲတကဲဒီး လဲၤဝံဘိးထီၣ်ဒီးဝဲလံ နတထံၣ်ဒုး လဲၤဝံဘိးထီၣ်လၢန့ၣ်ဘျီဒုး ပှၤ ပုၢ်ဒ့တၢ်လံၤဘျီ ဝဲဟးက့ၤလၢကျဲ ဝဲလဲၤဃုအီၣ်ဃး အီၣ်မ့ၤဘၣ်ယၤ ဝဲလူၤလူၤယံာ် ဝဲဟးက့ၤခးညီ ထိးမံၤဖးတံၢ်တဒုနၤ ဒုး ပှၤဟးက့ၤခးဝဲဝံၤ ကးက့ၤကးစၢၤဝဲဒၣ် ဝဲခံဂၤဃီတပျုၢ် တၢ်မုၣ်တဂၤခွါတဂၤဒီး မိၢ်တအိၣ်ပၢ်တအိၣ်လၢဟးကြီက့ၤဝဲကကန့ၣ် နတထံၣ်န့ၣ်ဒုး ဝဲမၤတဘၣ်လၢၤဘၣ် မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်ကန့ၣ် ဝဲဃုဝဲန့ၣ် တဲဝဲဒၣ်အီၣ်တၢ်ဖဲအံၤလီၤ ဟုသးမ့ၢ်တယၢဘၣ်နာ်က့ဂ့ၤ အီၣ်တၢ်ညၣ်အံၤ တထံၣ်န့ၣ်ဒုး ပှၤ ဝဲလဲၤလံ နတထံၣ်န့ၣ်ဒုး အဝဲလဲၤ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 ပၢၢ်လီၤတဲာ်ညီလၢကျိဖျၢၣ်န့ၣ်အပူၤနၤ ပှၤတထံၣ်န့ၣ်ဒုး ဝဲကွၢ်အိၣ်ညီဒီး ဖုတဂၤဃဲ ဒီးတဲဝဲဒၣ်ဖုဒီးနတၢ်လီၢ်လိၣ်ဖုလဲၣ် တဲဝဲဒၣ်သးဝဲဒၣ်အံၤ သးအိၣ်တၢ်ကြီကြးယၤလီၤအံၤ ဒီးနအိၣ်ဖုလဲၣ် အိၣ်လၢ တၢ်တကီလၢ်ယၤလီၤ ဒီးနဘၣ်ဒီးမနုၤလဲၣ်နအိၣ်တကီလၢ် သးအိၣ်ဖဲအံၤလီၤ နမ့ၢ်ဟဲန့ၣ်ဟဲဟးဖဲသးအိၣ်အံၤ ပှၤ အီထံအီနိဝံၤဖဲန့ၣ်ဝံၤဘျီဒုး ပှၤ တထံၣ်န့ၣ်ဒုးသးဘၣ်လူၤဒီးတၢ်ဒီးလီၤ တဲဝဲဒၣ်ဖုဧၢ နလူၤအီၤလူၤအီၤ တဲဝဲဒၣ်နလူၤမ့ၢ်န့ၢ်န့ၣ် မ့ၢ်တၢ်ဂ့ၤလီၤ ဖုတဲဝဲနၤ ပှၤ မ့ၢ်တထံၣ်န့ၣ်ဒုး န့ၣ်တရၣ်အီထံအီနိဖဲန့ၣ်ဘျီဒုး လူၤ ပှၤ ဟးက့ၤဘူးထီၣ် ဘူးထီၣ် ပှၤဒီးတၢ်တၢ်မုၢ်ဟါန့ၣ်ဒီးဖဲန့ၣ်ဒီးလံ နမ့ၢ်တၢ်တထံၣ်ဒုး တဲဝဲဒၣ်မုၢ်ဟါဒီးဖဲအံၤဒီး က့ၤ ဟးက့ၤဝဲလၢ ပုၢ်ခံဂၤအိၣ်န့ၣ် ပုၢ်ခံဂၤဃီဒီးဖီထီၣ်န့ၢ်ပာ်ကၠီမ့ၤကၠီထံဝံၤဘျီ အိၣ်ခိးမ့ၤဒီးကၠီဘျီဒီး ဟးက့ၤတုၤအီၣ် ဝဲတမံၤကန့ၣ် အီၣ်ဝဲမ့ၤလံ, ခံဂၤသၢဂၤန့ၣ် အီၣ်ဝဲဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ဟးပျဲတဲနၤပလူၤတချုးဘၣ်, မ့ၢ်တထံၣ်န့ၣ်ဒုး ပှၤဟးက့ၤဝံၤဘျီဒုး သုဝဲအိၣ်ဖဲန့ၣ် အီၣ်မ့ၤဖဲန့ၣ်ဝံၤ အီၣ်ဝံၤဘျီဒုး မံတဲတကိးဝဲဒၣ်သၢဂၤဒုး, တဲတကိးတဲတကိးဝဲဒၣ်ဝံၤလၢာ်လံ, က့ၤဘျီဒုး တီၢ်လီၤဒ့ဖိခံဂၤဒီး မံဝဲဒၣ်ဝဲအိၣ်လီၤဒ်န့ၣ် ပှၤ ဒ်သိးလၢဖံသးပှၢ်တဂၤန့ၣ်ဒုး ပှၤလိာ်ကဲထီၣ်သးလၢ ပှၤကနၤ, တထံၣ်ကဟဲသံ, တထံၣ်ကဟဲအီၣ်သံသိဝဲထဲမ့ၢ် တဖၢဖၢညါနၤ ပုၢ်ဟဲကွၢ်ဝဲတၢ်အိၣ်သၢဂၤအံၤ ပှၤဖံသးပှၢ်ဟဲတုၤဒီး ဖံဧၢ ဟဲလီၤဒုးနၤ, ဟးလဲၤလီၤတဘူၣ်ဘၣ် တဲဝဲဒၣ်လံၤဧၢ, အါ တထံၣ်နဟဲမ့ၢ်တဘူၣ်ဘၣ်ဒုး ဝဲသ့ၣ်ညါလံ, ဖံတမ့ၢ်ဖံလၢအဂ့ၤဘၣ်, နၤတထံၣ်ဒုး တဲဝဲဒၣ်နဟဲမ့ၢ်တဘူၣ်ဘၣ်ဒီးဆိ ကွံာ်ဆီၣ်န့ၢ်ဝဲဒၣ်မ့ၣ်အူခံတၢ်ခံကကန့ၣ် ပှၤတဲဝဲဒၣ်ဖုဒ့ဧၢ, တဲဝဲဒၣ်အံၤဒုးတဂီၤဒုး သးမံမီၢ်တၢ်တမုာ်ဘၣ်, တဲဝဲဒၣ်ဟးလဲၤတဂ့ၤ, တဲဝဲဒၣ် သုအိၣ်ဖဲအံၤန့ၣ် အိၣ်အညံပူၤအံၤ, တဲဝဲဒၣ်လဲၤဒၢၣ်ထံဒၢၣ်နိဖဲသးအိၣ်ဒံး ဒၢၣ်ထီၣ်ထံဒၢၣ်ထီၣ်နိ မူမူနီၢ်နီၢ်, တဲဝဲဒၣ်အိၣ်ဖဲညံပူၤအံၤ ဟးထီၣ်လၢတၢ်ချၢနီတစဲးတဂ့ၤ သးမ့ၢ်တအိၣ်ဘၣ်ဒုး, ယၤန့ၣ်နၤ ပှၤ ဒ်သိးလၢအပုၢ်ဒ့ဝဲဒုး ကၠီသိးအကၠီတဲန့ၣ် နလဲၤကျီပာ်ဖဲအကၠီအိၣ်ဃာ် လဲၤကျီန့ၢ်ထံတၢၢ်ဝးတၢၢ်တဂၤန့ၣ်, ဟးက့ၤကၠီလွံၢ်တၢၢ်ယဲၢ်တၢၢ်န့ၣ် ဟးက့ၤဒၢၣ်ပာ်ထီၣ်ပာ်ထီၣ်ဝဲဖဲန့ၣ်, ယံာ်ဘျီဒုး မုၢ်ဆ့ၣ်ထီၣ်တနံၤဘျီဒုး အကၠီန့ၣ်ဒုးဖုလီၤလဲၤ ဒီးလီၤနၤတထံၣ်န့ၣ်ဒုး ကၠီဒိးလဲၤဒီးလံ နၤတထံၣ်န့ၣ်ဒုး အကၠီန့ၣ်လဲၤ လဲၤလဲၤလဲၤတုၤဒီးလၢအတၢ်ခီၣ်လီၤဘျီဒုး ပှၤလူၤပျၢ် လူၤပျၢ် လူၤပျၢ် လူၤပျၢ်တၢ်န့ၣ်ဒုး ပှၤ သ့သ့တနံၤခးအီၣ်တၢ်တချုး, ခးတၢ်ဂုၤတၢ်ဂၤတချုးဘၣ် ကခးတၢ်ဒိၣ်ဒီးတၢ်ဒိၣ်လီၤ. အါ တထံၣ်ဒုး ဝဲက့ၤမုၢ်ကဘၣ်လီၤဒီးတၢ်ဒုး ဝဲခးညီဒီးတၢ်ဟိတဒုဒီး ဖဲန့ၣ်တဘျီဒုး ဟးက့ၤကၠီန့ၢ်အပုၢ်န့ၣ် အပုၢ်ခံဂၤဃီဒီး တၢ်ဝဲတဂၤပိာ်မုၣ်ဒီး မၤဝဲဒၣ်ကန့ၣ် ယံာ်ဘျီဒုး ပိာ်မုၣ်ဂၤဖီဝဲမ့ၤအပုၢ်ဝဲမၤစၢၤဝဲဒၣ်ဝံၤဘျီဒုး ပှၤအိၣ်ဝဲဒၣ်ဖဲန့ၣ်, မ့ၢ်တထံၣ်ဒုး တဲဝဲဒၣ်ဒ့မုၣ် တဲဝဲဒၣ်သးဆံးတဂ့ၤ တဲဝဲဒၣ်သုအီၣ်ဘၣ်မ့ၤအီၣ်ဘၣ်ထံလံ, မ့ၢ်တုၤလၢကၠီမ့ၢ်က့ၤခဲကိာ်ဒီး က့ၤပျၢ်က့ၤကၠီခံ ကန့ၣ်ဘျီဒုး ပှၤတၢ်ဒ့မုၣ်ခံဂၤ ဒ့မုၣ်တဂၤဒီးအပုၢ်ဃီနီၢ်ဆံးကိးဒံးဒီး မၤတၢ်သ့ဝဲဖဲဘၣ်ဖဲဘၣ် တထံၣ်န့ၣ်ဒုး အီၣ်ဝဲလူၤဒီးလံ, နထံၣ်န့ၣ်ဒုး ဝဲလဲၤတုၤလၢတၢ်လီၢ်ဘျီဒုး ဝဲလဲၤလူၤခးဒီးလံ ပှၤလူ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 ၤ ပှၤတၢ်တဟါန့ၣ် ဝဲခးညီတံၢ် ဘၣ်ညီပူ ညီယဲၢ်နၤတထံၣ် ခးဘၣ်တထံၣ်ဃီဒုး ပှၤတၢ်တသံတဝၢ်နထံၣ်န့ၣ်ဒုး အတၢ်စံၣ်ညီဒီးနထံၣ်န့ၣ်အံၤ ဒီးတၢ်စံၣ်ဒီးလံ နမ့ၢ်တထံၣ်န့ၣ် စံၣ်ဘျီလၢအသီဘျီဒုး ပှၤ တထံၣ်န့ၣ်ဒုး နတရၣ်လူၤဒီးလီၤ ထံၣ်န့ၣ်ဒုး စံၣ် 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 ပှၤ ထံၣ်န့ၣ်ဒုး တၢ်က့ၤလီၤအီထံဖဲန့ၣ်ဘျီဒုး နတရၣ်ထံၣ်လီၤနၤ လဲၤကွၢ်ဝဲကွၢ်တသ့ ကွၢ်ဝဲအိၣ်လၢကစၢၢ်ခိၣ်တၢ်ဒုန့ၣ် အိၣ်ကိးလီၤလၢထံကျါန့ၣ် အိၣ်ဝဲကွၢ်လီၤဒီးတၢ်လီၤဂာ်နၤတၢ်တဒုန့ၣ် အါ ဝဲတမ့ၢ်ဘၣ်လီၤ ဝဲဟဲလီၤဘျီဒီး တၢ်ဟူးထီၣ်ဘျီဒုး အတၢ်စံၣ်ဒီးနၤထံၣ်န့ၣ်ဒုး ပှၤတၢ်စံၣ်ဒီးလံ စံၣ် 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 လဲၤလိၤ ပှၤ ယံာ်ဒီးလူၤဒီးမုၢ်ဟါ တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ဒီးဒုး မ့ၢ်ဘၣ်မၤဒ်လဲၣ် သ့ၣ်ညါဘၣ် မုၢ်ဟါဟါဒီး မၤတဘၣ်နီတဘျီနၤ လူၤ မုၢ်ဟါဘျီလံ ဘျီဒုး ဝဲဟးက့ၤလံ နထံၣ်န့ၣ်ဒုး ပှၤ တဲဝဲဒၣ်ပုၢ်ဒါဧၢ ပုၢ်ဒ့ဧၢ တဲဝဲဒၣ် မ့ၢ်မုၢ်ဧၢ ပလူၤတချုးဘၣ် တဲဝဲဒၣ် ဘၣ်ဒိလံ သးခးတၢ်ဒုး မ့ၢ်ဘၣ်လဲၣ် မ့ၢ် ဒ့မုၣ်ခီအိၣ်တဂၤ အီၤဒီးအိၣ်တဘူၣ် ပှၤတထံၣ်ဒုး ခးဒုးဘၣ်ဒိလံ ဒုးမၤဒ်လဲၣ် နကလဲၤလူၤဒီးခဲဂီၤတနံၤ ခဲဂီၤတနံၤလီၤ မ့ၢ်ချုးဒီးချုးလီၤ သးကဘၣ်က့ၤဆှၢသိသးဒ့မုၣ်က့ၤ နမ့ၢ်တထံၣ် ပှၤမုၢ်ဆ့ၣ်ထီၣ်တနံၤဘျီဒုး ဝဲအီၣ်မ့ၤအီထံဘျီဒုး ဝဲလူၤဒီးလံ တထံၣ်န့ၣ် လူၤလူၤခးဘူးဘူးကချုး တၢ်စံၣ်ဒီးနၤ ခးဘူးဘူးကချုး တၢ်စံၣ်ဒီးနၤ ပှၤတထံၣ်န့ၣ် တိဝဲဒၣ်သၢဝီန့ၣ်တနံၤန့ၣ်ဒုး တၢ်စံၣ်တကဲထီၣ်လၢၤဘၣ် နတထံၣ်န့ၣ်ဒုး ပှၤတိသၢဝီဘျီဒုး ပှၤ မၤက့ၤဝဲတပ့ၢ်လၢၤဘၣ်ဘျီဒုး ပှၤမုၢ်ဘၣ် ယဝဲက့ၤနၤ ဝဲက့ၤတုၤလၢတၢ်လီၢ်လံ နတထံၣ်န့ၣ် ဟးက့ၤတုၤဝဲလၢအတၢ်လီၢ် ပှၤ တၢ်လီၢ်ကၠီပှၤတဲအီၤ အါ လူၤတန့ၢ်ဘၣ် တဲဝဲဒၣ် ပှၤဘၣ်ဒီးကအိၣ် ကန့ၢ်သးတလိၤနၤ တဲဝဲဒၣ် အါ ကလဲၤလူၤဒီးခဲဂီၤတနံၤလီၤ. နပုၢ်ခီဒုးသၣ်ဃ့ထီၣ်ပာ်ဝဲဒၣ်တၢ်ယံာ်ဘျီ ဝဲက့ၤဝဲခးဒီးတဒုဒီးနၤ, ဝဲခးဒီးဒုးကနၣ်ဝဲဒၣ်သၢဂၤဂီၢ်ဒုးဝံၤ, ယံာ်ဘျီဒုး ပှၤမ့ၢ်တထံၣ်န့ၣ်ဒုး နသရၣ်အိၣ်လီၤနၤထံၣ်န့ၣ်ဒုး သရၣ်အိၣ်လံန့ၣ်ဒုး သးဆံးအလီၢ်တအိၣ်လၢၤဘၣ် တထံၣ်န့ၣ်ဒုး, မုၢ်ဆ့ၣ်ထီၣ်ဂီၤလီၤ ဝဲလဲၤလူၤဒီးလံ, နတထံၣ်ဒုး ဝဲလဲၤလူၤဝဲဒုးအါ, ဒီးဒၣ်တၢ်လီၢ်လိၣ်လူၤတဘၣ်ယံာ်ဘျီဒုး, အတၢ်ဟးက့ၤဖုလီၤလၢ အဝဲဒၣ်တၢ်လီၢ်လၢအဂၤတလိၣ်နၤတထံၣ်ဒုး ဝဲလဲၤဟးက့ၤဖုလီၤလၢအဂၤတလိၣ်ဘျီဒုး, သရၣ်လဲၤလူၤပျးဒီးလံ ထံၣ်န့ၣ်ဒုး လူၤ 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 ပှၤသ့တနံၤကျၢၤဒုး ပှၤတထံၣ်လၢအလီၢ်ထံၣ်လၢအကျဲလၢၤဘၣ် ပှၤထံၣ်က့ၤဒီးအလီၢ်ဒီးလၢဆူဒီး မုၢ်ဟါထီၣ်ညီဒီးအါ, တၢ်ဒုးကဘၣ်က့ၤလီၤ တၢ်တဒုဒုး ဘၣ်ဒီးသးလူၤအီၣ်တန့ၢ်ဘၣ် နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤဝဲက့ၤတုၤလံ အါ တဲဝဲဒၣ်လူၤတန့ၢ်ဒံးဘၣ် နတဲဝဲဒၣ်ပုၢ်ဒ့ လံာ်ပုၢ်ဒ့ဧၢ ဒ့မုၣ် တဲဝဲဒၣ်သးလူၤအီၣ်ဒုးလူၤတန့ၢ်ဘၣ် ဘၣ်ဒီး သးဟးက့ၤ တဲဝဲဒၣ်ဟံၣ်ဘျီဒုး ဝဲမုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီ ဝဲလဲၤ ခးဝဲဒၣ်ခးအီၣ်ဝဲဒၣ်ဝံၤလံ, တထံၣ်န့ၣ်ခးအီၣ်ဝဲဝံၤဘျီဒုး ပှၤ မ့ၢ်တထံၣ်န့ၣ်ဒုးခးဝဲဝံၤဘျီဒုး လိဃ့ဝဲဝံၤဘျီဒုး မုၢ်ဆ့ၣ်ထီၣ်တနံၤဘျီဒုး ဝဲဟးက့ၤနၤတထံၣ်န့ၣ် ဟးက့ၤတုၤဝဲလၢအမိၢ်အပၢ်အိၣ်လံ, နၤတထံၣ်န့ၣ်ဒုး ဟးက့ၤတုၤဝဲလၢအမိၢ်အပၢ်အိၣ်ဘျီဒီး အမိၢ်ပၢ်တဲအီၤ တၢ်လီၤပှၤလူၤတချုးဘၣ်န့ၣ်, အါ ဖိခွါနလူၤမ့ၢ်ချုးဒုး ပကကဲဒိၣ်ထီၣ်ကဲထီဒီး တၢ်လိၣ်န့ၣ်ဒုးမ့ၢ် တထံၣ်န့ၣ်ဒုး ဝဲက့ၤကၠီအမိၢ်ပၢ်ပှၤ ပှၤထံၣ်ထီၣ်ဝဲဒၣ်တၢ်ဖိသၣ်ခံဂၤန့ၣ် အဒ့မုၣ်အီၤဒီးသူၣ်ခုသးခုက့ၤ အမိၢ်အီၤဒီးသူၣ်ခုသးခုက့ၤ နမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ် နတဲဝဲဒၣ်အံၤဒုး အိၣ်က့ၤဒီးသးလၢအံၤ တဲဝဲဒၣ်အၢ ယံာ်ဘျီဒုးဝဲအိၣ်ဝဲဒီး အမိၢ်သၢဂၤန့ၣ် နထံၣ်န့ၣ် အမိၢ်သၢဂၤဒီးလွံၢ်ဂၤဒီးအပၢ်န့ၣ် ပှၤဖံးတၢ်မၤတၢ်ဆူၣ်မး နတထံၣ်န့ၣ်ဒုး ပှၤတၢ်အိၣ်တၢ်ယၢၤအကၠီတဂၤဒုး ဃုအီၤ အဝဲန့ၣ်ဒုးကကဲမုၢ်ဆိလီၤ တၢ်တဲဝဲဒၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လံ နထံၣ်န့ၣ်ဒုး ဖးဘျဲၣ်အိၣ် ဝဲဖဲန့ၣ်အကၠီဒုး ပှၤတဲဝဲဒၣ်သးမၤဘူၣ်မၤဘါတၢ်ဒီး ဝံၤလၢာ်လံဒီး မၤဘူၣ်မၤဘါတၢ်မူးမူးနီၢ်နီၢ်ညါဒီး မၤဒ်လဲၣ် နတဲ ပှၤ မ့ၢ်တထံၣ်န့ၣ်ဒုး အကၠီဒုးဟးက့ၤအိၣ်ဝဲလၢဟံၣ်လၢဃီ တဲဝဲဒၣ်ဒုးခဲကီးခဲကီးဒုးပကလဲၤဒိလီၤတဲဝဲဒၣ်အံၤ ပှၤထံၣ်ဂ့ၤထီၣ်န့ၣ် ဝဲအပၢ်ဟံၣ်ပၢ်ဃီမိၢ်ပၢ် အပုၢ်အဝဲၢ်ဒီး ပှၤတထံၣ်န့ၣ်ဒုး မၤသးတၢ်အိၣ်တၢ်ယၢၤထီၣ်ကၠီကဲးကဲးက့ၤ နဒ့မုၣ်တဂၤဒုး ပှၤဘၣ်ကိၢ်ဘၣ်ဂီၤဘၣ်မၤတၢ်ညါ ဒီးအပုၢ်န့ၣ်ဒုး တထံၣ်န့ၣ်ဒုးအိၣ်ဝဲဒၣ်တထံၣ်န့ၣ် ပှၤအဝဲဒုးအိၣ်လၢန့ၣ်ဘျီဒုးဆိကမိၣ်ဒၣ် တနံၤညါခဲဒုးကလဲၤဒီးတၢ်လီၢ်လၢန့ၣ်ဒုး လဲၤတသ့ဒံးဘၣ် နတထံၣ်န့ၣ်ဒုး ပှၤတကိးလၢ အတၢ်ဟဲပာ်န့ၣ် နတထံၣ်န့ၣ်ဒုး တကိးဟဲပာ်န့ၣ်ဒုး ပၢ ဟးတကိးတဲအီၤ နလဲၤဒၣ်တခီညါခဲဖဲလူၤခံနၤတချုး သ့ၣ်ညါလဲၣ် နတဲဝဲဒၣ်သးလဲၤတၢ်တခီသးန့ၢ်ဒီးပှၤဖိသၣ်ခံဂၤန့ၣ် မုၣ်ကနီၤတဂၤ ပှၤအနီၢ်န့ၣ်ဒုး အဲၣ်ဝဲဒိၣ်ဂ့ၤမး နတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲအိၣ်လံ နဖဲန့ၣ်ဒုး အိၣ်ဘျီဒုး ဘၣ်ဖံးဘၣ်မၤတၢ်လီၢ်တအိၣ်လၢၤဘၣ်တထံၣ်န့ၣ်ဒုး ပှၤ ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ် နမ့ၢ်တထံၣ်ဒုးဧါ သးဆံးအလီၢ်တအိၣ်လၢၤဘၣ် တဲဝဲဒၣ်အံၤဒုး သးကလဲၤဒီးလီၤ အံၤဒုး သးမ့ၢ်ဟးထီၣ်ဒီးသဝီကမၤတုၤလၢအန့ၢ်လီၤနၤ တဲဝဲဒၣ်တၢ်ဒိၣ်ခိၣ်နၢအုၣ်န့ၣ်ဒုး ပကလဲၤက့ၤနၤ မ့ၢ်လဲၤဒီးလဲၤ ဝဲယၤဒီးတဲဝဲဒၣ် မ့ၢ်တထံၣ်န့ၣ်ဒုး သုဝဲဟဲက့ၤအိၣ်ဝဲလၢအဟံၣ်အိၣ်ဝဲလၢအဃီန့ၣ် နတထံၣ်န့ၣ်ဒုး ပာ်ဖျါထီၣ်ဝဲဖိဒံဖိသၣ်တၢ် မၤထီၣ်ဝဲဒၣ်မုၢ်မုၢ်နီၢ်နီၢ် နတထံၣ်န့ၣ် အိၣ်ဝဲဒၣ်ဒီးဖိဒီးလံၤဖဲန့ၣ်ဒီးပုၢ်ဒီးဝဲၢ်ဒီးမိၢ်ဒီးပၢ်ဖဲန့ၣ် ဆိပြး တထံၣ်ဒုး ပှၢ်တထံၣ်ဒုး တဲဝဲဒၣ်သးကဘၣ်ဟးထီၣ်က့ၤလီၤ တဲဝဲဒၣ်ဒ့မုၣ်ဝဲအံၤဒုး ခဲဂီၤတနံၤဒုး သးကဘၣ်လဲၤလီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ် ဝဲအိၣ်ဝဲဒၣ်ဝံၤလံ တထံၣ်န့ၣ် အိၣ်ဝဲဝံၤဘျီဒုး ဝဲလဲၤလီၤကွၢ်ဝဲအတကိးန့ၣ် နတထံၣ်န့ၣ် လဲၤလီၤကွၢ်ဝဲတကိးန့ၣ် တကိးတဲအီၤလဲၤလၢ နတမုၢ်သ့ၣ်တခွါသ့ၣ်အုးလဲၤလီၤ အံၤဒုး တဲဝဲဒၣ် ပှၢ်တ အံၤန့ၣ်ဒုး ခဲဂီၤတနံၤဒုး ပကဟးထီၣ်လီၤ တဲဝဲဒၣ်အံၤဒုး ပကလဲၤလူၤလီၤအၢ, ပှၤဒီးတကိးသၢဂၤဒီးနီၤ, ပိာ်ထီၣ်ဒီးလီၤခံလံ, နၤတထံၣ်ဒုး ဝံဆီဝဲဒီးတၢ်အီၣ်တၢ်အီ, ၡိပြး, နၤတထံၣ်ဒုး လဲၤဒီးလီၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲလဲၤဒီးလံ, နၤတထံၣ်လဲၤ, လဲၤ, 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 လဲၤဝဲတုၤလၢ အတၢ်လီၢ်တၢ်ကျဲန့ၣ်, ဟးဃုကွၢ်ပၠးအတထံၣ်လီၤခီၣ်လီၤလၢၤဘၣ်, နၤတဲဝဲဒၣ်မ့ၢ်တၢ်လဲၤလၢ ကလဲၤဒီးလၢန့ၣ်ပၢ်ပှၤလဲၤ, လဲၤလဲၤန့ၣ်ပၢ်တထံၣ်ဒံးဘၣ်, နၤပိာ်ထီၣ်ယွၤလၢမုၢ်ထီၣ်, တထံၣ်န့ၣ်ဒုး ပၠးထီၣ်ဒီးဝဲကျဲလၢ မုၢ်ထီၣ်တဘိဒီးလဲၤဒီးလံ, နၤတထံၣ်န့ၣ်ဒုး လဲၤဒီးဝဲတုၤလၢဘျီဒုး တထံၣ်ဒုးတိဒီးခီၣ်လီၤလံ, ပကဘၣ်ဆးလီၤတၢ်ဖဲအံၤလီၤ တဲဝဲဒၣ်အံၤဒုး, ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ဒီးလံ, နၤဖဲဒုးဆးလီၤဝဲဒၣ်အပီဒုး တိခီၣ်လီၤဖဲန့ၣ်ဒုး ဆးလီၤဝဲဒၣ်အပီမူးမူးနီၢ်နီၢ်, နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး ဆးလီၤဝဲအပီဝံၤလံ, တထံၣ်န့ၣ် မုၢ်ဟါဒီးလဲၤတုၤဝဲ မုၢ်ဟါဘျီဃုခးအီၣ်ဝဲတၢ်နါ ဃုခးအီၣ် ထိၣ်ဖိလံၣ်ဖိယၤ ဃုခးအီၣ်ဘျီဒီးနံၤအီၣ်ဝဲက့ၤ နၤတထံၣ်န့ၣ်ဒုး, နံၤအီၣ်ဒုး ခဲဂီၤဒုး ပကဘၣ်လူၤလီၤ တဲဝဲဒၣ်အံၤဒုး, ယၤဒီး ပဘၣ်လူၤတၢ်ဒိၣ်ခိၣ်နၢအုၣ်လီၤအံၤဒုး, မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး မံလံ, အီၣ်မ့ၤအီထံဘျီဒုး တီၢ်လီၤဒုးမံလီၤ နၤတထံၣ်ဒုး, မံဝဲဝံၤဘျီဒုး မုၢ်ဝါထီၣ်လံ, ဖီမ့ၤဖီထံဘျီဒုးလူၤလီၤ တထံၣ်န့ၣ်ဒုး လူၤ ပှၤတၢ်လီၤလၢကွၢ်ဖိ, ပှၤ တထံၣ်န့ၣ်ဒုး ပှၤသၢဂၤလွံၢ်ဂၤန့ၣ်ဒုး လူၤတပှၢ် နၤတထံၣ်န့ၣ်ဒုး လူၤ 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 လူၤဖဲန့ၣ် မံတီၢ်ဖဲန့ၣ်လီၤ. တထံၣ်န့ၣ်ဒုး ပှၤကျီလီၤတၢ်ဖိတၢ်လံၤလီၢ်ကျဲဘျီဒုး မံလီၤဖဲန့ၣ်လီၤ. ဘၣ်မၤယါလီၤနၤ တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ပှၤလူၤ လူၤဒီးလံ, နၤတထံၣ်န့ၣ်ဒုး ပှၤမုၢ်ဝါထီၣ်တုၤအီၣ်မ့ၤအီထံလူၤလီၤ လူၤ ပှၤ ဘူးဘူးကချုး ခးမ့ၢ်န့ၣ် ဘူးဘူးကချုး ဘူးဘူးကချုးနၤ ပှၤ တပျုာ်လံ, နၤတထံၣ်န့ၣ်ဒုး လူၤခးဝဲညီတပှၢ်တၢၢ် နၤမ့ၢ်တထံၣ်ဒုး ပှၤခံဂၤသၢဂၤလွံၢ်ဂၤန့ၣ်ဒုး ပှၤ တထံၣ်ဒုးတဲဝဲဒၣ်ဒၣ်အံၤဒုး မုၢ်ဘၣ်လံ နၤဘၣ်က့ၤလီၤဖီဒီးမ့ၤလီၤ တဲဝဲဒၣ် ယံာ်ဘျီဒုး ဟဲက့ၤလီၤဖီဒီးဝဲမ့ၤဝံၤလံ နၤဖီမ့ၤဝံၤဒုး အီၣ်ဝံၤတဲတကိးဒၣ်ခဲဂီၤဒုး ဘၣ်လဲၤဂၤပျိၤဂၤပျိၤ မုၢ်ဆ့ၣ်ထီၣ်ဂီၤနီၢ်ကုာ်လံ, နၤတထံၣ်န့ၣ် အီၣ်မ့ၤအီထံဒီးဝဲဝံၤဘျီဒုး မုၢ်ဆ့ၣ်ထီၣ်ဂီၤနီၢ်ကုာ်လူၤဒီးလံ နၤတထံၣ်န့ၣ်ဒုး လူၤ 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 လူၤဝဲဝံၤဘျီဒုး ပှၤတထံၣ်ဒုး တၢ်စံၣ်လၢထံကျိနံၤထံးလံ, နၤတထံၣ်ဒုး ပှၤတထံၣ်ဒုး တၢ်စံၣ်လၢထံကျိနံၤလံဒုး ဘၣ်လဲၤကျဲဖုးဘၣ်တရီဖုးလဲၣ် တထံၣ်န့ၣ်ဒုး တၢ်စံၣ်လီၤလၢထံကျိနံၤဒုး ပှၤ မ့ၢ်တထံၣ်တၢ်စံၣ်လီၤဘျီဒုး နတရၣ်လူၤ နၤလူၤ ယၤလူၤဘျီဒုး ပှၤ ယံာ်ဘျီဒုး တၢ်ခီလီၤညီထံတကုာ်ဖိ တၢ်ကူလီၤညီထံလၢလၤခီတကဲန့ၣ် န့ၣ်ဒီးပှၢ်လၢအဂၤတဘ့ၣ်န့ၣ် နၤတထံၣ်ဒုး ပှၢ်လီၤပျးဝဲထံဘျီဒုး တိဒီးခီလီၤအတခီထံဒံးဘၣ် တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ပှၤ သုဝဲလူၤဒီးလီၤ နဟးက့ၤကဒါလီၢ်ခံလံ သုဝဲလူၤ လူၤ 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 ပှၤ မုၢ်ဟါဒီးတဘ့ၣ်နၤ အိၣ်ဒီးတၢ်တၢ်ဘၣ်လူၤ တၢ်တဖၢဖၢနၤ တဲဝဲ ပှၤ တထံၣ်န့ၣ်ဒုး သုဝဲလူၤဒီးလီၤနၤ လူၤလူၤလူၤဘၣ်မုၢ်ဟါတဘ့ၣ်ဘျီဒုး သုဝဲအိၣ် ပတုာ်ဝဲဖဲန့ၣ် နၤတဲဝဲဒၣ်ပှၤ တထံၣ်ဒုးဘၣ်မၤတၢ်မူးမူးနီၢ်နီၢ်လီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ဝဲအိၣ်ဝဲဖဲန့ၣ် တထံၣ်န့ၣ်ဒုး အိၣ်ဝဲဝံၤလံ တထံၣ်န့ၣ်ဒုး သးဆံးဝဲလီၢ်တအိၣ်ဘၣ် တထံၣ်န့ၣ်ဒုး ပှၤ ဘူးထီၣ် ဘူးထီၣ် ဘူးထီၣ်လူၤတၢ်န့ၣ်ဒုး ဘူးထီၣ်မးဘူးထီၣ်လီၤနၤ ပှၤ ဒုးဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တထံၣ်န့ၣ်ဒုး လူၤမးလူၤလီၤ တထံၣ်န့ၣ် လူၤ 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 ပှၤ ခးဘူး ကချုးဃီနၤ မုၢ်တဘ့ၣ်ဟါဒီးညီနၤတထံၣ်န့ၣ် ဒီးမုၢ်ဟါန့ၢ်အီၤလံ နၤတထံၣ်ဒုး မုၢ်ဘ့ၣ်ဟါဘျီဒုး ဘၣ်အိၣ်မတုာ်ဝဲဖဲန့ၣ်န့ၣ် နၤတထံၣ်ဒုး ပှၤတၢ်ခီထံအဃုကွၢ်ပဝဲဒၣ် အလီၢ်ကျဲခီထံတအိၣ်ဘၣ် နၤတထံၣ်ဒုး ခီထံမ့ၢ်တအိၣ်ဒုး ဘၣ်ဒီးကအိၣ်လၢတပၤ နၤတထံၣ်ဒုး မ့ၢ်တထံၣ်န့ၣ်ဒုး ဟးသုဝဲဟးက့ၤလံ ဟးက့ၤသ့ထံထီၣ်မ့ၤသ့ထံထီၣ်ထံဖီဝဲမ့ၤဖီထံမူးမူးနီၢ်နီၢ် ဃုခးအီၣ်ခးအီဝဲဒီးတၢ်ဖိတၢ်လံၤတကဲးတမှဲးက့ၤ နၤတဲပၠးတၢ်န့ၣ် န့ၢ်အီၣ်န့ၢ်အီထီၣ်ဝဲလံ မ့ၢ်တထံၣ်န့ၣ်ဒုး ဟးက့ၤဝဲတုၤဘျီဒုး ပှၤ ဖီတဲတကိးဒၣ်ယံာ်ဘျီဒီး ဝဲတဂၤလဲၤဟးဂီၤန့ၣ်ခးန့ၣ်လံာ်ဒုး ဝဲတဂၤလဲၤန့ၣ်န့ၣ် ထိၣ်တဘ့ၣ်ဟးက့ၤအီၣ်ဝဲကၠၢ်ကၠၢ်န့ၣ်, ပှၤတထံၣ်ဒုးအီၣ်ဝဲဝံၤလံ, တဲတကိးဒၣ်ဃဲ ဃဲဃဲနၤတထံၣ်ဒုး တဲတကိးဝဲဒၣ်ဝံၤလၢာ်လံ, တထံၣ်န့ၣ်ဒုး ပှၤတဲဝဲဒၣ်ခဲဂီၤတနံၤဒုး ပကဘၣ်လဲၤလၢတပၤ လဲၤလၢတပၤတနီၤ လဲၤတပၤတနီၤ တဲတကိးသးအၢ, မုၢ်ဆ့ၣ်ထီၣ်အဂီၤနီၢ်ကုာ်လံ, နတထံၣ်န့ၣ်ဒုး မုၢ်ဝါထီၣ်အဂီၤနီၢ်ကုာ်လီၤဒုး ပှၤမ့ၢ်တထံၣ်န့ၣ်ဒုး အသုဝဲန့ၣ်ဒုး ပှၤဖီမ့ၤဖီထံဘျီဒုးလဲၤလံ, နတထံၣ်ဒုးလဲၤလူၤလံ, ဒုးလဲၤဒၣ်နၤဃုတကျိၤ ယၤဃုတကျိၤ ပှၤ လဲၤလဲၤတိဝဲလံ, နတထံၣ်ဒုး ပှၤဝဲခးညီတထံၣ်ညါ ခးဒီးဘၣ်ဒီးညီ ဖံဘၣ်ပှၢ်က့ၤ, နတထံၣ်ဒုး ဖးခးဝဲဘၣ်ဖံဘၣ်ပှၢ်လံ, နတထံၣ်န့ၣ်ဒုး ခးဝဲဝံၤဘျီဒုး လူၤပျးဝဲတကုာ်ဘျီဒုး အတၢ်သံ, နတထံၣ်န့ၣ် ပှၤတၢ်ဒိၣ်ခိၣ်နၢအုၣ်ဒုး ပှၤထူဖိက့ဖိ ဒုးတဘၣ်ကိၢ်ဘၣ်ဂီၤဘၣ် ဟဲနုာ်လီၤဖဲကိၢ်ကိၢ်ပူၤန့ၣ်လီၤ ပှၤတထံၣ်န့ၣ်ဒုး သုဝဲဒၣ်သိးလွံၢ်ဂၤန့ၣ်ဒုး တဲဝဲဒၣ်န့ၢ်လံ, နတထံၣ်ဟဲက့ၤကၠီဝဲဒၣ်တၢ်လီၢ်ဟဲက့ၤယီၤဖိထီၣ်ကါလီၤဝဲ ဝံၤဘျီဒုး ပှၤလဲၤဒိးပျးဝဲက့ၤ, အါပှၤထူပှဲၤပူၤ, နတထံၣ်ဒုး ပှၤ တဲဝဲဒၣ်ဒုး တဘၣ်ကိၢ်ဘၣ်ဂီၤဘၣ်, နတဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး သုဝဲဟးက့ၤလံ, နတထံၣ်န့ၣ် သုဝဲဟးက့ၤသးဃ့ဝဲဝံၤဘျီဒုး ဟးက့ၤကၠီဝဲညါဘျီဒုး တဂၤတဝံၤဒုး ဘၣ်လိၣ်တဲဧါ တဂၤတဝံၤ မၤတကးဘၣ်နၤ မ့ၢ်တထံၣ်န့ၣ်ဒုး ပှၤ ဟးက့ၤကၠီဝဲဒၣ်ဝံၤလၢာ်လံ, တုၤလၢာ်ဘျီဒုး ပှၤအပုၢ်အဝဲၢ်လဲၤထီၣ်ဆါအိၣ် တနီၤလၢဟးဆါအိၣ်, ပှၤဝဲန့ၢ်ဝဲဒီးခိၣ်ကုဖျၢၣ်န့ၣ်, နတထံၣ်န့ၣ် ခိၣ်လဲတဖျၢၣ်ဒုးကၠၢ်ကၠၢ်နးနး ပှၤအံၤဒုးဘၣ်ကိၢ်ဘၣ်ဂီၤဘၣ်, တဲဝဲဒၣ်ခိၣ်လဲတဖျၢၣ်ဒုး, မ့ၢ်န့ၢ်ထူဒုး ပကဘၣ်န့ၢ်ဒ်သိးလီၤ ဝဲတဂၤလဲၤဒိးဒိးဒ်သိးလီၤဧၢ, ပှၤထံၣ်န့ၣ်ဒုး ပှၤဟ့ၣ်လီၤဒီးဝဲဒၣ် ဝဲယ့ၤ, ဝဲဖိသၣ်ခွါပှၢ်ယ့ၤ, နဝဲဟ့ၣ်လီၤဘျီလံ, ထံၣ်န့ၣ်ဒၣ် နအိၣ်ဖဲနကဘၣ်မၤဖဲအံၤလီၤ ပှၤတဲအီၤ ပဝဲဒၣ်ဒုးပဟးဃုအီၣ်ဃုအီလီၤ, ပှၤတထံၣ်န့ၣ်ဒုး ဒ်သိးလၢကၠီဒ့တနၢ်ဒုး ပှၤမ့ၢ်တထံၣ်န့ၣ် ဟးက့ၤတုၤလၢတုၤလၢအဃီလံ, ကၠီဒ့တနၢ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဧါ, ကၠီဒ့တနၢ်ဟးက့ၤတုၤဝဲလၢဟံၣ်လၢအဃီဘျီဒုး ပှၤဟးက့ၤလုၢ်ကွံာ်ထံ လုၢ်ကွံာ်နိကၠၢ်ကၠၢ်နးနး, ဘၣ်ကိၢ်ဘၣ်ဂီၤတၢ်နီတမံၤဧါ, ကၠီဒ့တနၢ်, ပှၤမ့ၢ်တထံၣ်န့ၣ်ဒုး တၢ်အိၣ်ထီၣ်လံ, နတထံၣ်ဒုး ပှၤမိၢ်ပၢ်ဒုး ဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်ဒုးကၠီဒ့တနၢ်ဒုး ပှၤတထံၣ်န့ၣ် ပှၤတဲထူအိၣ်အါလၢ မ့ၢ်ဘျီဒုးကၠီဒ့တနၢ်လဲၤလံ, နတထံၣ်န့ၣ် ဒိးဝဲဒၣ်ထူန့ၣ် နတထံၣ်လဲၤဒိးဝဲ ပှၤန့ၣ်ဒီးန့ၣ်ဒီး ဟၢနၤတဲပၠးတၢ်န့ၣ်ဒုး အီၣ်တလၢာ်အီၣ်တကၠီဘၣ်, မ့ၢ်တထံၣ်န့ၣ်ဒုး ပှၤဘၣ်သးဆံးအလီၢ်တအိၣ်နီတကဲဘၣ်နၤတထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ပှၤတၢ်အိၣ်တၢ်ယၢၤထီၣ်လံ, န့ၢ်ဝဲဒၣ်ဒီး တၢ်ခိၣ်သၣ်ဃံတဖျၢၣ်န့ၣ် အဝဲဒၣ်န့ၢ်ဝဲဒၣ်လံဘျီဒုး ပှၤန့ၣ်ဒုး န့ၢ်ဝဲဒၣ်တၢ်ဃီန့ၣ် န့ၢ်ဝဲဒၣ်လၢအဖိဆံးတဖျၢၣ်, တၢ်စံၣ်အီၤဘျီလၢအဒိၣ်န့ၣ်ဒုး အိၣ်ဒံးတဖျၢၣ်ဒံး, နဝဲတဲအီၤ, တၢ်ဒိၣ်ခိၣ်နၢအုၣ်ဒုး ဟီၣ်ကဝီၤဖဲဒုးအိၣ်ခံဒု, အဂၤပၢ်ဒုး ထူတနုာ်က့တနုာ်ဘၣ် ပှၤတဲအီၤခိၣ်သၣ်ဃံဒုး, အဝဲအံၤလီၤထူနုာ်က့နုာ် ပှၤတဲအီၤသးဆံးတဂ့ၤအံၤဒုး, တထံၣ်ဒုး ပှၤဝဲမၤတၢ်ဖဲန့ၣ်ဒုး သ့ၣ်ညါဘၣ်တၢ်အိၣ်တၢ်ယၢၤထီၣ်ဝဲမၤဘူၣ်မၤဘါနၤတဂၤန့ၣ်ဒုး, ပှၤအမိၢ်အပၢ်ဒုး ဘၣ်ကိၢ်ဘၣ်ဂီၤဘၣ်, နတထံၣ်ဒုးအပုၢ်အဝဲၢ်သၢဂၤန့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုးဝဲအိၣ်, နတထံၣ်ဒုးဝဲအိၣ်လၢ လံလံ, တထံၣ်န့ၣ်ဒုးပှၤ အပုၢ်ဝဲဒၣ်သၢဂၤဒုး ဝဲဟ့ၣ်လီၤမၤမၤယဲလီၤ ဟ့ၣ်လီၤဝဲဒၣ်မၤမၤလီၤ တထံၣ်န့ၣ်ဒုး ပှဲၤန့ၢ်တဂၤ ပှဲၤန့ၢ် ပှဲၤန့ၢ်ကိးလါဒဲးလီၤ နတထံၣ်န့ၣ်ဒုး ဟ့ၣ်လီၤဝဲဒၣ်ကိးမုၢ်ဂၤဒဲးလီၤ တထံၣ်ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ် ပှၤတထံၣ်န့ၣ်ဒုး တဲဝဲဒၣ်အံၤဒုး ပန့ၢ်တၢ်အံၤဒုး ပကဘၣ်မၤဘူၣ်တၢ်လီၤ နတဲဝဲဒၣ်အံၤဒုး ယၤဒီးတနံၣ်တဘျီနံၣ်ဘျီမ့ၢ်မၤဘူၣ်တၢ်ဒီးဘၣ်ဒီး တဲဝဲဒၣ်ဂ့ၤဝဲတကဲးဧါ, ဒီးသ့ၣ်ညါကွၢ်လၢသုလီၤ တထံၣ်န့ၣ်ဒုး ပှၤကၠီလိၣ်ကၠီပၤ ဒုးတအိၣ်ယဲဘၣ် အိၣ်ဒူအိၣ်တဝီန့ၣ် ပှၤဝဲကိးဖှိၣ်ထီၣ်ဝဲဒၣ်လံ နတထံၣ်န့ၣ် ပှၤ မ့ၢ်တထံၣ်ဒုး ပှၤဟဲဖိးဝဲဒၣ်အခိၣ်န့ၣ်ဘျီဒုး ပှၤ တဲဝဲဒၣ်သးကမၤဘူၣ်ဒီး တၢ်လီၤအံၤဒုး သုတဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ်သးမ့ၢ်မၤဘူၣ်တၢ်န့ၣ် သးကဘၣ်ဟးဖှံဒီးကျိၣ်ဒီးစ့ယ့ၤ နတဲဝဲဒၣ် ပှၤ တထံၣ်န့ၣ်ဒုး ဝဲမၤဘူၣ်ဒၣ်လံ နတထံၣ်န့ၣ်ဒုး ဝဲဟးဖှံဒီး စ့ယ့ၤ နတထံၣ်န့ၣ်ဒုး ဟးဖှံဝဲဒီးကျိၣ်ဒီးစ့မိၢ်မိၢ်နီၢ်နီၢ် တထံၣ်န့ၣ်ဒုး ဟးဆှၣ်ဝဲဒၣ် ဒူဆှၣ်ဝဲတဝီဆးဆးနၤနၤ နတထံၣ်ဒုး ပှၤ မ့ၢ်တထံၣ်ဒုး သး တနံၣ်ညါခဲဒုး တဲဝဲဒၣ်သးကအိၣ်ဘှံးလီၤ နတဲဝဲဒၣ်တမုၢ်သ့ၣ်တခွါသ့ၣ်ဧၢ ဖဲညါတနံၣ်ဒုး မ့ၢ်သ့ၣ်ညါဘၣ် မ့ၢ်သးကလဲၤဖုလဲၣ် တနံၣ်ညါခဲဒုး သးဘၣ်မၤအီၣ်ဂုာ်သးမိၢ်တၢ် သးပာ်တၢ်က့ၤ နတဲဝဲဒၣ်အံၤဒုး ဟးဃုအီၣ်တၢ်ဃုခးတၢ်ဒုးခံနံၣ် ပှဲၤထီၣ်မုာ်မုာ်လံ တဲဝဲဒၣ်အံၤဒုး ပှၤထံၣ်န့ၢ်ကဒါကါအံၤလီၤ ဒ်သိးလၢအဝဲဒၣ် တၢ်ပိာ်ခွါန့ၣ်ဒုး ကလဲၤဃုအီၣ်တၢ်လီၤ နတထံၣ်ကလဲၤကဒါဒီးလီၤ ကိးထီၣ်ဝဲတမူဝဲတကိးကိးဂၤဒဲးလီၤ နတထံၣ်ဒုး တထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ကလဲၤလီၤ နတထံၣ်န့ၣ်ဒုး ကၠီဒ့တနၢ်န့ၣ်ဒုး ဟးဃုကိးဝဲဒၣ်တမူဝဲတကိး ကလဲၤဒီးလၢပှၢ်မုၢ် ကလဲၤဒီးလၢသီထိပူၤလီၤ အံၤဒုး ဖိသ့ၣ်လံၤသ့ၣ်ကိးကနၣ်ဝဲကိးဂၤဒဲးအံၤဒုး တထံၣ်န့ၣ်ဒုး ဝဲကလဲၤလီၤ တထံၣ်ဒီးဝဲကလဲၤဒုး ဒ်သိးလၢအတကိးတဂၤန့ၣ်ဒုး ကၠီဒ့တနၢ်ဒုးကလဲၤဒီးလီၤ နတထံၣ်ဒုး ကဒ်သိးလၢအတကိးတဂၤတဲအီၤ လဲၤဒံးတဂ့ၤ အခွါ ဝံသးစူၤ သးကမၤဘူၣ်ဆိတၢ်တဘူၣ် ဝံၤမးပကလဲၤနၤ တဲဝဲဒၣ် ဒီး မ့ၢ်တထံၣ်န့ၣ်ဒုး ဝဲအိၣ်ခိးဒီးအတကိးန့ၣ် နတထံၣ်န့ၣ်ဒုး ဝဲအိၣ်ခိးဒီးအတကိးလံ နတထံၣ်န့ၣ်ဒုး ဝဲအိၣ်ခိးတကိးဝံၤဘျီဒုး တထံၣ်န့ၣ်ဒုး အိၣ်ခိးတကိးဒုး မၤဘူၣ်မၤဘါတၢ်ပှၤ မၤဘူၣ်မၤဘါတၢ်လဲၤလိာ် နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤဘူၣ်မၤဘါဝဲတၢ်ဝံၤလၢာ်လံ နတထံၣ်ဒုး မၤဘူၣ်မၤဘါဝဲတၢ်ဝံၤလၢာ်ဘျီဒုး အဝဲလဲၤလီၤ နတထံၣ်န့ၣ်ဒုး မ့ၢ်ထံၣ်န့ၣ်ဒုး လဲၤလံ နတထံၣ်န့ၣ်ဒုး ပိာ်ထီၣ်ဝဲကျဲဘျီဒုး လဲၤဝဲလံ တထံၣ်န့ၣ်ဒုး သၢဂၤလွံၢ်ဂၤန့ၣ်ဒုး ပှၢ်အံၤဒုး ပှၢ်ပဃုအီၣ်ဃးအီၣ်တၢ်ဒုး တထံၣ်ညါခဲဒုး တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ် အံၤဒုး ပယဲဒၣ်ကန့ၢ်ဒီး အဝဲဒၣ် တၢ်ခိၣ်သၣ်ဃံတဖျၢၣ်ဒုး ထူဖိစ့ဖိဒုး တဘၣ်ကိၢ်ဘၣ်ဂီၤဘၣ် နတဲဝဲဒၣ်အံၤဒုး ကဘၣ်လဲၤဒီး မ့ၢ်လဲၤဒီးလဲၤ သုဝဲတကူၣ်သ့ၣ်န့ၣ် လဲၤဝဲတုၤလၢ ပှၢ်ဖးဒိၣ်ပူၤလံ နတထံၣ်ဒုး လဲၤအဝဲဒၣ်ဃုကွၢ်ဝဲဒၣ်တၢ်လီၢ်တၢ်ကျဲ နတထံၣ်န့ၣ်ဒုး ပှၢ်ဃုကွၢ်ဝဲတၢ်လီၢ်တၢ်ကျဲလၢအံၤလၢဘၣ်နၤဧၢ အံၤ ဒီးလဲၤထံၣ်ဒီးဝဲတၢ်ခီၣ်လီၢ်တလိၣ်နၤဒီး လဲၤလၢကိးလၤဒ့ထံၣ်ထံၣ် လဲၤလၢသ့ၣ်ခံထံၣ်ထံၣ်ဒီး မတၤဒုးခီၣ်လီၢ်လဲၣ် နတဲလီၤသး ဒီးမ့ၢ် တသ့ၣ်ညါလဲၣ် မတၤဒုးခီၣ်လီၢ် လဲၤဒုးပတသ့ၣ်ညါနၤ တဲဝဲဒၣ် ယံာ်ဘျီဒုး အဝဲအိၣ်လီၤနထံၣ်န့ၣ်ဒုး လဲၤတုၤဝဲတကုာ်ဘျီဒုး မုၢ်ဟါ တဲဝဲဒၣ်ခဲဂီၤမး ပကလဲၤဃုကွၢ်ယကွၢ်တၢ်လၢအမူးအနီၢ်ဒံး တဲဝဲဒၣ် တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး ဝဲမံလီၤထံၣ်န့ၣ်ဒုး ဖီအီၣ်တ့ၤအီၣ်ဝဲဖဲန့ၣ်ဝံၤဘျီဒုး ပှၢ်အီၣ်ဝဲဝံၤဘျီဒုး မံလံ နတထံၣ်န့ၣ်မံဒုး ပှၢ်တဲဝဲဒၣ်တနၤညါကဲ မံမီၢ်ဒၣ်တအဲၣ်မုာ်ဂၤဘၣ်နၤ ဒီးမံမီၢ်ယမတၤလဲၣ် သးမံမီၢ်တၢ်တမုာ်ဘၣ် သးတတဲဘၣ် တဲဝဲဒၣ် ခဲဂီၤန့ၣ်မးပကလဲၤဒီးလီၤ တဲဝဲဒၣ် အိၣ်ဝဲဒၣ်တပျၢ်ခံပျၢ်ဘျီဒီး မုၢ်ဝါထီၣ်လံ မုၢ်ဝါထီၣ်ဖီမ့ၤဖီထံဝံၤလံ နထံၣ်န့ၣ်ဒုး ဖီမ့ၤဖီထံဝံၤဘျီဒုး ပှၢ် အဝဲလဲၤဒီးလံ နမ့ၢ်တထံၣ်န့ၣ်ဒုး ဝဲလဲၤလဲၤလဲၤပျၢ်ဝဲဒီးတၢ်တခါန့ၣ် ခီၣ်လီၢ်ထီၣ်လၢတၢ်ဖးဖီထံထံၣ် လီၤလၢကိးလၤဒ့ထံထံၣ် မ့ၢ်မတၤဒုးလဲၣ် န တသ့ၣ်ညါနၤ ကၠီဒ့တနၢ်တၢ်န့ၣ်ဒုးတသ့ၣ်ညါဘၣ် နတထံၣ်န့ၣ်ဒုး ကၠီဒ့တနၢ်တၢ်ဒုး ပှၤတဲဝဲဒၣ်တယာ်တဘၣ်ဘၣ်နၤ ကၠီဒ့တနၢ်န့ၣ် တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်နၤ ကၠီဒ့တနၢ်ဒုး လဲၤလဲၤလဲၤ ဝဲဖါပျဲၢ်အိၣ်လဲၤ ဖါပျဲၢ်လဲၤလီၤထံၣ်န့ၣ်ဒုး လဲၤလဲၤတုၤဝဲလၢန့ၣ်ဒုး ပှၤဒီးတၢ်ဖိတၢ်လံၤအလီၢ်လၢအဂုၤအဂၤဒုး သးတထံၣ်ဘၣ်နၤ ကၠီဒ့တနၢ်တဲ ဒီးအမ့ၢ်တဲဝဲဒၣ်အတမူဝဲတကိးအီၤဒီးတဲအီၤက့ၤနၤ တထံၣ်တသ့ဘၣ် နမ့ၢ် အတၢ်လဲၤအိၣ်လဲၤအီၣ်ဖုလဲၣ် မးတသ့ၣ်ညါဘၣ် တဲဝဲဒၣ် တသ့ၣ်ညါဘၣ် နတထံၣ်ဒုး ကၠီဒ့တနၢ်န့ၣ်ဒုး ပှၤတထံၣ်န့ၣ်ဒုး တဟါန့ၣ်ဒုး တဲဝဲဒၣ်ပကဆါလီၤလီၢ်ဖဲအံၤလီၤ တဲဝဲဒၣ်ပကဃုအီၣ်ဃးအီၣ်တၢ်ဖဲအံၤလီၤ တဲဝဲဒၣ်ပလဲၤဆူညါဒုး မ့ၢ်ကတိၤဘၣ်ကြီဒီးတၢ်တဂ့ၤ ကတိၤဘၣ်ဒီးတၢ်တဝါသ့ၣ်ညါဘၣ် ပှၤ မ့ၢ်တထံၣ်န့ၣ်ဒုး တၢ်တဂ့ၤတဝါဘၣ်ဟဲကွၢ်ကၠူၣ်အီၤလံ, နၤတထံၣ်န့ၣ်ဒုး တၢ်တဂ့ၤတဝါ ကၠီဒ့တနၢ်န့ၣ်ဒုး ပှၢ်တထံၣ်န့ၣ် ဝဲမံဝဲဖဲန့ၣ် မုၢ်နၤခီဝဲမံမီၢ်လၢဘီၣ်သိၣ်ဝံၤဘီၣ်သိၣ်နၤဟဲလၢအအိၣ်နၤ, ပှၢ်ဝဲဂဲၤပျုၢ်ဒိၣ်တဂၤတဂၤန့ၣ် အတကိးကိးဂဲၤထၢၣ်အီၤဒီး မ့ၢ်တဘၣ်ယဲဒီးအါ, တဲဝဲဒၣ်သးမံမီၢ်တၢ်ဒုးတမုာ်ဘၣ်, တဲဝဲဒၣ်အံၤဒုး ယၤဒီးမံမီၢ်တၢ်မ့ၢ်တမုာ်ဘၣ်ဒုး အံၤဒုးပမၤတဘၣ်ဘၣ် တဲဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤနၤတထံၣ်န့ၣ်ဒုး, ဖးပျဲၢ်အိၣ်ဝဲဒၣ်မုၢ်ဝါလံ, နၤတထံၣ်န့ၣ်ဒုး မုၢ်ဝါဘျီဒုး ပှၢ်နၤလဲၤတကျိၤ ယၤလဲၤတကျိၤ အီၣ်မ့ၤအီထံဝံၤဒုး ဖုလီၤလဲၤလီၤနၤတထံၣ်န့ၣ် နၤဟး ယၤဟးဝဲပျးဝဲဘီၣ်သိၣ်နါဒုးန့ၣ် အခံနၤ ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ် ပှၢ် မ့ၢ်တထံၣ်န့ၣ်ဒုး ဘီၣ်သိၣ်ဝံၤဘီၣ်သိၣ်နါဒုး ကွဲကွၢ်ကၠိဝဲဖျါလံ, နၤတထံၣ်န့ၣ် အံၤ ဘီၣ်သိၣ်တဒုဒုး အခိၣ်လၢပှၤကညီဒိၣ်နၤ အံၤ ဘီၣ်မတၤဒုးသိၣ်ကါလဲၣ် လၢပတထံၣ်ပတသ့ဘၣ် နီၢ်ခဲနီၢ်ခီၣ်ဘၣ်ဒုး မ့ၢ်ဘီၣ်မတၤဒုးသိၣ်လဲၣ် ပတသ့ၣ်ညါ ပှၢ်ဝဲလဲၤဘူးထီၣ်ဘူးထီၣ်ကစီၤကစီၤဝဲပှၢ် တချုးဝဲတဝီနၤတၢ်စံး နၤတထံၣ်န့ၣ်ဒုး စံးဘျီဒုး ပှၢ်ဖိလံၤလၢန့ၣ်ဒုး အတမူအတကိးဘၣ်ဒုး ခးကျိသီလံနၤ ဒီးတၢ်ဒီးတၢ်ယံာ်ဘျီဒုး ပှၢ်ဘီၣ်သိၣ်ဝံၤဘီၣ်သိၣ်နါဒုး စံးဒုးဒီးမုၢ်ကဟးန့ၢ်ပှၤလီၤနၤတၢ်အံၤဒုး ပှၢ်မုၢ်မ့ၢ်ဟါဒုး ပမၤတဘၣ်လၢၤဘၣ် နၤတၢ်ဒုး ပှၢ်ယံာ်ဘျီဒုး ဝဲက့ၤလီၤဒီးတကုာ်ဖိဝဲထံၣ်ဝဲဒၣ် တၢ်ဟိတဒုဒီးဝဲခးဝဲသံ အတမူအတကိးခးဝဲဒၣ်တၢ်ဖိကူဖိညီသဲး တၢ်ဟးဃုဝဲသ့တနံၤကျၢၤနၤ ပှၢ်တဲဝဲဒၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲလံ နၤတဲဝဲဒၣ်အံၤဒုးအါ တဲဝဲဒၣ်သးထံၣ်ဘီၣ်သိၣ် တဒုဒုးအခိၣ်လၢပှၤကညီလီၤနၤအါ ဘၣ်လဲၤဒုး တထံၣ်ညါဒုးဘၣ်ပိာ်လိာ်ခံလီၤ တဲဝဲဒၣ်အံၤဒုး မ့ၢ်တပိာ်လိာ်ခံဘၣ်ဒုး ကျိးပျုၤဘၣ် နၤတထံၣ်ဒုးအါ ဘၣ်ပိာ်လိာ်ခံ နၤတထံၣ်ဒုး န့ၢ်ဝဲဒၣ်တၢ်ဖိကူဖိညီဒီးတၢ်ဟိတဒု ဟးက့ၤသးဃ့ထီၣ်ဝဲဒၣ်အိၣ် နၤတထံၣ်ဒုး အိၣ်ခိးဝဲဒၣ်ဒဲန့ၣ်တဂၤ ခိးဝဲတၢ်လီၢ်န့ၣ် ယံာ်ဒုးဝဲလဲၤလံ နၤတထံၣ်ဒုး ဝဲမံလံ နၤတထံၣ်ဒုး တဲတကိးတၢ်အီၣ်မ့ၤအီထံဘျီဒုးမံ နၤတထံၣ်ဒုးမံဘျီဒုး ပှၢ် မံ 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 မုၢ်ဝါထီၣ်လံ နၤအံၤဒုးကဘၣ်လဲၤဒီးလီၤ နၤတဲဝဲဒၣ်အံၤဒုး တမူသ့ၣ်တကိးသ့ၣ်ဧါ လဲၤအိၣ်ခိး အဝဲဒၣ်တၢ်လီၢ်တၢ်ကျဲတဂၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲအိၣ်ခိးဝဲဒၣ်တၢ်လီၢ်တၢ်ကျဲန့ၣ်တဂၤလံ နၤတထံၣ်န့ၣ် အိၣ်ခိးဝဲအဝဲတပၣ်ဒုး ယိးထီၣ်ဒီးကျိဘိသ့ၣ်နၤဒုးလဲၤလီၤ နၤတထံၣ်န့ၣ်ဒုး ယိးထီၣ်ဒီးကျိဘိသ့ၣ်နၤ နၤလဲၤတက့ၢ် ယၤလဲၤတက့ၢ် ပှၢ်တထံၣ်န့ၣ်ဒုး ဝဲလဲၤလဲၤတုၤဝဲလၢ အဝဲဒၣ် ဝဲကွၢ်လီၤတၢ်ညီတၢ်တလူၢ်အံၤအံၤ ဝဲထံၣ်လီၤညီဒုး ပၢ်ဂုၢ်တဘိဒုးပၢ် တဲဝဲဒၣ်ဂုၢ်တဘိဒုးမ့ၢ်ဂုၢ်ဒိၣ်လံ နၤခိၣ် ဒုးတထံၣ်ဘၣ် တဲဝဲဒၣ်ခိၣ်ဒုးအိၣ်ဒံးလၢပှၢ်အိၣ်ဒံးအါ တဲဝဲဒၣ်ခးတဘူၣ်ဘၣ် ကလဲၤလၢညါဒုးလဲၤတသ့ဘၣ် နၤတထံၣ်ဒုးဂုၢ်တဘိဒုးဂုၢ်ရၤလ့ၣ်နၤတထံၣ်ဒုး အါ တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုးဂုၢ်တဘိဒုး ပှၢ်ယံာ်ဘျီဒုး အပျဲၢ်အဘီၣ်န့ၣ်ဒုး ထံၣ်လီၤဝဲဒၣ်ဂုၢ်ဘိ ဟးက့ၤလၢအသရၣ်အိၣ်နၤတထံၣ်န့ၣ်ဒုး ဟးက့ၤဝဲလၢအသရၣ်အိၣ်လံ တထံၣ်န့ၣ်ဒုး ဟးက့ၤတုၤဝဲလၢအသရၣ်အိၣ်ဧါ တဲဝဲဒၣ်ဂုၢ်ဖဲန့ၣ်တဘိ တဲဝဲဒၣ်မ့ၢ်ဂုၢ်မတၤဒုးလဲၤဒုး ပတထံၣ်ဘၣ် တဲဝဲဒၣ်အံၤဒုး အ့ တမ့ၢ်ဂုၢ်မတၤဒုးလဲၤဒုး ပတထံၣ်ပသ့ဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး အဝဲလဲၤလီၤနၤ လဲၤကွၢ်ဒၣ်ပၢ် ဂုၢ်တဘိဒုးမ့ၢ်ဂုၢ်ဖးဒိၣ်ဂုၢ်ဖးထီနၤတထံၣ်ဒုး ယံာ်ဘျီဒုး သုဝဲဟးက့ၤလီၤနၤတထံၣ်ဒုး တမၤဃုာ်လၢၤဘၣ် ဟးက့ၤလီၤကျဲလၢဝဲတဘိနၤတထံၣ်န့ၣ်ဒုး ပျးထီၣ်ဒီး ဘီၣ်သိၣ်လီၢ်ဒီးလံ နၤတထံၣ်န့ၣ် ဟးက့ၤတိလၢကျဲဝဲဘိဒုးဒီးပျး ပျးပျးပျး အဝဲတဂၤထံၣ်ဖုးညီနၤ အံၤ တဘီၣ်သိၣ်တဒု တဘီၣ်သိၣ် အခိၣ်လၢပှၤကညီဒီးမ့ၢ်ကလဲၤနၤတထံၣ်ဒုး အါ မ့ၢ်တထံၣ်န့ၣ်ဒုး ဝဲတယာ်တၢ်တဘၣ်ဘၣ် နၤတဲဝဲဒၣ်အခိၣ်လၢပှၤကညီ ဟးက့ၤတဲဘၣ်လိာ်သးအါ ဝဲဘီၣ်သိၣ်တဒုဒုး ဘီၣ်သိၣ်မ့ၢ်ယၤလဲၣ်နၤ ပှၢ် မ့ၢ်တထံၣ်န့ၣ်ဒုး ဝဲလူၤပျးဘီၣ်သိၣ်ဒုးခံန့ၣ်န့ၣ် ဘီၣ်သိၣ်တဒုးဟးက့ၤကံၣ် ဟးက့ၤလီၤလၢပှၢ် ပှၢ်ဟးက့ၤတိလိာ်သးဝဲဒီးသုဝဲဘူးဘူးန့ၣ် အဝဲခးဒီးကျိထံၣ် ပှၢ် တဘၣ်တဝၢ်ဘၣ် နၤတထံၣ်န့ၣ်ဒုး တၢ်ထူၣ်ညီတစဲးဖိနၤ ပၢဘူးကဘၣ်ဟီနၤတဲပျးလီၤဒုး အါ ပှၢ် မ့ၢ်ဘီၣ်သိၣ်တဒုဒုး ဘီၣ်သိၣ်ဖးဒိၣ် နၤတဲဝဲဒၣ်အံၤဒုး ပှၢ်ခိၣ်ဒုးလၢပှၤကညီနၤ ပှၢ် မ့ၢ်တထံၣ်န့ၣ်ဒုး အသုဝဲတမၤဃုာ်ဒိၣ်ဒိၣ်ဘၣ် နၤတထံၣ်န့ၣ်ဒုး ပှၢ်ဟးက့ၤဒီးတကုာ်ဘျီဒုး ဘီၣ်သိၣ်ထိၣ်လီၤကဲထီၣ်သးလၢ ဖုပှၢ်ကံသးပှၢ်တဂၤ ပှၢ်လၢ ပှၤမဲာ်ညါနၤ ပှၤတဲဝဲဒၣ်လံၤသုကလဲၤဖုလဲၣ်နၤ အါ တဲဝဲဒၣ် ဟးဃုခးအီၣ်တၢ်အံၤ တဲဝဲဒၣ်တဘၣ်ဘၣ်အံၤဒီး သုကလဲၤက့ၤဖုလဲၣ် တဲဝဲဒၣ် အါ တဲဝဲဒၣ်သးဟးကြီယါလီၤ. မ့ၢ်တထံၣ်န့ၣ်ဒုး ပှၤအိၣ်ဝဲလၢသ့ၣ်ပျီလိၤ အဝဲသ့ၣ်ဖူလိၤ ထိၣ်တဝံၣ်ဝဲသးဃဲဃဲနၤ ဘီၣ်သိၣ်ဒုန့ၣ် ထိၣ်တဝံၣ်သးဘျီဒုး ပှၤဝဲပၢ်ဃီလဲၤတဲတၢ်ဝံၤဘျီဒုး ဘျံးခိၣ်တလၢဘီၣ်သိၣ်ယံာ်ဘျီဒုး ဝဲကဲထီၣ်ဒီးဘီၣ်သိၣ်လီၤ ထံၣ်န့ၣ်ဒုး ဝဲကဲထီၣ်ဒီးဘီၣ်သိၣ်လံ နၤတထံၣ်ဒုး ကဲထီၣ်ဘီၣ်သိၣ်ဒုး ကအီၣ်တဂၤနၤ ဝဲဒုးမ့ၢ်ကအီၣ်ဖုလဲၣ်ဂၤလဲၣ်ဒုး ပှၤလၢကချုးတဂၤလီၤ တထံၣ်န့ၣ် ဘီၣ်သိၣ်န့ၣ်ဒုး လူပျးလူပျးတၢ်လဲၤလၢမဲာ်ညါ ပှၤလဲၤလၢလီၢ်ခံထံၣ်ထံၣ်နၤ ပှၤ မ့ၢ်တထံၣ်န့ၣ်ဒုး လူပျးဝဲတပှၢ်လီၤ နၤမ့ၢ်တထံၣ်န့ၣ် လူပျးတၢ်လဲၤလၢမဲာ်ညါထံၣ်ထံၣ် တၢ်လဲၤလၢလီၢ်ခံထံၣ်ထံၣ် ပှၤတထံၣ်ဘၣ် ယံာ်ဘျီဒီးဝဲလဲၤလၢတၢ်လီၤဟိၣ်ဝဲကွၢ်ကၠိညီအံၤ တထံၣ်အီၤ ပှၤခးညီဒီးကျိထံၣ်နၤ အအိၣ်ဒီးတထံၣ်အီၤ ဒ်အံၤကျါတပိာ်တဂၤန့ၣ် ခးဒီးန့ၣ် ပှၤတဘၣ်တဝၢ်ဘၣ် တထံၣ်န့ၣ်ဒုး အတၢ်စံၣ်ဒီးနၤအံၤ တတဲဝဲဒၣ်ခးဘီၣ်သိၣ်ဒုးလဲၤကွၢ်ဝဲဒၣ်လီၢ်ကျဲ ကၠၢ်ကၠၢ်နးနး နၤဒုးအါ တဲဝဲဒၣ်လဲၤကွၢ်နဲလီၢ်ဒုးတဘၣ်ဘၣ် တဲဝဲဒၣ်ဘီၣ်သိၣ်တဒုအါမံၤ တထံၣ်န့ၣ်ဒုး တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ တထံၣ်န့ၣ်ဒုး ဖါပျဲၢ်အိၣ်လံ တထံၣ်န့ၣ်ဘၣ်ကိၢ်ဘၣ်ဂီၤတၢ်နီတမံၤ တထံၣ်န့ၣ်ဒုး ဘီၣ်သိၣ်ဒုဒုး လဲၤဝဲဖဲအမဲာ်ညါလီၢ်ခံ တၢ်ပှၤတထံၣ်လီၤလၢၤဘၣ် တထံၣ်န့ၣ်ဒုး ပှၤလဲၤ လဲၤလဲၤဝဲဒၣ်တကုာ်ဖိဘျီဒုး ပှၤတၢ်ဟးက့ၤလီၤအ့ၣ်ဝဲဒၣ် ပှၤကညီလဲၤလၢမဲာ်ညါတဂၤန့ၣ် တထံၣ်န့ၣ်ဒုး ပှၤကိးပသူတၢ်တဲ တဘီၣ်သိၣ်အ့ၣ်သး တထံၣ် ပှၤမ့ၢ်တထံၣ်န့ၣ်ဒုး နမၤဘၣ်ဝဲလဲၣ် တထံၣ်န့ၣ်ဒုး ပှၤဝဲတပၣ်ဃီတဖိလူၤဘီၣ်သိၣ်အ့ၣ်ညီခီၣ်န့ၣ် ချုးညီက့ၤနၤတဲ ချုးဒုးပှၤ ဟးက့ၤဒုးဟးက့ၤတသ့လၢၤဒိၣ်ဒိၣ်လၢၤဘၣ် နမ့ၢ်တထံၣ်န့ၣ်ဒုး ဘီၣ်သိၣ်အ့ၣ်ခီၣ်ချုးလံ အ့ၣ်ဒီးတထံၣ်ဒီးဘီၣ်သိၣ်တဒုဒီးဒူတၢကလးဒီးတဘၢဘၢအံၤ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤတထံၣ်န့ၣ်ဒုး ဖါပျဲၢ်အိၣ်လံ တထံၣ်န့ၣ်ဒုး ဘၣ်သးဆံးတၢ်လီၢ်အိၣ်နီတမံၤဘၣ် တထံၣ်တဲဝဲဒၣ်ပခါက့ၤဃီ ခါက့ၤလၢကျဲဒီးထံၣ်ဝဲဒၣ် တၢ်ဖိကူဖိညီ တၢ်ဖိလံၤဖိဃၣ်ဒီးခးဝဲတဂၤဒုဂၤဒုဂၤဒုဘျီဒုးဟးက့ၤလံ တထံၣ်န့ၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲန့ၣ် နၤတထံၣ်န့ၣ်ဒုး ဟးက့ၤတုၤလၢတၢ်လီၢ်တၢ်ကျဲလံ တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဟးက့ၤတုၤလၢတၢ်လီၢ်တၢ်ကျဲဘျီ ဟးက့ၤအိၣ်ဝဲဒၣ်န့ၣ်တထံၣ်န့ၣ်ဒုး ဟးက့ၤတုၤဘျီဒုး ပှၤဒီးတဲဝဲဒၣ် ပခးဃုဟးအီၣ်တၢ်နၤဒီး ပတထံၣ်ဘၣ်အံၤ ပှၤတဲဝဲဒၣ်မ့ၢ်ဘၣ်မၤဒ်လဲၣ် အါ ဝဲပၢ်အီၤဒီးပမၤတဘၣ်က့ၤနၤ တထံၣ်န့ၣ်ဒုး မၤတဘၣ်ဘၣ် နၤတထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး သးဆံးဝဲဒၣ်အလီၢ်တအိၣ်ဘၣ် တဲဝဲဒၣ်တမူသ့ၣ်တကိးသ့ၣ်ဧၢ တဲဝဲဒၣ် သုခီၣ်ဘၣ်ဒိနၤက့ၤဂ့ၤ သးဆံးတဂ့ၤ ပှၤမ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ အိၣ်ဝဲဒၣ်ဖီအီၣ်ဝဲမ့ၤ ဖီအီၣ်ဝဲထံဝံၤဒီးတဘၣ်တဂၤတဘှံတဝၢ်က့ၤဘၣ်နၤကး က့ၤအီၤဟးက့ၤတသ့ဘၣ် တဲပျးဒၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး အိၣ်ဝဲဝံၤဘျီဒုး ပှၤတဲဝဲဒၣ်တမူတကိးဧၢ အအံၤဒုး ပကအိၣ်ဘှံးအိၣ်သါဝံၤနီၢ် အသီ 10 က့ၤ နၤတဲဝဲဒၣ်ပအိၣ်ဘှံးအိၣ်သါဖဲတၢ်လိၣ်အံၤ တထံၣ်န့ၣ်ဒုး အိၣ်ဘှံးဝဲဒၣ်န့ၣ်အီၣ်ဝဲ ခဲကိာ်တခီဒုး ပကဟးဃုတၢ်လီၢ်ဖဲန့ၣ်လီၤ တဲဝဲဒၣ် ပှၤတထံၣ်န့ၣ်ဝဲအိၣ်ဘှံးဝဲဒၣ်လံ နၤတထံၣ်န့ၣ်ဒုး အိၣ်ဘှံးဝဲဒၣ်လၢတမူဒီးတကိးအိၣ် ညီသီလၢ 10 က့ၤနၤ တဲပျးဒၣ်န့ၣ်ဒုး အိၣ်လၢသီလၢ 10 လံ တဲဝဲဒၣ်အံၤဒုး ပကဘၣ်ပျီပလီၢ်လီၤ နၤတဲဝဲဒၣ် ယံာ်ဘျီဒုး အသုဝဲပျီထီၣ်အလီၢ်လံ နၤတထံၣ်န့ၣ်ဒုး ပျီလီၢ်လဲၤထီၣ်ဝဲဒၣ်လၢ တၢ်ဖီခိၣ်တကုာ်နၤတထံၣ်န့ၣ်ဒုး လဲၤထီၣ်တုၤဝဲလၢတၢ်ဖီခိၣ်တကုာ်လံ နၤတထံၣ်လဲၤထီၣ်တုၤဝဲလၢတၢ်ဖီခိၣ်တကုာ်ဘျီဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နၤတထံၣ်န့ၣ်ဒုး လဲၤထီၣ်ဝဲတုၤဘျီဒုး အါ တဲဝဲဒၣ်အံၤဒုး သးဆံးတဂ့ၤ နၤတဲဝဲဒၣ် မ့ၢ်တထံၣ်န့ၣ်ဒုး ဝဲလဲၤထီၣ် လဲၤထီၣ်ဝဲတကုာ် ထီၣ်ထီၣ်ထီၣ်တကုာ်တုၤလၢ တဲဝဲဒၣ်လ့တီၤခိၣ်တလိၣ်နၤ အါ တဲဝဲဒၣ်ဘၣ်အိၣ်ဘှံးဘၣ်မံတီၢ်ဖဲလီၤ ဘၣ်ပာ်လီၤဆါလီၤ ပီဖဲအံၤလီၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး အတကိးပၣ်န့ၣ်ဒုး ဆးလီၤဝဲပီသဲးမတၤသဲးဝံၤလၢာ်လံ ဝဲတဂၤဒုး ကွၢ်ဝဲဒၣ်အခီၣ်ဘျါထီၣ်ဝဲကဲးကဲး ဘီၣ်သိၣ် အ့ၣ်အီၤဒီးခးတချုးယဲၢ်ဘၣ်အဃိန့ၣ် ကွၢ်ဒၣ်ခီၣ်ဘျါထီၣ်လံ ဘျီဒုး ပှၤထံၣ်ဒုး တဲဝဲဒၣ်ကဃုဟးအီၣ်တၢ်လီၤ နၤတထံၣ်ဒုး မ့ၢ်တထံၣ်န့ၣ်ဒုး သုဝဲဟးဃုဟးအီၣ်တၢ်လံ နၤတထံၣ်န့ၣ်ဒုး ခီၣ်ဆါခီၣ်တဂၤဒုး ဘၣ်အိၣ်တီၢ်လၢဒဲလီၤ အိၣ်ဝဲဒီးကျိတခိၣ်န့ၣ် တထံၣ်န့ၣ်ဒုး အိၣ်ဝဲဝံၤလံ ထံၣ်န့ၣ်ဒုး သူဝဲလဲၤဃုခးအီၣ်ဝံၤဟးက့ၤ ပှၤဒီဒူၣ်ဒီထၢနၤန့ၢ်အီၤ, ဘၣ်ကိၢ်ဘၣ်ဂီၤလီၢ်အိၣ်ဘၣ်ဟးက့ၤကၠီၤဒီဒူၣ်အီၣ်ပၢ ခးအီၣ်လဲၤလိာ် နၤတထံၣ်ဒုးပှၤ ခဲဂီၤတနံၤဒုး ပကလဲၤကွီၢ်တၢ်လၢန့ၣ်တပၤန့ၣ် တဲဝဲဒၣ်, မုၢ်ဆ့ၣ်ထီၣ်တနံၤဘျီဒုး ပှၤ သူဝဲလဲၤလီၤဝဲလၢ အဝဲဒၣ် ထံလီၤကၠီၤကဲးဒ့ၣ်ကိးအဲးလိၣ်န့ၣ် နၤတထံၣ်လဲၤလီၤဝဲတုၤလံ, န့ၣ်လဲၤလီၤဝဲတုၤဘျီဒုး ဟးဃုကွၢ်ဝဲတၢ် ဝါ ဝါဝါနၤတထံၣ်န့ၣ်ဒုး ဟးဃုကွၢ်ဝဲတၢ်ဝါဝါဘျီဒုး အဝဲထံၣ်ထီၣ်တၢ်ခီၣ်လီၢ်တခါဒုး တဲဝဲဒၣ်ဘီၣ်သိၣ် နၤတဲဝဲဒၣ်အံၤ အံၤ ဒီး မ့မ့ၢ်ဘီၣ်သိၣ်ဒီးဘီၣ်သိၣ်ဝဲန့ၣ်နၤတထံၣ်န့ၣ်ဒုး တထံၣ်န့ၣ်ဒုး မၤတဘၣ်လၢၤဘၣ် တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်န့ၣ် နၤတထံၣ်န့ၣ်ဒုး အိၣ်ဝဲဒၣ်ဝံၤဘျီ ဟးဃုကွၢ်ဝဲလၢလၢဘၣ်အါတဲတကိးဒုးဘီၣ်သိၣ် နၤဒီးမုၢ်ဘၣ် နၤလ့ၤထီၣ်ညီတဲဝဲဒၣ်အံၤဒုး ခဲဂီၤဒုး ဘၣ်ဒီးပကဘၣ်ဟးဃုလၢအသီလီၤ တဲဝဲဒၣ်အံၤဒုး မုၢ်ဟါတၢ်ခံးထီၣ်ကါအံၤဒုး ပဟးဒုးတဘၣ်လၢၤဘၣ် ခဲဂီၤဒုး ပကကွီၢ်လီၤကျဲလၢဒံး တဲဝဲဒၣ် တထံၣ်န့ၣ်ဒုး မုၢ်ဆ့ၣ်ထီၣ်လံ အမံလံ ဟးက့ၤတုၤလၢအမံဘျီဒုး ဟးက့ၤတဲတကိးတၢ်ဒီး မူတကိးဝံၤဘျီဒုး ပှၤနဲဒၣ် တၢ်ဃ့ထီၣ်တၢ်ဒုး သ့လီၤပာ်လၢအရီၢ်ပူၤဒုး တပှဲၤဒံးဘၣ် နၤတထံၣ်န့ၣ်ဒုး တပှဲၤဝဲဒၣ်တမူတကိးဘၣ် ပှၤတထံၣ်န့ၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲအိၣ်ဝဲဝံၤလံ မုၢ်ဝါထီၣ်ဖီမ့ၤလံ နၤတထံၣ်န့ၣ်ဒုး ဖီဝဲမ့ၤဝံၤဘျီဒုး တထံၣ်န့ၣ်ဒုး ဖီဝဲမ့ၤဝံၤဘျီ မုၢ်ဆ့ၣ်ထီၣ်ဒုးကလဲၤဒီးလီၤ နၤတထံၣ်ဒုး အီၣ်ထံဝံၤဘျီတဲတကိး ပိၢ်တကိးဒၣ်ဒီးပှၤကူပှၤကညီန့ၣ် နၤတထံၣ်ဒုးတဲတကိးတၢ်ဝံၤဒုး မုၢ်ဝါထီၣ်ဘျီ ဒုးအီၣ်မ့ၤအီထံဝံၤဘျီဒုးလဲၤလီၤ နၤတထံၣ်ဒုးလဲၤ လဲၤ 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 လဲၤဝဲပှၤ ဟးပိာ်ဝဲဒၣ်တၢ်ခီၣ်လီၢ်လၢအံၤလၢဘါနၤပၢၢ်ဒီးတထံၣ်န့ၣ်ဒုး ပှၤဝဲကွၢ်လီၤညီလၢပှၤဝဲအါ တဲဝဲဒၣ် သုသၢဂၤဒုးသးကခးညီတၢ်တထံၣ်နၤ ဘၣ်ဒီး သးကွၢ်ညီတၢ်တလိၣ်ဒုးတၢ်ဒိၣ်နၤ တထံၣ်ဃီန့ၣ် ဝဲခးညီတထံၣ်တၢ်အံၤ ကလီၤ ပှၤတဘၣ်တဝါဘၣ်တဲ ဘၣ်ပျဲၢ်ဖိကျီဒံးချုးညီအါ တဲဝဲဒၣ်တမ့ၢ်အတၢ်လၢာ်တၢ် ဒီးတဲဝဲဒၣ်အါ မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုးဟးက့ၤဘျီဒုး ကွံလီၤက့ၤအခိၣ် တဲဝဲဒၣ်ကွံလီၤခိၣ်ဟးက့ၤလီၤလံ ဟးက့ၤ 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 ပှၤတိၢ်နီၣ်ဝဲဒၣ်ဘီၣ်သိၣ်ဝံဘီၣ်သိၣ်နါဒိၣ်လံ နၤတထံၣ်ဒုး ပှၤတထံၣ်ဂီၤန့ၣ် တဝဲတဲဝဲဒၣ်တကိးန့ၣ် နကွၢ်ကွၢ် နၤတဲဝဲဒၣ်ဘီၣ်သိၣ်တဒုန့ၣ်ဒုး နကွၢ်ခိၣ်လၢပှၤကညီန့ၣ် တၢ်တဒုန့ၣ်လီၤ နၤတထံၣ်န့ၣ်ဒုး ပှၤခိၣ်လၢပှၤကညီ တဲဝဲဒၣ်အါ မ့ၢ်တထံၣ်န့ၣ်ဒုး ဘၣ်ခိၣ်သူၣ်ဂီၤသးအိၣ်ဘၣ် တထံၣ်န့ၣ်ဒုး ပှၤဝဲခးဒိၣ်လံ နၤတထံၣ်န့ၣ်ဒုး ခးဒ်ဂီၤတဘၣ်တဝါဘၣ် နၤတထံၣ်န့ၣ်ဒုး အတၢ်ဘျံးခိၣ်ဟးက့ၤဃီၤလၢအအိၣ်က့ၤ နၤတထံၣ်န့ၣ် ဟးက့ၤတဖိဃီတၢ်တအီၣ်န့ၣ် အဝဲတပၣ်ခးဒိၣ်နၤတထံၣ်န့ၣ်ဒုး ပှၤခးညီခံဂၤ ခံဂၤဒုးတဘၣ်လၢၤဘၣ် နၤမ့ၢ်တထံၣ်န့ၣ်ဒုး ခးတၢ်ခံဂၤသၢဂၤဒုးတဘၣ်လၢၤဘၣ်ဘျီဒုး ပှၤဖးပျဲၢ်အိၣ်လီၤတထံၣ်န့ၣ်ဒုး ပှၤဟးဃုတဲဝဲဒၣ်ခးတဘၣ် ဟးက့ၤပိာ်လီၤအလီၢ် တဲဝဲဒၣ်ဝဲပျဲဝဲဒၣ်ဘီၣ်သိၣ်ဝံဘီၣ်သိၣ်နါလီၢ်န့ၣ် ပိာ် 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 ပိာ်ဝဲဒၣ်ပှၤ တဲဝဲဒၣ်ဘၣ်အိၣ်ဘှံးအိၣ်သါနၤဧၢ တဲဝဲဒၣ်အံၤဒုး ယံာ်ဘျီဒုး ဝဲအိၣ်ဝဲတကၠိၢ်ဖိဖဲန့ၣ်ဘျီဒုး ဝဲပျဲထီၣ်ဒိၣ်လံ နၤတထံၣ်န့ၣ်ဒုး ပိာ်ထီၣ်ဒိၣ်ဘီၣ်သိၣ်ဝံဘီၣ်သိၣ်နါလီၢ်ဘျီဒုး ပျဲ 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 ပျဲအံၤ ဒီးတဲဝဲဒၣ်ဒီးတၢ်ဒုးဟးက့ၤဘူးလၢတဝီဃီမုၢ် တဲဝဲဒၣ်အံၤဒုး အါ တဲဝဲဒၣ်ဘူးလၢပှၤတဝီဒုး ကျိးပျုၢ်ပျဲလီၤ တဲဝဲဒၣ်အါ ကျိးနၤ တဲဝဲဒၣ် ပှၤတထံၣ်န့ၣ်ဒုး ဝဲပျဲလီၤလံ ထံၣ်န့ၣ်ဒုး ပျဲ ပျဲ ပျဲဘျီဒုး ပှၤလီၤဟးက့ၤလီၤလၢတဝီပူၤ အါ တၢ်ဒုးကျိးပျဲလီၤ တထံၣ်န့ၣ်ဒုး ဒီးဟးက့ၤလီၤလၢတဝီပူၤဘျီဒုး အါ ယံာ်ဘျီသုဝဲဘျံးထီၣ်က့ၤခိၣ်လံ ခးဝဲဒၣ် တဒုဝံၤတဒု တဒုဝံၤတဒုန့ၣ် ပှၤန့ၢ်အီၣ်န့ၢ်အီတၢ်ဒီဒူၣ်ဒီထၢက့ၤ နတထံၣ်န့ၣ် လူၤဃ့ဝဲဝံၤလံ လူၤဃ့ထီၣ်ဝဲတခါဝံၤတခါ တခါဝံၤတခါနၤတထံၣ်န့ၣ်ဒုး လူၤဃ့ဝဲကၠးကၠးနးနးလီၤ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ် လူၤဃ့လဲၤလူၤ မ့ၢ်တထံၣ်န့ၣ်ဒုး သးဆံးလီၢ်တအိၣ်ဘၣ် တဲဝဲဒၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး ဖးပျဲၢ်တပျုာ်လံ နတထံၣ်လူၤဃ့ထီၣ်ဝဲဒၣ်ဃ့ထီၣ် ဃ့ထးမုၢ်မုၢ်နီၢ်နီၢ်လံ တဲဝဲဒၣ်အံၤဒုး ပကဘၣ်က့ၤလီၤ နတဲဝဲဒၣ်ပှၤ တထံၣ်န့ၣ်ဒုး အဝဲတဂၤဒီးခီၣ်ဘျါအီၤလံက့ၤ နတထံၣ်န့ၣ်ဒုး နယိၤထီၣ်ကျိ ယၤယိၤထီၣ်ကျိလံ နတထံၣ်န့ၣ်ဒုး ယိၤထီၣ်ကျိဝဲဒုး တထံၣ်န့ၣ်ဒုး သုဝဲဟးက့ၤလီၤ နတထံၣ်န့ၣ် ဟး က့ၤဟးက့ၤတုၤဝဲလၢအတၢ်လီၢ်မံဝံၤတသီ, ဟးက့ၤဟးက့ၤတုၤဝဲလၢအတၢ်လီၢ်ဒီးမံဒီးသီ ဟးက့ၤဒီးတသီ, မၤတုၤလၢတၢ်လၢဟံၣ်အဃီနၤတထံၣ်ဒုး, ပှၤဟးက့ၤတုၤလၢဟံၣ်အဃီလံ, နၤတထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ်, တထံၣ်န့ၣ်ဟးက့ၤတုၤဘျီဒုး ပှၤ မၢဝဲဒၣ်အမိၢ်ဟးဆါန့ၣ် အမိၢ်ဝဲဒၣ်ဟးဆါ, မၢဝဲဒၣ်ပုၢ်ခံဂၤဟးဆါန့ၣ်, ပုၢ်ခံဂၤဟးဆါပှၤပှ့ၤအီၣ်လဲၤလူၤ, နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ပၢ်ပှၤတဲဒီးခွါလၢနမ့ၢ်လဲၤ ဃုအီၣ်ဃးအီၣ်တၢ်ကါဒီးဒီးကိးညါဝဲန့ၣ် နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်လံ, နၤတထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်ဝံၤဘျီဒုး ပှၤတဲဝဲဒၣ်အံၤဒုး, ပှၤတဲဝဲဒၣ်တထံၣ်ညါခဲဒုး မ့ၢ်မၤသ့အီၣ်သ့ညီဝဲ ကးဝဲဒၣ်အမိၢ်ပၢ်န့ၣ်အါ, အမိၢ်ပၢ်အီၤဒုး မၤသ့အီၣ်သ့, မ့ၢ်ဖိခွါဧၢ တထံၣ်ညါခဲဒုး ပအိၣ်တၢ်ဖဲအံၤဒုး ပှၤကညီလၢအကဲကၠီၤလိၣ်ကဲကၠီၤပၤဒုးတအိၣ်နီတဂၤဘၣ် တဲဝဲဒၣ်အံၤဒုး ပှၤတဲဝဲဒၣ်တဲနၤ, နၤတထံၣ်အိၣ်လၢသူၣ်က့အိၣ်လၢသးပှၢ်န့ၣ်, နၤတထံၣ်ဒုး အါတဲဝဲဒၣ်သးကလဲၤဟးဘၣ်သးလၢ ကၠီၤပၤဟံၣ်လံ, အါ ဒီးမ့ၢ်နကလဲၤဃုယဲၢ်မတၤလဲၣ်, ဖိခွါဘၣ်ဖံးဘၣ်မၤအီၣ်က့ၤတၢ်လၢခီအံၤ တၢ်အီၣ်တၢ်အီဘၣ်ကိၢ်ဘၣ်ဂီၤဘၣ်, ဒီးနပုၢ်ပၢ်အံၤ တဲဝဲဒၣ်ဒီဒူၣ်ဒီထၢဒီးနပုၢ်သၢဂၤအံၤန့ၣ် မၤညါန့ၣ် ပအီၣ်မးတလၢာ် အီၣ်မးတကၠီဘၣ် တဲဝဲဒၣ် နဲဒၣ်နကဟးယါလၢအါ, သးကဟးယါလီၤ တဲဝဲဒၣ်, သးဟးမ့ၢ်ဘျဲၣ်မးသးကဟးက့ၤအိၣ်လၢဟံၣ်ဧၢ, အံၤဘျီဒုး ပှၤ ထံၣ်န့ၣ်ဒုး ဖါပျဲၢ် ဟးက့ၤမံလၢဟံၣ်တသီခံသီယဲနၤ ဒ်ဟးဆါဝဲတၢ်လၢာ်ဘျီ ပာ်လီၤကျိပာ်လီၤဝါဘျီဒုး အဝဲလဲၤလံ, ထံၣ်သးကလဲၤလၢ ကၠီၤပၤအိၣ်နၤ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဘျီဒုး ဝဲဝံထီၣ်ထၢခိၣ်မိၤခိၣ်လံ, ထၢခိၣ်မိၤပူၤဘျီဝဲလဲၤ လၢကၠီၤပၤအိၣ်ဒ်ဒုး လဲၤလဲၤဝဲတုၤလၢ ပှၤတဝီတဖျၢၣ်နၤ ပှၤကးဝဲမ့ၢ်ကၠီၤပၤအိၣ်, အါ ကၠီၤပၤအိၣ်ဒုးတအိၣ်ဘၣ် ပအိၣ်တၢ်ဖဲဒုး အိၣ်ထီၣ်ညီလၢအယၢ်ဒီး လၢကၠီၤပၤဒုးဖးဒိၣ်ဒုးအိၣ်လၢညါဒံးနၤ, ပှၤနဲၣ်ကၠိဃီဝီအလူ ဘၣ်လဲၤလၢန့ၣ်န့ၣ်, အံၤဘျီဒုး ဖါပျဲၢ်လဲၤဝဲလၢန့ၣ်န့ၣ်, နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဧါ, တထံၣ်ဒုးလဲၤဝဲလၢန့ၣ်လၢဘၣ်ဘျီဒုး ဘၣ်သးဆံးတၢ်လီၢ်တအိၣ်ဝဲလဲၣ်တဂၤလီၤဒီး လဲၤလၢန့ၣ်ဒုး ပှၤလဲၤတုၤဝဲလၢတၢ်လီၢ်တၢ်ကျဲဘျီဒုး ပှၤကၠီၤပၤတဲအီၤ နကလဲၤဖုလဲၣ် နၤဖိဒိၣ်ခွါန့ၣ် အါ တဲဝဲဒၣ်သးဝဲဒၣ်အံၤ သးဟးကြီ သးမိၣ်သးဟဲလၢသုအိၣ်ဒီးသးမိၣ်သးထံၣ်အံၤဒီး နအိၣ်ဒူအိၣ်တဝီဖုလဲၣ် အါ တဲဝဲဒၣ်သးအိၣ်ဒူအိၣ်တဝီလၢန့ၣ်အံၤ တဲဝဲဒၣ် နမိၣ်သးဟဲထံၣ်ဒီးသးဒီး ပှၤကၠီၤပၤဖးဒိၣ်တဂၤန့ၣ်ဒုး ပှၤဒီးက့ၤဒီးပှၤ ဟးဝဲဒၣ်ဝး ဝးဝးယဲနၤတထံၣ်န့ၣ်ဒုး ဘၣ်လၢထံတမုာ်ကီၢ်တမုာ်န့ၣ် ကၠီၤပၤဖးဒိၣ်န့ၣ် ဘၣ်ဟးဆှၣ်တၢ်မးမးလီၤနၤတထံၣ်န့ၣ်ဒုး ဟးဆှၣ်ဝဲတၢ်လၢပှၤဒူ ဟးဆှၣ်လၢပှၤတဝီဝံၤ က့ၤလၢအဒူ က့ၤလၢအတဝီနၤတထံၣ်ဒုး ပှၤတထံၣ်ညါခဲန့ၣ်ဒုး ဝဲလဲၤတုၤလၢကၠီၤပၤအိၣ်လီၤဒုး ပှၤကၠီၤပၤတဲအီၤ နကလဲၤက့ၤဒုးကအိၣ်လီၤဧါ, တဲဝဲဒၣ်သးဝဲဒၣ်အံၤ သးဟဲဖဲအံၤလီၤ, သးဟဲဟးလၢနအိၣ်အံၤ ပှၤတဲဝဲဒၣ်လၢဟံၣ်နဃီန့ၣ် မ့ၢ်ကၠီၤပၤအိၣ်လံဧါ တအိၣ်ဒံးဘၣ်, နၤတထံၣ်ညါအါ မ့ၢ်တအိၣ်ဘၣ်ဒုး ပကဘၣ်လဲၤပာ်ထီၣ်ကၠီၤပၤလီၤ တထံၣ်ဒုးအါ တဲဝဲဒၣ် လဲၤပာ်ထီၣ်ဒီးကၠီၤလိၣ်ဒီးကၠီၤပၤဒီးဒ်လဲၣ် အါ ဘၣ်လဲၤပာ်ထီၣ်ဒ်န့ၣ် ပှၤကၠီၤပၤဖးဒိၣ်ဟဲလၢအတဝီလံ, နၤတထံၣ်န့ၣ် ဝဲဟးက့ၤပျးထီၣ် ကၠီၤပၤဖးဒိၣ်ခံလံ, နၤတထံၣ်န့ၣ် ဟးက့ၤတုၤဝဲလၢအဒူ ဟးက့ၤတုၤဝဲလၢအတဝီဒုး ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ်, ဟးက့ၤတုၤလၢအတဝီလံ, အံၤ ပှၤတဲအီၤသးလဲၤအါ တထံၣ်န့ၣ် ပှၤကၠီၤပၤဟးကွၢ်ဝဲဒၣ် ပှၤတဂၤဝံၤတဂၤ, တဂၤဝံၤတဂၤဒီး ပှၤတကဲထီၣ်ဘၣ်, နကဲထီၣ်လၢ နၤအံၤလီၤအ့ ဒီးသးကဲထီၣ်ဒီး ကၠီၤပၤဘျီ သးလဲၤဃုခးအီၣ်တၢ်က့ၤ သ့လၢဝဲလဲၣ် နတၢ်အံၤဒုးအါသ့ ပှၤမ့ၢ်တထံၣ်န့ၣ်ဒုး ပှၤန့ၣ်ဒုး ပှၤဒူပူၤတဝီပူၤ အဲၣ်အီၤကွံအီၤကိးဂၤဒဲးလီၤ နၤတထံၣ်န့ၣ်ဒုး ပှၤတထံၣ်န့ၣ် ပှၤဒူပူၤတဝီပူၤ အဲၣ်အီၤမုၢ်မုၢ်နီၢ်နီၢ် ဘၣ်သးဆံးအလီၢ်တအိၣ်ဘၣ် ပှၤတဲအီၤမၤဂီၢ် နဘၣ်ကဲထီၣ်ကၠီၤပၤဒီးပှၤအံၤ ဝဲတဲသးတကဲဘၣ်ကၠီၤလိၣ် တကဲဘၣ်ကၠီၤပၤနီတဘျီဘၣ်အံၤဒုး ပှၤမ့ၢ်တထံၣ်န့ၣ် ကၠီၤပၤတဲအီၤနၤလီၤ တထံၣ်ဒုး ဝဲဘၣ်ကဲထီၣ်ဝဲကၠီၤပၤန့ၣ် နၤတထံၣ်န့ၣ် ဝဲကဲထီၣ်ကၠီၤပၤလံ, နၤတထံၣ်န့ၣ် အိၣ်ဖဲဒူပူၤတဝီတဝီပူၤ ညီလၢကယၤကယၤဘျဲၣ်ယ့ၤ နၤတဲဝဲဒၣ်န့ၣ် ပှၤဝဲလဲၤကိးဝဲဒၣ်ပှၤကညီလၢ အတၢ်ပိာ်လီၤခံဒီး ပိာ်လီၤခံဒီးယဲလီၤ ကိးဝဲဝံၤလၢာ်လံ, နၤတထံၣ်ဒုး ဘၣ်ကဲထီၣ်ဝဲလၢသူၣ်က့ ဘၣ်ကဲထီၣ်လၢသးပှၢ် ဘၣ်ကဲထီၣ်ကၠီၤလိၣ် ဘၣ်ကဲထီၣ်ကၠီၤပၤန့ၣ်ဧါ, တ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ်. တထံၣ်န့ၣ်ဝဲအိၣ်လီၤ စီၤပၤဖးဒိၣ်က့ၤဘျီဒုး စီၤပၤဖးဒိၣ်က့ၤဘျီဒုး က့ၤပာ်ဟီၣ်ဝဲစီၤပၤပှၤဖဲန့ၣ် ဖဲန့ၣ် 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 နမ့ၢ်ထံၣ်န့ၣ်ဒုး က့ၤပာ်ဟီၣ်ဝံၤလၢာ်လံ တဝီပၢ်န့ၣ်ဒုး ပှၤတဲဝဲဒၣ်အဖိလံၤသ့ၣ်ဧၢ, တဲဝဲဒၣ်အံၤဒုး သးတကဲဘၣ်စီၤပၤနီတဘျီဘၣ်အံၤဒုး, စီၤပၤဖးဒိၣ်ပာ်ထီၣ်ယၤဒုး သးကလဲၤဟးကွၢ်လၢပှၤတဝီယ့ၢ်မး, နတဲဝဲဒၣ်အၢ, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်ဝံၤလံ, အိၣ်ဝဲဝံၤဘျီဒုး ပှၤဒိးထီၣ်ဒီးကျီၢ်ဒီးပနၢ်ဒီးလံာ်မ့ၣ်အူမီတီကါနၤဧၢ, တထံၣ်န့ၣ်ဒုး လဲၤဝဲလၢပှၤတဝီလံ, တထံၣ်န့ၣ်ပှၤလဲၤတုၤဝဲလၢပှၤတဝီတဖျၢၣ်န့ၣ်ဒုး တၢ်စီၤပၤဖးဒိၣ်က့ၤပာ်ဟီၣ်စီၤပၤဖဲန့ၣ်ယဲဒီး ပှၤတထံၣ်န့ၣ်ဒုး ဖုလဲၣ်နၤ စံးဝဲဒၣ်စီၤပၤအါ, စီၤပၤဒုးအိၣ်ဝဲလၢအံၤနၤတထံၣ်န့ၣ်ဒုး, ပှၤတထံၣ်န့ၣ်ဒုး စီၤပၤဟဲလီၤလံ, နၤတထံၣ်န့ၣ်ဒုး စီၤပၤဟဲလီၤတုၤဘျီဒုး ဟဲလီၤတဲသကိးဝဲဒၣ်န့ၣ် နၤတထံၣ်ဒုး ပှၤစီၤပၤဧၢ ဒီးနဲနကလဲၤအါသးကဲဟးဖဲနအိၣ်အံၤလဲၣ် တဲဝဲဒၣ်အၢ ပှၤမ့ၢ်တထံၣ်န့ၣ်ဒုး အတဲသကိးဒၣ်ဝဲဒၣ်မုၢ်ဘၣ်ထီၣ်ညီလံ, နၤတထံၣ်ဒုး တဲသကိးဒၣ်မုၢ်ဘၣ်ဒီး တဲဝဲဒၣ်ခွါဧၢ သးကဘၣ်က့ၤ တဲဝဲဒၣ်, ယၤဒီးပှၤဟ့ၣ်လီၤတၢ်လၢလံာ်ပူၤလီၤပူၤဒီဒူၣ်ဒီထၢကျီ, နမၤတလၢာ်အီၣ်တလၢာ်အီၣ်တကၠီလၢၤဘၣ်, မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖးပျဲၢ်အိၣ်လီၤ နၤတထံၣ်န့ၣ် က့ၤက့ၤတုၤဝဲလၢဟံၣ်လံ, တဲဝဲဒၣ်သးလဲၤဟးပှၤဒူပှၤသဝီဒီးဒုး စီၤပၤအိၣ်ထီၣ်မၢသုတဲလၢစီၤပၤတအိၣ်အါ စီၤပၤအိၣ် နာ်က့ပှၤက့ၤပာ်လီၤသီကဲဘှဲလဲၣ် စီၤပၤန့ၣ် တဘျီဃီဒီးနၤလီၤ ပှၤတဲအီၤ တထံၣ်န့ၣ်ဒုး စီၤပၤအိၣ်လံ နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖးပျဲၢ်အိၣ်ဝဲလၢတၢ်လီၢ်တၢ်ကျဲန့ၣ် တထံၣ်န့ၣ်ဒုး ပှၤတ့န့ၢ်ဝဲဒီးဟံၣ်ဒီးဃီမုၢ်မုၢ်နီၢ်နီၢ် နၤတထံၣ်န့ၣ် ဘၣ်ကိၢ်ဘၣ်ဂီၤ တအိၣ်နီတမံၤဘၣ် မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ်လံ နၤတထံၣ်န့ၣ်ဒုး ဝဲအိၣ်ဝဲလၢဟံၣ်အဃီန့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤဝဲက့ၤအိၣ်လၢဟံၣ်အိၣ်လၢအဃီက့ၤ နၤတထံၣ်န့ၣ်ဒုး ပှၤဒ်သိးလၢစီၤပၤဖးဒိၣ်ဒုး တၢ်မၢလီၤနၤဧၢအံၤဒုး ကယဲၢ်မ့ၢ်သုဒူပူၤတဝီဒုး သုကဘၣ်မၤထီၣ်ကၠိ ကဘၣ်မၤထီၣ်ဖၠး နၤတထံၣ်ဒုး ပှၤတထံၣ်န့ၣ်ဒုး စီၤပၤဖးဒိၣ်မၢလီၤသုဝဲလံ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး စီၤပၤဖးဒိၣ်မၢလီၤဘျီဒုး သုကလဲၤလီၤ နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်ခဲဂီၤဒုး စီၤပၤဖးဒိၣ်ကမၢလီၤပှၤလီၤ ပကဘၣ်လဲၤလၢအအိၣ်လၢအဟံၣ်လၢအဃီ လၢအဒူလၢအသဝီလီၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး မုၢ်ဝါထီၣ်လံ နၤတထံၣ်န့ၣ် မုၢ်ဝါထီၣ်ဒုး ဝဲလဲၤလံ နၤတထံၣ်န့ၣ်ဒုးလဲၤလၢ ပၤဖးဒိၣ်အံၤန့ၣ် စီၤပၤလဲၤလဲၤန့ၣ်ဒုး ဒိၣ်ကတၢၢ်အီၤလီၤ ပှၤသုဒူပူၤသဝီပူၤ စီၤပၤဖးဒိၣ်တဲပၠးလီၤလံ နၤအံၤဒုး ဘၣ်အိၣ်ဝဲဒၣ်ကၠိ ဘၣ်အိၣ်ဝဲဒၣ်ကီၢ် ဘၣ်ပာ်ကဲဒၣ်က့ၤ နၤတထံၣ်န့ၣ်ဒုး မ့ၢ်ဝဲတထံၣ်န့ၣ်ဒုး အဝဲအိၣ်လီၤ နၤတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဘၣ်သးဆံးလီၢ်တအိၣ်ဘၣ် ဝဲအိၣ်ဝဲလၢဟံၣ်လၢဃီ ဟဲက့ၤကဒါတုၤဘျီဒုး ပှၤ ခ့ခါဘၣ်ထီၣ်လၢပှၤကတ့ကၠိဒုး ဘၣ်တ့ထီၣ်ကၠိလီၤ နၤတထံၣ်ဒုး တဲဝဲဒၣ် တ့ထီၣ်ပာ်ဝဲတလိၣ် တလိၣ်တလိၣ်ဒုး တုၤလၢအတီ 10 ညါက့ၤ နၤမ့ၢ်တထံၣ်ဒုး ပှၤတုၤလၢအတီ 10 လံ တဲဝဲဒၣ်ဘၣ်သးဆံးဒီး ပကခါဒုးပှၤမ့ၢ်အိၣ်ကၠိအိၣ်ကီၢ်ဒီးတရူးတရၣ်အိၣ်ဖုလဲၣ်န့ၣ် ပှၤဟ့ၣ်ဒုးတဲနီၣ်တရူးတရၣ်ဝံၤလၢာ်လံ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဖးပျဲၢ်အိၣ်လီၤ တထံၣ်ဒုးအိၣ်ဘျီဒုး ပှၤ ဒ်သိးလၢ တၢ်ပိာ်မုၣ်လၢ အဝဲဒၣ်အိၣ်တဝီန့ၣ်နၤ ဟဲဟးလၢအအိၣ်က့ၤ နၤတဲပၠးတၢ်န့ၣ်ဒုး တၢ်ဟဲဟးဝဲလၢအအိၣ်ဘျီဒုး ပှၤတဲဝဲဒၣ်ခွါဧၢ တဲဝဲဒၣ်အံၤဒုး ဘၣ်ဟဲဟးလၢနအိၣ်အံၤ နတလဲၤဟးလၢအိၣ်ပမိၢ်ပပၢ်ဒီး ပှၤတၢ်တဂၤန့ၣ်ဒုး ကဲထီၣ်ဝဲစီၤလိၣ်စီၤပၤဖးဒိၣ်ဖးထီလံဒၣ် အဝဲကဲစီၤပၤလၢညါခါခါလံဒီး ဘၣ်သးဆံးတၢ်လီၢ်အိၣ်နီတလိၣ်ဘၣ် တထံၣ်န့ၣ်ဒုး ပှၤတ့ထီၣ်ဝဲတၢ်ပိာ်မုၣ်န့ၣ် ဟဲအိၣ်သကိးအီၤလံ နၤတထံၣ်န့ၣ် ပိာ်မုၣ်ဟဲအိၣ်သကိးဒၣ်ပှၤ ဟဲတဲသကိးဝဲဒၣ်န့ၣ် ပှၤတဲဝဲဒၣ်ခွါမုၣ်ဧၢ သးဝဲဒၣ်ဒုး သးဟးတချုးက့ဘၣ် တဲဝဲဒၣ်သးဘၣ်ကွၢ်သးဖိသးလံၤ သးဘၣ်ကွၢ်တၢ်ဒုး ခိၣ်တီဒီးမူကီၢ်တပီၤဒီး သးဆိကမိၣ်မးလၢ သးကကဲထီၣ်မူဆိ ဒီးတဲဝဲဒၣ် အံၤသးတကဲဘၣ်လၢမူဆိဘၣ် အံၤဒုးသးဒုးပှၤ ဒ်သိးလၢတၢ်ပိာ်မုၣ်အိၣ်လၢန့ၣ်ဒုးပှၤ တၢ်ဟဲအိၣ်သကိးအညီဒုးအါ တထံၣ်ဒုး ကဲထီၣ်လိာ်ညီနၤတထံၣ် ဂဲၤထီၣ်လံ ပှၤဆ့န့ၣ်ဒုး ပှၤအိၣ်လၢဒူပူၤ ပှၤအိၣ်လၢသဝီပူၤအံၤဒုး ပှၤတဲဝဲဒၣ်န့ၣ် နတဲဝဲဒၣ်အံၤဒုး တမ့ၢ်ဘၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ အံၤဒုး စီၤပၤဒုး ကအီၣ်မူးအီၣ်ပှဲၤနၤဧၢ တဲဝဲဒၣ်အံၤဒုး ပကဘၣ်ဒိတၢ် နတထံၣ်ဒုး ပှၤ မ့ၢ်စီၤပၤဒုး တထံၣ်ညါဒုး မၢလိာ်ဝဲဒၣ် အဖိအလံၤလံ နတထံၣ်ဒုး ကအီၣ်မူးအီၣ်ပှဲၤလီၤ စီၤလိၤစီၤပၤန့ၣ်ဒုး ပှၤ တထံၣ်န့ၣ်ဒုး စီၤပၤဒုး စီၤပၤအိၣ် အိၣ်ဝဲဒၣ်ဃုသီနွံသီပှဲၤထီၣ်လံ အါ မ့ၢ်တထံၣ်ဒုး ပှၤတဲအီၤ နတဘၣ်ကိၢ်လၢၤဘၣ် စီၤပၤဧၢ အံၤဒုး နကဘၣ်လဲၤလီၤ အံၤဒုး ပှၤ တထံၣ်န့ၣ်ဒုး ဝဲဘၣ်လဲၤလီၤ နတထံၣ်န့ၣ် ဝဲဘၣ်လဲၤလံ တထံၣ်န့ၣ်ဒုး ဘၣ်လဲၤအီၣ်မူးဝဲလၢ တၢ်ပိာ်မုၣ်တဂၤန့ၣ်ဟံၣ်န့ၣ် နတထံၣ်ဒုး လဲၤအီၣ်ဝဲမူးဝံၤလံ နတထံၣ်န့ၣ် အီၣ်မူးဝဲဃုသီနွံသီဝံၤဘျီဒုး ပှၤ တဲဝဲဒၣ်နကဘၣ်ဟးက့ၤက့ၤလၢနံၣ်ယဲလီၤ လဲၤဟံးလၢအီ အဖိအလံၤဒိတၢ်မးန့ၣ် နဒီဒူၣ်ဒီထၢ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နတထံၣ်န့ၣ်ဒုး အဖိအလံၤဒုးအိၣ်ဝဲဒၣ်ကကန့ၣ် ဒိတၢ်ဝံၤလံ ယံာ်ဘျီစီၤပၤဟးက့ၤလံ နတထံၣ်န့ၣ် စီၤပၤဟးက့ၤတုၤဝဲလၢအလီၢ်ကျဲဘျီဒုး ဟးက့ၤအိၣ်ဝဲလၢဃီဒုး ပှၤမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် နတထံၣ်ဒုး စီၤပၤအီၣ်ကဒါက့ၤမူးလံ စီၤပၤအီၣ်ဝဲဒၣ်ကျီဝဲအသး ဝံၤလံ တထံၣ်ဒုး ပှၤ တဲပၠးတၢ်န့ၣ် အိၣ်ဒီးတတီၤဖိဘျီဒုး တၢ်ကစူၤလီၤလီၤ ကၠိဒုးကဘၣ်ထီၣ်လီၤ နတထံၣ်န့ၣ်ဒုး ပှၤ တထံၣ်ဒုး ပှၤတဲဒုး စီၤပၤဧၢ နဲဒၣ်ဒုး နဘၣ် ကိးဖှိၣ်နဖိနလံၤအံၤဒုး ကၠိဒုးကထီၣ်လီၤအံၤဒုး ပှၤ စီၤပၤကိးဖှိၣ်ဝဲဒၣ်အဖိအလံၤ မုၢ်မုၢ်နီၢ်နီၢ် နတထံၣ်ဒုး စီၤပၤကိးဖိကိးလံၤဝဲဒၣ်ကကနၤနၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်စီၤပၤကိးထီၣ်ဝဲဒၣ် မုၢ်မုၢ်နီၢ်နီၢ်လံ သးဆံးလီၢ်တအိၣ်ဘၣ် တဲဝဲဒၣ်အံၤဒုး နတထံၣ်န့ၣ်ဒုး အဝဲအိၣ်လီၤ နတထံၣ်န့ၣ်ဒုး ဝဲအိၣ်ဝဲကိးဖှိၣ်ဖိလံၤဝံၤဘျီဒုး ကွဲးနီၣ်ဝဲအဖိလံၤမံၤသၣ်နၤဧၢ နတထံၣ်ဒုး ကွဲးနီၣ်လီၤဝဲလံ တထံၣ်န့ၣ်ဒုး ကွဲးနီၣ်လီၤဝဲဝံၤလၢာ်လံ နတထံၣ်ဒုး ကွဲးနီၣ်လီၤဝဲမုၢ်မုၢ်နီၢ်နီၢ် ကကနၤနၤ နတထံၣ်န့ၣ် ကွဲးနီၣ်လီၤဝဲ ကွဲးနီၣ်လီၤဝဲကကနၤနၤလံ မ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး ပာ်ပျဲအိၣ်ဝဲဒၣ်န့ၣ် တထံၣ်န့ၣ်ဒုး ကွဲးနီၣ်လီၤဝဲအဖိလံၤမံၤဝံၤလၢာ်ဒုး တၢ်စူၤလီၤဒုး ပကထီၣ်က့ၤကၠိလီၤ တဲဝဲဒၣ်ဖိသ့ၣ်လံၤသ့ၣ်ဧၢ အံၤဒုး ယၤဒီး မ့ၢ်တထံၣ်န့ၣ်ဒုး ပှၤအံၤ တထံၣ်န့ၣ်ဒုး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ တဲဝဲဒၣ်တုၤဖဲ 32 ဆဲးလီၤ တၢ်တဆၢအိၣ်ဘူးဖဲအံၤလီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ အိၣ်